နၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ ဒီပုၢ်ဒီဝဲၢ်သ့ၣ်နီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ် တၢ်အဲၣ်အတၢ်တဲဖိလၢအမုာ်တယုၢ်နီၤ ဒီပုၢ်ဒီဝဲၢ်နီၤ. အဃိန့ၣ်ဒုး တၢ်တဲတယုၢ်ဒုး ကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်န့ၣ် ယဒီပုၢ်ဝဲၢ်တနီၤန့ၣ် အဲၣ်ဒိးကနၣ်ဝဲဒၣ်လၢတၢ်အဲၣ်အပူ တၢ်လၢပျၢၤတၢ်အဲၣ်အပူလၢအမုာ်တဲဝဲ. အဃိန့ၣ်ဒုး တနံၤညါဒုး အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်အဲၣ်အပူတယုၢ်န့ၣ်လီၤ. ဒီးပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါကလၢပျၢၤလၢညါန့ၣ်နီၤ, တၢ်တဲဝဲဒၣ်တဘျီ တဲဝဲဒၣ် လၢသဝီတဖျၢၣ်အပူၤန့ၣ်နီၤ, ပှၤတဲဝဲဒၣ်သဝီတဖျၢၣ်န့ၣ်ဒုးမုာ်မး, ဒီးဟံၣ်ခိၣ်ဃီခိၣ်ဒူဖိသဝီဖိန့ၣ်နီၤ အိၣ်ဝဲဖးအါညါနီၤ. ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ် အိၣ်စ့ၢ်ကီးဝဲဒၣ်ဒီးထံကျိတဘိနီၤ. ထံကျိတဘိန့ၣ် တဲဝဲဒၣ်တမ့ၢ်ကီးလၢဆံးဆံးဖိဂီၢ်ဘၣ်နီၤ, ဖးဒိၣ်ဖိကျိတဘိညါ ထံကျိဖးဒိၣ်ဖိတဘိဖိနီၤ. ဒီးအကပိာ်ကပၤန့ၣ် တဲဝဲဒၣ်ယၢ်ခီခီနီၤ သဝီတဖျၢၣ်န့ၣ်, ယၢ်ခီခီန့ၣ် တဲဝဲဒၣ် အိၣ်ဝဲဒၣ်ဒီးဒူဖိသဝီဖိသ့ၣ်တဖၣ်န့ၣ်လီၤ. ဒီးလၢသဝီတဖျၢၣ်န့ၣ်အပူၤန့ၣ်နီၤ ဒီပုၢ်ဒီဝဲၢ်နီၤ, တၢ်တဲဝဲဒၣ် ပှၤမုၣ်ကနီၤဖိသၣ်ခွါ ပှၤဒိၣ်ထီၣ်သီ ပှၤဒိၣ်တၢ်လီၤအဲၣ်လီၤကွံန့ၣ် အိၣ်ဝဲဒၣ်အါမးလီၤနီၤ. ဘၣ်ဆၣ်သနာ်က့လၢသဝီတဖျၢၣ်န့ၣ်အပူၤန့ၣ် ပှၤမံၤဝဲဒၣ်လၢပှၤပိာ်ခွါ တၢ်ပိာ်ခွါအိၣ်တဂၤက့နီၤ. တၢ်ပိာ်ခွါဖိဒိၣ်ထီၣ်သီတဂၤန့ၣ်နီၤ, ဘၣ်တၢ်ကိးဝဲဒၣ်အမံၤလၢ စီၤခိၣ်နီၤလဲၤလီၤ. ခိၣ်နီၤလဲၤ ခိၣ်နီၤလဲၤနီၤ. ဒီးမ့ၢ်ဘၣ်တဲလၢစီၤခိၣ်နီၤလဲၤန့ၣ် အဝဲဒၣ်န့ၣ်ဒိၣ်ထီၣ်ဘၣ်လၢအမိၢ်ပၢ်န့ၣ်နီၤ, မ့ၢ်ဘၣ်တဲန့ၣ် တၢ်တအိၣ်တယၢၤကီၢ်ဘၣ်နီၤ. ဒီးသဝီပူၤဖဲန့ၣ်န့ၣ် အါတက့ၢ်န့ၣ်နီၤ, အဝဲသ့ၣ်တဖၣ်န့ၣ် အါတက့ၢ်လၢပှၤကွၢ်အီၣ်စ့ ပှၤထူအီၣ်စ့ ကွၢ်အီၣ်ပှဲၤ ပှၤဖဲးအီၣ်ခုးဖဲးအီၣ်သံၣ်သ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲန့ၣ် ဟံၣ်ဖိဃီဖိဒူဖိသဝီဖိသ့ၣ်တဖၣ်န့ၣ် လုၢ်အီၣ်ဒၣ်တၢ်သးသမူနီၢ်ခိသ့ၣ်တဖၣ်ဒ်န့ၣ်လီၤ. ဒီးမ့ၢ်ဘၣ်တဲဖဲသဝီဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, တၢ်တဲဝဲဒၣ်လၢထံကျိဝၢ်လၢယၤ လၢထံကျိဝၢ်ဘးခီလၢ ဘးခီဒီးကပၤန့ၣ်နီၤ, သဝီလၢဘးခီဒီးကပၤတက့ၢ်န့ၣ်, ဒီးပှၤတဲဝဲဒၣ်ပှၤမုၣ်ကနီၤဖိဒိၣ်ထီၣ်သီလၢအဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံန့ၣ်ဒုးအိၣ်ဒီဒူၣ်ဘၣ်ဆၣ်သနာ်က့နီၤ လၢအကျါလီၤဆီတဂၤက့ၤဝဲ တဲဝဲဒၣ် တဲဝဲဒၣ်တၢ်ပိာ်မုၣ်ဖိတဂၤန့ၣ်နီၤ, အမံၤဝဲဒၣ်လၢနီၢ်သလီဝါနီၤ. တၢ်လၢသလီဝါတဂၤန့ၣ်ဒုး ဒိၣ်တၢ်ဂ့ၤဒုးလီၤဆီန့ၢ်တံၤဖိသကိးဖိတစဲးနီၤ, ဒိၣ်တၢ်ဂ့ၤလီၤ တဲဝဲဒၣ်. ဒီးမ့ၢ်ဘၣ်တဲတၢ်လၢသလီဝါတဂၤန့ၣ်နီၤ, အမိၢ်အပၢ်န့ၣ်နီၤ မ့ၢ်ဘၣ်တဲန့ၣ် မၤအီၣ်ဒ်သိးဘၣ်အီၣ် မၤအီၣ်မၤအီန့ၣ်နီၤ ဘၣ်ဂီၢ်ဘၣ်ဒွါတစဲးနီၤ, အိၣ်ဒီးကသ့ၣ်အိၣ်ဒီးကဆီက့နီၤ မ့ၢ်ဘၣ်တဲန့ၣ်, ခ့ဒီးပှၤအိၣ်ဒီးအခ့အပှၤဒုးတသ့ၣ်ညါက့ဘၣ်နီၤ, တၢ်တဲဝဲဒၣ်လၢ အိၣ်ဝဲဒၣ်ဒီးကသ့ၣ်ကဆီန့ၣ်လီၤ အမိၢ်အပၢ်န့ၣ်. ဒီးတၢ်လၢသလီဝါတဂၤန့ၣ် အဝဲန့ၣ် ရ့တံၤရ့သကိးဒီးတံၤဖိသကိးဖိန့ၣ်မုာ်မးတဲဝဲ, ဒီးအသကိးဖိန့ၣ် အဲၣ်ဘၣ်အီၤကိးဒ်နီၢ်ဂၤဒဲး စးထီၣ်လၢပှၤဖိဒံဖိသၣ်တုၤလၢပှၤသူၣ်က့သးပှၢ်န့ၣ် ပှၤမုာ်ပှၤယုၢ်ဒီးပှၤအဲၣ်ဘၣ်အီၤကိးဒ်နီၢ်ဂၤဒဲးလီၤနီၤ. ဒီးတၢ်တဲဝဲဒၣ်လၢစီၤခိၣ်နီၤလဲၤခီန့ၣ်နီၤ, အဝဲတၢ်အမိၢ်အပၢ်န့ၣ်ဒုး မ့ၢ်ဒၣ်ပှၤဖဲးအီၣ်ခုးဖဲးအီၣ်သံၣ် ပှၤမၤအီၣ်မုၢ်မၤအီၣ်ဝဲၤန့ၣ်လီၤနီၤ. တၢ်လၢစီၤခိၣ်နီၤလဲၤတဂၤန့ၣ်နီၤ, အဝဲဒၣ်န့ၣ်အပၢ်န့ၣ်နီၤ, အဲၣ်အီၤဒီးအပၢ်န့ၣ်နာ်အီၤဒိၣ်မးတဲဝဲ, မ့ၢ်ဝဲဒၣ်ဖိခွါတဂၤလၢနၢ်လိၤ, မ့ၢ်ဝဲဒၣ်ဖိခွါတဂၤလၢကဒုလီၤတံၢ်ဂ့ၤမးတဲဝဲဒၣ်, ဖဲးဖဲးဃုဖဲးသံၣ်မ့ၢ်ဂ့ၤ, ဘၣ်ဃးလၢဃုအီၣ်ဃါအီၣ်မ့ၢ်ဂ့ၤ, ဘၣ်ဃးလၢဟးလၢခိခိၣ်ပှၢ်ပူၤန့ၣ်နီၤ, အမိၢ်ဒီးအပၢ်န့ၣ်နာ်အီၤဒိၣ်ကတၢၢ်န့ၣ်လီၤ တဲဝဲဒၣ်. ပှၤဂုၤပှၤဂၤမ့ၢ်နာ်တနာ်န့ၣ်နီၤ, အမိၢ်အပၢ်န့ၣ်ဒုးနာ်အီၤအဒိၣ်ကတၢၢ်န့ၣ် မ့ၢ်ဒၣ်ဖိခွါစီၤခိၣ်နီၤလဲၤန့ၣ်လီၤ. ဒီးဘၣ်တနံၤ တဲဝဲဒၣ်, သဝီပူၤဖဲန့ၣ်နီၤ အါနၤ, ဘၣ်လၢပှၤဖဲးဃုဖဲးသံၣ်ဆၢကတီၢ်လီၤန့ၣ်နီၤ ပှၤလဲၤဖဲးဃုဖဲးသံၣ် တဲဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ် ဖဲးဒီးဖဲးကၢ်လိာ်သး မ့ၢ်ဘၣ်ဃးလၢသလီဝါအိၣ်တကပၤန့ၣ်နီၤ ပှၤမ့ၢ်ဘၣ်လၢသလီဝါ အဝဲအမ့ၢ်ဘၣ်လဲၤလၢဃုာ်လၢသံၣ် အမိၢ်အပၢ်မ့ၢ်ဘၣ်လဲၤဖဲးဃုာ်ဖဲးသံၣ်န့ၣ်နီၤ တဲဝဲဒၣ်, ပှၤဒူဖိသဝီဖိလၢထံဝၢ်ခီတကပၤန့ၣ်နီၤ အဝဲသ့ၣ်တဖၣ်န့ၣ်ဒုးဖဲးဒီးဖဲးကၢ်မၤစၢၤလိာ်သးန့ၣ် နကနၣ်ကွၢ်န့ၣ် တဲဝဲဒၣ်, လဲၤဖဲးစၢၤလဲၤကိး လဲၤဖဲးစၢၤဝဲဒၣ်တလီဝါဃုာ် ဒ်သိးအဃုာ်န့ၣ်နီၤ, ပှၤကညီသ့ၣ်တဖၣ်န့ၣ် လဲၤဖဲးစၢၤဃုာ်ဒီဒူၣ်နီၤ. ဖဲန့ၣ်ဘျီန့ၣ် အါတက့ၢ်လၢညါကၢန့ၣ်နီၤ မုၣ်ကနီၤ 30 ဖိသၣ်ခွါ 30 သ့ၣ်တဖၣ်န့ၣ် ဒုးဒီတူၢ်ဒီထၢန့ၣ်နီၤ ပိာ်သကိးတဲသကိးအိးထီၣ်တဘျုးတၢ်ယါန့ၣ် ဖဲဃုဖဲသံနီၤ ဖဲဃုန့ၣ် မၤစၢၤမၤတဲနီၤ မၤစၢၤလိာ်သးပှီၤပှီၤဖဲဒီးဖဲကၣ်နီၤ ဒီးမ့ၢ်ဘၣ်တဲလၢစီၤခိၣ်နၢၤလဲၤအိၣ်တကပၤ တၢ်သဝီတဖျၢၣ်န့ၣ် အိၣ်ခံကပၤနီၤ ထံကျိဝၢ်ယၢ်ခီခီနီၤ မ့ၢ်လၢစီၤခိၣ်နၢၤလဲၤအိၣ်တကပၤန့ၣ်ဒုး အါတက့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ်ဒုးနီၤ ဖဲဒီးဖဲကၣ်လိာ်သးဒုး ဖဲဒီးဖဲကၣ်နီၤ ဘၣ်ဆၣ်သနာ်က့တၢ်လၢစီၤခိၣ်နၢၤလဲၤဒီးဒီဖိမိၢ်ဒီဖိပၢ်သၢဂၤန့ၣ်နီၤ အဝဲသ့ၣ်န့ၣ်န့ၣ် မၤအီၣ်ဒၣ်တၢ်ကစၢ်ကစုဒ်လၢကစၢ်ကျိၤကစၢ်ကျါနီၤ ဒ်သိးမၤလၢကစၢ်ကျီလီၤနီၤ ဒ်သိးဟးဖဲစၢၤပှၤညီဒုးဖဲက့လီၤ ဘၣ်ဆၣ်သနာ်က့နီၤ ဒ်သိးအဝဲသ့ၣ်န့ၣ်န့ၣ် အတၢ်အိၣ်မူန့ၣ်အိၣ်တမျိုးယ့ၤနီၤ ဒ်သိးအိၣ်လၢကစၢ်ကျီကစၢ်ကျါဒီးဟးဖဲဒီးကြီပှၤညီဃုာ်ပှၤညီသ့ၣ်ယ့ၤဘၣ် ဒီးအိၣ်လၢကစၢ်ကျီကစၢ်ကျါယါန့ၣ် ဒီးဘၣ်တဟါနၤဧၢ တဲဝဲဒၣ် ခိၣ်နၢၤလဲၤန့ၣ် စီၤခိၣ်နၢၤလဲၤန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးတံၤဖိသကိးဖိသ့ၣ်တဖၣ်က့လီၤ တဲဝဲဒၣ် ဒီးမ့ၢ်ဘၣ်တဲန့ၣ်နီၤ ခိၣ်နၢၤလဲၤန့ၣ် အိၣ်ဝဲဒၣ်ဒီးအသကိးဖိလၢအရ့ဘၣ်ဝဲဒၣ်ဒ်သိး ဘူးဘူးတံၢ်တံၢ်ပာ်ဝဲဒၣ်ဒ်သိး ပုၢ်ဒ့ကၢ်လံၤပာ်ဝဲဒၣ်ဒ်သိး ဒီပုၢ်ဒီဝဲၢ်တံၢ်တံၢ်နီၢ်နီၢ်န့ၣ် အိၣ်တဂၤနၤ တဲဝဲဒၣ်အသကိးဖိတဂၤန့ၣ်န့ၣ် ပာ်ဝဲဒၣ်ဒ်သိးအကစၢ်ဒီပုၢ်ကစၢ်ဒီဝဲၢ်ယါန့ၣ် ဒီးကိးဝဲဒၣ်မံၤလၢ ကၠီၤဖးက့ၤန့ၣ် ဖးက့ၤ ဖးက့ၤ တၢ်လၢဖးက့ၤဒီးနာ်က့န့ၣ်နီၤ ပှၤအဝဲဒၣ်န့ၣ် ထီဘိန့ၣ်နီၤ မ့ၢ်ပိာ်ဘၣ်ဝဲဒၣ်ခိၣ်နၢၤလဲၤခံန့ၣ် အသးမုာ်လီၤ. မ့ၢ်ပိာ်ဘၣ်ခိၣ်နၢၤလဲၤခံန့ၣ်နီၤ နာ်အီၤခိၣ်နၢၤလဲၤဒိၣ်မး. တၢ်လၢခိၣ်နၢၤလဲၤန့ၣ် မ့ၢ်ဘၣ်တဲဖဲကြၢးန့ၣ်နီၤ မ့ၢ်ပှၤတဂၤလၢ ဒ်သိးကဒုးလီၤတံၢ်မၤတၢ်ဖံးတၢ်မၤသ့ၣ်မ့ၢ်ဂ့ၤနီၤ လီၤတံၢ်လီၤဆဲး မၤလၢခိခိၣ်ပှၢ်ပူၤနာ်က့န့ၣ်နီၤ မ့ၢ်တနၢဃိဒိၣ်ဒီးနၢဃိဆံး တဲဝဲဒၣ်. အဃိန့ၣ် ဖးက့ၤတဂၤန့ၣ်န့ၣ် ဘၣ်တဟါန့ၣ်နီၤဒီး ခိၣ်နၢၤလဲၤခံဂၤန့ၣ် ပိာ်သကိးတဲသကိးလိာ်တၢ်သးဒၣ်နၤဧၢနီၤ လဲၤဖဲးဃုာ်ဖဲးသံၣ်ဟဲက့ၤဘျီန့ၣ် တဲသကိးတၢ်ခံဂၤန့ၣ် တဲသကိးတၢ်နံၣ်နူၤ နံၣ်နူၤဘျီန့ၣ်န့ၣ် ဖးက့ၤန့ၣ် ကွၢ်ထီၣ်ခိၣ်နၢၤလဲၤမဲာ်တဲဝဲဒၣ် ခွါ ပကလဲၤဟးအိၣ်ကိးမုၣ်ကနီၤယါနီၤ မုၣ်ကနီၤလၢထံဝါခီန့ၣ် ဒီဒူၣ်ညါဒိၣ်တၢ်ဂ့ၤဒိၣ်တၢ်ဝါ မုၣ်ကနီၤဖိန့ၣ် ဒိၣ်ထီၣ်သီခဲတကျးန့ၣ် ဂ့ၤဒိၣ်မးနီၤ ဒိၣ်တၢ်ဒုးဂ့ၤဒိၣ်တၢ်ဒုးဝါမုၣ်ကနီၤဒီဒူၣ်ဒီထၢနီၤ. အဃိန့ၣ်န့ၣ် ဖဲပအိၣ်တကပၤအံၤန့ၣ် ပှၢ်မုၣ်ကနီၤဖိအိၣ်တဂၤခံဂၤလီၤဒီး မၤသးလၢပဂီၢ်ဒီး ပထံၣ်ညီနုၢ်ယၤဒီးမၤသး အလၢတမျိုးယဲနီၤ ပကွၢ်ဒၣ်ဂ့ၤလၢာ်လဲၣ်နီၤ ပထံၣ်ညီနုၢ်ယၤအံၤယၤမျိုး ဘၣ်ဆၣ်သနာ်က့ကတဲနၤ ခွါဧၢနီၤ လၢထံဝါခီလၢဘၣ်ခီတကပၤန့ၣ်ဒုး အါလၢ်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  တလိၣ်နတဲလၢညီဘၣ်န့ၣ် မ့ၢ်မုၣ်ကနီၤဖိသ့ၣ်တဖၣ်န့ၣ်ဒုးန့ၣ် အံၤ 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 ပှၤဆ့မုၢ်ဝါဖိသ့ၣ်တဖၣ်န့ၣ် ဆ့မုၢ်ဝါမုၢ်ကျါန့ၣ် အ့ နကွၢ်န့ၣ်နတဲတသ့လၢၤဘၣ် ပှၤဂ့ၤတၢ်ဒုး တဲတသ့တဲတဘၣ်လၢၤဘၣ်နၤ အဃိန့ၣ်ဒုးတဟါညါဒုး ပကလဲၤဟးအိၣ်ကိးမုၣ်ကနီၤယါ တဲဝဲဒၣ်. ဖးက့ၤအန့ၣ် တဲဘၣ်ခိၣ်နီၤလဲၤဘၣ်ဒီး ခိၣ်နီၤလဲၤန့ၣ် တဲအီၤဒီးခွါဒီး မ့ၢ်ကန့ၣ်ဒုး အလါ မ့ၢ်ကန့ၣ်ဒုး ပကတ့ၢ်ချုးတ့ၢ်ဒးထီၣ်ကီၢ်သးသုနီၤ ပကလဲၤဟးစၢ်ကွၢ်သု မ့ၢ်ကန့ၣ် ဖဲန့ၣ်ဘျီန့ၣ် ခိၣ်နီၤလဲၤဒီးဖးက့ၤခံဂၤန့ၣ် ပိာ်ထီၣ်လိာ်သးခံန့ၣ်နီၤ တၢ်တဟါန့ၣ်ဒုး ဒိးဃီၤဒၣ်ထိန့ၣ် ဝၢ်ဃီၤဒၣ်ထိလၢညါကၢန့ၣ် ချံဝၢ်ဒုးအိၣ်နီၤ ထိသ့ၣ်တဖၣ်န့ၣ်အိၣ်နီၤ တၢ်မ့ၢ်ဘၣ်တဲထံကျိဖိတဘိန့ၣ် တမ့ၢ်ထံကျိဖိထံကျိကဲယံၢ်ဘၣ်နီၤ ထံကျိမ့ၢ်ပီၢ်ဒုးဘၣ်တပီၢ် ခံဂၤန့ၣ် ဝၢ်ထီၣ်ထိန့ၣ်နီၤ ဝၢ်ဃီၤလၢမုၢ်နၤခီန့ၣ် ပှၢ်ကတီၤဃာ်ဆိမူနီၢ်လီၤတဲဝဲ ကတီၤဃာ်ဆိလၢမ့ၢ်ဟဲက့ၤမုၢ်နၤခီန့ၣ် မ့ၢ်တုၤဝဲဒၣ်လၢချံခိၣ်ဖဲန့ၣ်ဒုး ကဒွဲၣ်ထီၣ်ဆိသ့ၣ်တဖၣ်လၢကဟဲက့ၤဒီးကထံၣ်ကျဲအဂီၢ်န့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဒီးသကိးခံဂၤန့ၣ် ဟးလီၤခီလီၤတဲလိာ်သးတၢ်နံၣ်နူၤနံၣ်နူၤဘျီန့ၣ် ကတဲကတီၤခွံထီၣ်ခိၣ်ခွံထီၣ်နၢ်ယနၤလၢကျီလၢကျါန့ၣ် ပှၢ်လုၢ်ထံလုၢ်နိဝံၤလီၤန့ၣ် ပှၢ်လၢကျီလၢကျါဒုး မၤနၢမူမၤနၢဆှီထီၣ်ဂီၤသးသုနီၤ. ဒီးဖဲန့ၣ်ဘျီန့ၣ် လဲၤဝဲဒၣ်ခံဂၤန့ၣ်နီၤ လဲၤဝဲဒၣ်လၢထံဝါခီတကပၤန့ၣ် တၢ်သဝီဖးဒိၣ်နီၤ. သဝီဖးဒိၣ်တဖျၢၣ်န့ၣ်ဒုး ပှၢ်နကွၢ်ဃံလၤဂ့ၤမး တဲဝဲဒၣ် နကွၢ်လၢလီၢ်ခံလံန့ၣ်တပၤန့ၣ် ကစၢၢ်ကလိထိၣ်ဖိလံၣ်ဖိန့ၣ်နီၤ ယူၤဝ့ၢ်ယူၤဝီၤ တဲဝဲဒၣ်. ခံဂၤန့ၣ်ဒုး တဟါညါန့ၣ်ဒုး လဲၤဃီၤလံနီၤ. လဲၤဘျီန့ၣ်နီၤ ဟးအိၣ်ကိးမုၣ်ကနီၤ တဲဝဲဒၣ် လဲၤဟးလၢပှၤဟံၣ်ပှၤဃီတံၤဖိသကိးဖိဒၣ် မ့ၢ်တဲသဝီတဖျၢၣ်ဃီယါန့ၣ်နီၤ အါတက့ၢ်လၢ မ့ၢ်တဲထံၣ်ဘၣ်လိာ်သးတဘျီတဘျီဒုး ဒ်သိးသ့ၣ်ညါသ့ၣ်ခီလိာ်သးတစဲးတစဲးဒုးအိၣ်က့နီၤ. ဘၣ်ဆၣ်တဲဝဲဒၣ် သဝီဒိၣ်ယါန့ၣ်ဘျီန့ၣ်နီၤ ပှၤအါဒံအါဂၤန့ၣ်လၢနတသ့ၣ်ညါဘၣ်န့ၣ် အိၣ်ဝဲဒၣ်ဒီဒူၣ်န့ၣ်လီၤ. ဒီးတၢ်တဟါန့ၣ်ဘၣ်ဒီးဝဲဒၣ်လၢ တဲဝဲဒၣ်ပှၤမၤလုၢ်အုၣ်ထါဝဲဒၣ်လၢ ပှၤအိၣ်ဝဲဒၣ်ဒီးပှၤကတ့သးပှၤကဖျီသးအိၣ်တဂၤနၤဧၢနီၤ. အဃိန့ၣ်ဒုး ပှၤတၢ်တဟါန့ၣ်ဒုး ပှၤကကံၢ်စုကွဲကလး မုၢ်ဆ့ၣ်ထီၣ်န့ၣ်နီၤ ပှၤကကံၢ်စု ပှၤကဖျီသးအိၣ်တတွဲနီၤ. အဃိန့ၣ်ဒုး တၢ်တဟါညါန့ၣ်န့ၣ် ပှၤနၤ ပှၤမၤလုၢ်အုၣ်ထါ ပှၤပိာ်သကိးတဲသကိး ပှၤဘိလီၤဒီးသ့းတကွံာ်တကွံာ်န့ၣ်နီၤ. ပှၤဝဲန့ၣ်ဒုးမုာ်မး တဲဝဲဒၣ် ခိၣ်နီၣ်လဲၤဒုးန့ၣ် ပှၤ လၢအဂီၢ်ဒုးန့ၣ် ပှၤပာ်လီၤသးဒုးတဘျီညါဒုးန့ၣ် မုၣ်ကနီၤဖိသ့ၣ်တဖၣ်ဒုးဒီဒူၣ်န့ၣ်နီၤ. မ့ၢ်တဲခိၣ်နီၣ်လဲၤဒီးဖးက့ၤခံဂၤန့ၣ်ဒုး အီလံနီၤ အီသံးနီၤ. အီသံးကွံာ်ကွံာ် ကွၢ်ဒီးမုၣ်ကနီၤဖိမၤလုၢ်အုၣ်ထါန့ၣ်လၢ်လၢ်နီၤ. နကွၢ်န့ၣ်ဒုးမုာ်မး တဲဝဲဒၣ်. ဖဲဘျီန့ၣ်နီၤ ခိၣ်နီၣ်လဲၤန့ၣ်ဒုးလဲၤဃီၤလၢတၢ်ကပၤလၢတၢ်ကဆံၣ်ကဆိးပြံးခိၣ်ပြံးခံဂီၤက့လီၤ. လၢကျီလၢကျါန့ၣ် တၢ်ဒိၣ်ထီၣ်သီန့ၣ်မဲာ်ဆှးက့နီၤ. လဲၤဃီၤလၢတၢ်ကပၤဘျီန့ၣ်နီၤ ပှၤတၢ်တဲဝဲဒၣ်ဖဲန့ၣ် ထံၣ်လီၤဝဲဒၣ်အသးဒီးသလီဝါန့ၣ်လီၤ. သလီဝါတဂၤဒုးန့ၣ် နာ်က့န့ၣ်န့ၣ် ဒိးတၢ်ဂ့ၤဒိးတၢ်ဝါ ဒိးတၢ်ကညါကဝါကဖီလီၤကပၢၢ်လၢကကၢန့ၣ် တဲဝဲဒၣ်. အလၣ်ဒိးတၢ်ဂ့ၤတခါန့ၣ်ဒုး တလိၣ်နတဲလၢၤဘၣ်နီၤ. တၢ်လၢသလီဝါတဂၤန့ၣ်နီၤ ပှၤတဲဒၣ်န့ၣ်နီၤ ကလုၢ်န့ၣ်ဆၢမး နကနၣ်န့ၣ်ထံၣ် အတဲဒၣ်န့ၣ်နီၤ နသူၣ်လီၤဘဲ နသးလီၤဘဲ နသူၣ်မုာ်နသးမံ နမ့ၢ်သံနာ်က့န့ၣ် သံကမုာ်ယၤမ့ၢ်န့ၣ်နီၤ အပိစၢ်န့ၣ်. ဖဲန့ၣ်သလီဝါန့ၣ် တဲတၢ်ဒီးတံၤဖိသကိးဖိသ့ၣ်တဖၣ်န့ၣ် ပှီပှီဘျီန့ၣ် တဲဝဲဒၣ် မ့မ့ၢ်လၢဖးက့ၤတဂၤဒုးကွၢ်ဝဲဒၣ်သကိးခွါခိၣ်နီၣ်လဲၤတဂၤအါလၢ် ပှၤတဂၤဒုးဒီးကွၢ်ထီဃာ်ညီနီၢ်သလီဝါတဂၤဒီးမ့ၢ်ကီးဘၣ်ကလဲၣ်တၢ်အံၤဒုး ဒီးနမဲာ်သၣ်ချံဒီးအိၣ်ကညီကျိၣ်ထီကနၤ နတဘံၣ်ဆံးလၢၤကီး နတဘံၣ်ဖျးလၢၤကီး နမဲာ်သၣ်ချံဝဲတခါန့ၣ်ဒုးဒီး တၢ်အံၤဒုးလီၤဟီၣ်ကၢ်တၢ်လဲၣ်နၤ. ဖးက့ၤန့ၣ်လဲၤဃီၤညီကယီကယီကယီ ခွဲးဝဲဒၣ်ခိၣ်နီၣ်လဲၤန့ၣ် ခွဲးဝဲဒၣ်ကပၤန့ၣ် ထဲးထဲး သကိး အလၣ် ဟးကွၢ်ကြီဒၣ်ဖဲန့ၣ်တဂ့ၤလံ ပှၤခိၣ်ပှၤလၢနခိၣ်နဃၢၤကွၢ်ယသု လၢနခိၣ်နဃၢၤန့ၣ် ကွၢ်က့သု ပှၤအါဒံအါဂၤန့ၣ်န့ၣ် ကွၢ်နၤပှီၤပှီၤနထံၣ်ဘၣ်. အလၣ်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  ခိၣ်နီၣ်လဲၤတဲဝဲ အလၣ် နဟဲကမၤယဲန့ၣ်တဂ့ၤသု ကလဲၤအူကလံၤ ကလဲၤဒိထါဒီးတထံၣ်နၤ ကလဲၤဒိထါဒီးတဘဲ ဒ်လဲၣ်ဒ်လဲၣ်ဒုး ကလဲၤဒိထါတဘဲဒၣ်. အလၣ် ကၠီဖးက့ၤတဲဝဲ လဲၤမၤသးယဲန့ၣ်တဂ့ၤ ကၠီတဲ လဲၤမၤသးယဲန့ၣ်တဂ့ၤ တၢ်ပှၤပိာ်မုၣ်ဝဲန့ၣ်န့ၣ် လဲၤမၤကလံၤကလံၤတန့ၢ်ဘၣ်နၤ. ပၢ် နကွၢ်ဃီၤလီၤန့ၣ်ထံၣ်ပှၤပိာ်ပှၤပၢ်န့ၣ်န့ၣ် တမ့ၢ်မၤဘူးနၤဘၣ် မၤဃုတဂ့ၤ တလိၣ်လဲၤမၤစိးတဂ့ၤနၤ. ပှၢ်ခိၣ်နီၣ်လဲၤဒီးကွၢ်ဖးက့ၤမဲာ်တဲဝဲဒၣ် နမၤနီၤ နမၤနီၤ တၢ်လၢတၢ်ဟဲဝံၤန့ၣ်န့ၣ် တဒိးသန့ၤသးလၢနဒိၣ်တၢ်ဂ့ၤဒိၣ်တၢ်ဝါဘၣ် တၢ်ဟဲဝံၤန့ၣ် မ့ၢ်လီၤဘၣ်နၤန့ၣ်ပြဲးလီၤတဲဝဲ. ခိၣ်နီၣ်လဲၤတဘျီန့ၣ် လဲၤဃီၤအီၣ်တဘျုးတၢ်ယါဒီး ပှၤသူၣ်က့သးပှၢ်လဲၤအူကလံၤဘှဲ ဘှဲ ပှၤမၤလၢ ပှၤမၤလုၢ်ထါ ပှၤအီၣ်ဒီးသ့းတိာ်ကွံ တိာ်ကွံနီၤ. တဘျီဒီးခိၣ်နီၣ်လဲၤလဲၤဂုာ်အသး ဘူးထီၣ် ဘူးထီၣ် ဘူးထီၣ်တုၤဃီၤဝဲဒၣ်လၢသလီဝါကပၤဘျီန့ၣ် ခိၣ်နီၣ်လဲၤတဲဝဲဒၣ် အလၣ်ဟါလၢဂ့ၤနီၤ ဒ့မုၣ်နီၤ အလၣ်နဒိၣ်တၢ်ဂ့ၤနဒိၣ်တၢ်ဝါ နညၣ်ဝါကဖီလီၤ ပကပၢၢ်လၢကကဟါဒုး ပှၤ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  အလၣ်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  ဒ့မုၣ်နီၤ နမံၤဂီၢ်ကလဲၣ်နီၤ. ခိၣ်နီၣ်လဲၤတဲသံကွၢ်ဝဲဒၣ်ဘၣ်ဃးလၢသလီဝါဘျီဒီး သလီဝါတဲအီၤနီၤ ယမံၤမ့ၢ်ဒၣ်သလီဝါန့ၣ်လီၤနီၤ. ဖဲဘျီန့ၣ် ခိၣ်နီၣ်လဲၤန့ၣ် တုၤမ့ၢ်လၢသ့ၣ်ညါဝဲဒၣ်သလီဝါမံၤဘျီန့ၣ်နီၤ အဝဲန့ၣ်ကၢထီၣ်ခံဟဲက့ၤဃီၤသွါလၢအသကိးဖိဖးက့ၤအိၣ်န့ၣ် ခံဂၤန့ၣ်နီၤ တဘျီန့ၣ်ဒုး ပှၤကွၢ်ဃီၤဒီးသလီဝါတဘျးတဘျး သလီဝါန့ၣ်ကွၢ်ဒီးခိၣ်နီၣ်လဲၤတဘျးတဘျး ခံဂၤန့ၣ်ဒုးကွၢ်လိာ်သးနီၤ ဂၤဘျး ဂၤဘျးနံၤ ဘၣ်ဃးလၢခိၣ်နီၣ်လဲၤဒုးနံၤထီၣ်မိၢ်လံ မိၢ်လံတဲဝဲ သလီဝါန့ၣ်နံၤထီၣ်မိၢ်လံ မိၢ်လံ သလီဝါနံၤဆၢက့ၤအီၤန့ၣ်နီၤ. ပှၢ်ခံဂၤန့ၣ်ဒုး မ့ၢ်လၢကျီလၢကျါန့ၣ်ဒုး ဒ်သိး တၢ်သူၣ်အိၣ်သးအိၣ်လၢသးပူၤန့ၣ်နီၤ အိၣ်ကယီကယီလံနီၤ. ဖဲန့ၣ်ဘျီဒုး တၢ်တနၤန့ၣ်ဒုး ဘၣ်ဃးလၢခိၣ်နီၣ်လဲၤဒီးဖးက့ၤခံဂၤန့ၣ်ဒုး ဟဲက့ၤဝါက့ၤအထိန့ၣ် ဟဲက့ၤဒွဲၣ်ဒီးဆိဒီးတၢ်လၢညါကၢန့ၣ် အါတက့ၢ်လၢပှၤဒွဲၣ်လၢဆိသ့ၣ်တဖၣ်လီၤနီၤ. ဟဲက့ၤဒွဲၣ်က့ၤဒီးအဆိန့ၣ် ဟဲက့ၤခီအထိန့ၣ်တုၤလၢအဟံၣ်အဃီတဘျီန့ၣ် ပှၢ်ခိၣ်နီၣ်လဲၤန့ၣ်ဒုး သူၣ်ခုသးခုဒဲတပျုာ်ဒဲတပျီၤလိာ်သးနၤ ပှၢ်သီညါဘူၣ်ဘၣ်ဘူၣ်ဘၣ်န့ၣ် အလါလါ နထံၣ်ဘၣ်လံဧါ ကၠီၤဖးက့ၤ ကၠီၤဖးက့ၤ နထံၣ်ဘၣ်နသိၣ်ယၤနသကိးဖိယၤဒၣ်အံၤ နတၢ်လၢနသကိးဖိဝဲအံၤန့ၣ်နီၤ. အလါ တဲနၤ တမ့ၢ်တဲအူနၤဘၣ် ယပြိလီၤထံၣ်ကထံၣ်န့ၣ်န့ၣ် အလါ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  ဝဲန့ၣ်ဒုးကဘၣ်ကဲထီၣ်န့ၣ် လီၤတံၢ်လီၤ လီၤတံၢ်လီၤ. ပှၢ်ကၠီၤဖးက့ၤန့ၣ် ဆိကမိၣ်ဝဲဃဲဃဲဘျီန့ၣ်နၤ ကနၣ်ဝဲနၤ အါ မ့ၢ်နၤ ပှၤတဂၤဒုး ကွၢ်လိာ်သးနံၤမိၢ်လံၤမိၢ်လံၤခံဂၤန့ၣ်ဒုး ဆိကမိၣ်လၢသးပူၤန့ၣ်ဒုး ဒ်သိး အတၢ် ဒ်သိးမဲာ်ဖိနါဖိဒုး ဘၣ်မဲာ်လီၤလိာ်သးကယီကယီလံဧါသုနီၤ. ကၠီၤဖးက့ၤဒုးတတဲနီတမံၤလၢၤဘၣ်တဘျီန့ၣ် ပှၢ် စးထီၣ်ဖဲန့ၣ်ဝံၤလီၤခိၣ်နီၤလဲၤန့ၣ်နီၤ, ပှၤဘၣ်လၢပှၤဖဲးဃုာ်ဖဲးသံၣ် ပှၤဒွဲၣ်ဃုာ်ဒွဲၣ်သံၣ်ဆၢကတီၢ်ဘျီန့ၣ်နၤ, ပှၤခိၣ်နီၤလဲၤဒုးကွၢ်ညီကနၤ, ခိၣ်ဆူၣ်ဖးထီဟဲတၢ်လၢခိၣ်နီၤလဲၤန့ၣ်နီၤ, ဒိၣ်ပိာ်ခွါန့ၣ်ဒုး ပှၤဘၣ်တံၤဘၣ်ခွါဖးဒိၣ်ဖးထီနီၤ, ဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံလီၤ, ဘၣ်တံၤဘၣ်ခွါဖးဒိၣ်တဂၤနီၤ. ဘျီန့ၣ်န့ၣ် ပှၤအဝဲန့ၣ်လဲၤဖဲးဒီးဖဲးကၣ်ဝဲဃုာ်ပှၤသံၣ်နီၤ, ဖဲန့ၣ်ဘျီန့ၣ်မ့ၢ်ဘၣ်တဲနီၤ, ပှၤမုၣ်ကနီၤဖိသၣ်ခွါတံၤဖိသကိးဖိဘၣ်ဃးလၢသလီဝါတံၤဖိသကိးဖိသ့ၣ်တဖၣ်နာ်က့တဲဝဲဒၣ်နီၤ, အါလါနၤ ခွါမုၣ်ဧၢ ဒ့မုၣ်ဧၢ နီၢ်ဧၢနီၤ, သလီဝါဧၢ, နဲဒၣ်န့ၣ်ဒုးန့ၣ် ပှၤနလဲၤညီဝဲဒၣ်ဒီးခိၣ်နီၤလဲၤတဂၤန့ၣ်နီၤ, ပှၤနီၤ တဘျီန့ၣ် ခိၣ်နီၤလဲၤနာ်က့ဒုး တုၤမ့ၢ်လၢ ပှၤအါဒံအါဂၤတဲအီၤနာ်က့ နၤနာ်က့နလဲၤညီဒီးသလီဝါန့ၣ်နီၤ, စးထီၣ်မ့ၢ်ညီဖဲန့ၣ်ဘျီန့ၣ်နီၤ, ခံဂၤန့ၣ်န့ၣ်နီၤ လၢကျီလၢကျါန့ၣ်ဒုး ပှၤမဲာ်ဆှးလိာ်သးက့ၤ နတဲဝဲဒၣ် လၢကျီလၢကျါန့ၣ်မးနီၤ, အါလါ ထံၣ်လိာ်သးထံၣ်ဃီန့ၣ် ပှၤနီၤ ဒ်သိး သးအဲၣ်ဒိးတဲဒၣ်လၢသးပူၤဒုး အဲၣ်ဒိးမ့ၢ်ထံၣ်ဘၣ်လိာ်သးဒုး ကတဲဒၣ်မုၢ်နီၢ်ဘၣ်ဆၣ်နာ်က့နီၤ, ထံၣ်လိာ်သးန့ၣ် မဲာ်ခိၣ်မဲာ်ဆှး ဒ်သိးပြံးခိၣ်ပြံးခံကိးဝဲဒၣ်တဲဝဲဒၣ်. ဖဲန့ၣ်ဘျီန့ၣ် အါ တံၤဖိသကိးဖိသ့ၣ်တဖၣ်န့ၣ် ပှီၤပှီၤန့ၣ် စံးသိးစးလိာ်ကွဲဝဲဒၣ် စံးသိးဝဲဒၣ်ဘျီန့ၣ် တဲဝဲဒၣ်ပှၤသုခံဂၤန့ၣ်ဒုး သုမ့ၢ်ဘၣ်လိာ်သးဒုး ကထံၣ်ဆးလီၤ ကန့ၣ်ကန့ၣ် ပှၤပိာ်သကိးတဲသကိးတၢ်ကန့ၣ် ပှီၤပှီၤယံာ်ထီၣ်ယံာ်ထီၣ်ဘျီန့ၣ်နီၤ, သလီဝါဒီးခိၣ်နီၤလဲၤခံဂၤန့ၣ် အဲၣ်ဘၣ်လိာ်သးန့ၣ်လီၤ တဲဝဲဒၣ်. လဲၤဝဲဒၣ်လၢတၢ်အဲၣ်တၢ်ကွံ ပှၤသူၣ်ကၢ်သးဘီၣ် ပှၤမုၣ်ကနီၤဖိသၣ်ခွါ တၢ်အဲၣ်တၢ်ကွံ အတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ် ဟဲထီၣ်အိၣ်ဝဲဒၣ်န့ၣ်လီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ခိၣ်နီၤလဲၤတဂၤန့ၣ် ဒုးတုၤမ့ၢ်လၢအဲၣ်ဘၣ်ဝဲဒၣ်သလီဝါဘျီန့ၣ်နီၤ, ပှၤကိးမုၢ်နံၤ ကိးမုၢ်နံၤန့ၣ် လဲၤအိၣ်ကိးဝဲဒၣ်သလီဝါန့ၣ်လီၤ. ဒီးသလီဝါနာ်က့န့ၣ်န့ၣ် ပှၤ ဒ်သိးအမိၢ်အပၢ်န့ၣ် ဒ်သိးတၢ်အိၣ်တၢ်ယၢကယီကယီန့ၣ်နီၤ, ပှၤထါန့ၢ်ဝဲဒၣ်ဘၣ်ဃးလၢခိၣ်နီၤလဲၤအဆ့ကၤပျိသ့ၣ်တဖၣ် အထဲကူသ့ၣ်တဖၣ် ဖျီၣ်ခံစးဘီဘံၤ ဒ်သိးပှၤသးပှၢ်လၢပျၢၤဖျီၣ်ခံယါန့ၣ်န့ၣ် ဒ်စဲန့ၣ် သလီဝါန့ၣ်ထါန့ၢ်ဝဲဒၣ်ခိၣ်နီၤလဲၤန့ၣ်, ပှၤနကိးကွၢ်မး တဲဝဲဒၣ် ခိၣ်နီၤလဲၤဂၤန့ၣ်ဒုး ပှၤဆ့ကၤပျိတအါဒ်သိးခိၣ်နီၤလဲၤနီတဂၤ နီတဂၤဘၣ်ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ. ပှၤတၢ်လၢသလီဝါတဂၤနာ်က့န့ၣ်ဒုး ပှၤတုၤမ့ၢ်လၢခိၣ်နီၤလဲၤန့ၣ်နီၤ ခံဂၤန့ၣ် ပာ်အဲၣ်တီဘျီန့ၣ်နီၤ, သလီဝါနာ်က့န့ၣ်ဒုး လၢကျီလၢကျါနာ်က့ဒ်သိး န့ၢ်ဘၣ်တၢ်က့လီၤ. ဒ်သိးလၢကျီလၢကျါန့ၣ်နီၤ ခိၣ်ဖၢၣ်ဖိဧါ မတၤဖိဧါန့ၣ်နီၤ န့ၢ်ဘၣ်ဝဲနီၤ. ပှၤ ဘၣ်ဆၣ်သနာ်က့ တၢ်တဲဝဲဒၣ်လၢသလီဝါအမိၢ်အပၢ်န့ၣ်နီၤ, တုၤမ့ၢ်လၢအဖိမုၣ်သလီဝါန့ၣ် ဒ်သိးဟူထီၣ်ဝဲဒၣ်လၢပာ်အဲၣ်တီဝဲဒၣ်ဒီးခိၣ်နီၤလဲၤဘျီန့ၣ်နီၤ, သလီဝါအမိၢ်အပၢ်န့ၣ် တဘၣ်သူၣ်ဘၣ်သးဝဲဒၣ်ဒီး အဝဲဒၣ်ခိၣ်နီၤလဲၤဘၣ်နီၤ. ဘၣ်တဟါန့ၣ်န့ၣ် တဲဝဲဒၣ်သလီဝါအမိၢ်အပၢ်န့ၣ် ကိးဃီၤဝဲဒၣ်ဖိမုၣ်သလီဝါန့ၣ်, ဖိမုၣ်ဧၢနီၤ, ဟဲက့ၤလၢမိၢ်အိၣ်ပၢ်အိၣ်နီၤ, မိၢ်ပၢ်နၢ်ဟူဘၣ်နကစီၣ်ဒီးတမုာ်အါအါဘၣ်, အဃိန့ၣ်န့ၣ် ဟဲက့ၤလၢမိၢ်အိၣ်ပၢ်အိၣ်နီၤ, မိၢ်ပၢ်အဲၣ်ဒိးတဲတၢ်ဒီးနၤတစဲးဖိ. ဖဲန့ၣ်သလီဝါန့ၣ်နီၤ ဒ်အမ့ၢ်ဖိမုၣ်တဂၤလၢနၢ်လိၤသူၣ်ဆးသးဆးတဂၤယ့ၣ်လီၤ တဲဝဲ. ဖဲဘျီဒီးအမိၢ်အပၢ်မၢလီၤယါန့ၣ်ဘျီဒီး အဝဲက့ၤဃီၤလၢအမိၢ်အပၢ်အိၣ်န့ၣ်နီၤ. က့ၤဆ့ၣ်နီၤလၢအမိၢ်အပၢ်ခီၣ်ထံးဘျီန့ၣ် အပၢ်တဲဟီ ဖိမုၣ်ဧၢနီၤ, ခဲခဲဒုး ပၢ်တဲဘၣ် ပၢ်တအဲၣ်ဒိး ပၢ်တဘၣ်သူၣ်ဘၣ်သးနၤဝဲဒၣ်ဒီးတၢ်ပိာ်ခွါတဂၤဃီလၢပှၤ ပနၢ်ဟူဝဲဒၣ်လၢနပၢ်အဲၣ်တီဒီးရၤန့ၣ်ဘၣ်. တၢ်ပိာ်ခွါတဂၤန့ၣ်နီၤ ပၢ်တဘၣ်သူၣ်ဘၣ်သးဒီးနၤဘၣ်. အဃိန့ၣ်န့ၣ် ပၢ်တဲနၤတီတီလီၤနီၤ, တဘၣ်သူၣ်ဘၣ်သးဒီးနၤဘၣ်. မ့ၢ်နမိၢ်မ့ၢ်ကတဲကလဲၣ်နီၤ. ပှၢ်အမိၢ်တဂၤန့ၣ်ဒုးကရၢကတၢၢ်နီၤ, ဆၢထၢၣ်ဃါတပျုာ်ဃါတပျီၤညါဒၣ်န့ၣ်နီၤ, ပှၢ်ဃါညါဖိမုၣ်န့ၣ် အါ တၢ်ပိာ်မုၣ်ဧၢ, တဘၣ်မၤနသးကန့ၣ်တဂ့ၤ, ဟးမၤမျဲၣ်ကၠူၣ် ဟးမၤမျဲၣ်ကဲနသးဒီးနမံၤဟူသၣ်သိ နမံၤဟူသၣ်တုၤထီၣ်ဒီးပှၤပိာ်တံၤပိာ်ခွါလၢ အတကျၢတခီဘၣ်ကန့ၣ်န့ၣ် မၤတဂ့ၤ, မၤတဂ့ၤ. မိၢ်ဒုးတအဲၣ်န့ၢ်နၤဘၣ်. မိၢ်ဒုးအဲၣ်ဒိးလီၢ်ကီန့ၢ်ဘၣ်သးနၤလၢ သထ့အဖိမုၣ်ဖိခွါ သထ့အဖိခွါသ့ၣ်တဖၣ်န့ၣ်လီၤ. ပှၤတၢ်မ့ၢ်တအိၣ်မ့ၢ်တယၢၤ, ပှၤလၢကသ့ၣ်ကဆီမ့ၢ်တအိၣ်ဘၣ်န့ၣ် မိၢ်တဘၣ်သူၣ်ဘၣ်သးဒီးနၤဘၣ်. စးထီၣ်မ့ၢ်ညီဖဲန့ၣ်ဘျီဒုးသလီဝါန့ၣ်နီၤ, အဝဲတၢ်ဆိကမိၣ်န့ၣ်နီၤ တမျိုးယ့ၣ်နီၤ, တဘျီန့ၣ် အါ ယမိၢ်ဒီးယပၢ်ခံဂၤဒုးတဘၣ်သူၣ်ဘၣ်သးန့ၢ်ယၤဒီး ခိၣ်နီၤလဲၤဘၣ်နီၤ, အဃိန့ၣ်ဒုး ကဘၣ်အိၣ်ဂ့ၤကၢ်လီၤနီၤ, ဆိကမိၣ်ဒုးယၤနာ်က့နီၤ, ယကဘၣ်ဃ့ဝံသးစူၤဂ့ၤခိၣ်နီၤလဲၤနီၤ. ဖဲဘျီန့ၣ်ဘၣ်တဟါန့ၣ်နီၤ, ခိၣ်နီၤလဲၤဒုးတသ့ၣ်ညါဝဲဒၣ်လၢ သလီဝါမိၢ်အပၢ်တဘၣ်သူၣ်ဘၣ်သးလၢအီၤဘၣ်န့ၣ်နီၤ, ခိၣ်နီၤလဲၤန့ၣ်တသ့ၣ်ညါဝဲဘၣ်နီၤ. ခိၣ်နီၤလဲၤန့ၣ် တဟါညါန့ၣ် လဲၤဟးဒီးဝဲဒၣ်လၢသလီဝါအဟံၣ်နီၤ. လဲၤဟးဒီးလၢသလီဝါအဟံၣ်ဘျီန့ၣ် သလီဝါတဲအီၤနီၤ, ကၠီခိၣ်နီၤလဲၤဧၢနီၤ, နဲဒၣ်န့ၣ်ဒုး ဝံသးစူၤလီၤနီၤ. ဘၣ်ဃးလၢနၤဒီးယၤဒုး ပတၢ်ပလဲၤကျဲဒုးတဒ်သိးဘၣ်. ယမိၢ်ယပၢ်န့ၣ်နီၤ တဘၣ်သူၣ်ဘၣ်သးနၤဘၣ်နီၤ. မ့မ့ၢ်လၢယၤဒုး ယအဲၣ်နၤလီၤ. ဘၣ်ဆၣ်နာ်က့ ယမိၢ်ယပၢ်တဘၣ်သူၣ်ဘၣ်သးလၢနၤဘၣ်အဃိန့ၣ်န့ၣ်နီၤ, ယမၤတဘၣ်ဘၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ် ခိၣ်နီၤလဲၤန့ၣ်ဒုး ပှၢ်အဝဲသးဘၣ်ဒိက့နီၤ, တၢ်ဒိၣ်ထီၣ်သီတၢ်အဲၣ်န့ၣ်နီၤ အသဟီၣ်ဆူၣ်မးတဘျီန့ၣ် ခိၣ်နီၤလဲၤဒုးသးဘၣ်ဒိနီၤ, ဆ့ၣ်နီၤတတဲတၢ်လၢၤဘၣ်နီၤ. လၢအသးပူၤန့ၣ်ဒုး ပှၢ်အသးန့ၣ်နီၤ မဲာ်ထံပှဲၤတီဒီးအုၣ်ပှဲၤမဲာ်သၣ်ချံပူၤလံ. တဘျီန့ၣ် မဲာ်ထံလီၤကၠီညီတီၤတီၤတီၤသၢတိၢ်န့ၣ် တဲဝဲဒၣ်. ဖဲန့ၣ်ဘျီန့ၣ်နီၤ သလီဝါန့ၣ်တဲဘၣ်ဝဲဒၣ်ခိၣ်နီၤလဲၤန့ၣ်, ကၠီဧၢနီၤ, မုၣ်ကနီၤလၢအဂ့ၤဒိၣ်န့ၢ်ယၤ, မုၣ်ကနီၤလၢအကျၢၤအခီ, မုၣ်ကနီၤလၢအဒိၣ်တၢ်ဂ့ၤဒိၣ်တၢ်ဝါန့ၣ် အိၣ်ဒီဒူၣ်မးလီၤနီၤ. တဘၣ်ကိၢ်ဘၣ်ဂီၤတဂ့ၤနီၤ, ဒီးဃုလၢပှၤလၢအမိၢ်အပၢ်ဘၣ်သူၣ်ဘၣ်သးဒီးနၤန့ၣ်နီၤ. မ့မ့ၢ်ယၤဒီးယမိၢ်ယပၢ်တဲယၤဝံၤလံနီၤ, တဘၣ်သူၣ်ဘၣ်သးဒီးနၤဘၣ်. ဘၣ်ဆၣ်သနာ်က့ယမၤတဘၣ်ဘၣ်. မ့မ့ၢ်လၢယသးပူၤဒုန့ၣ် နတထံၣ်ဘၣ်ဘၣ်ဒီး နတတူၢ်ဘၣ်ဒီး နတဟဲအိၣ်ဘၣ်လၢယလီၢ်ဘၣ်ဒု နတသ့ၣ်ညါဘၣ်နီၤ. ယသးတဖျၢၣ်န့ၣ်ဒုး ဆီၣ်သနံးဆံးဒိၣ်လဲၣ်န့ၣ်ဒုး ယတဲနၤတသ့လၢၤဘၣ်နီၤ. ဖဲန့ၣ်ဘျီန့ၣ် သလီဝါန့ၣ် ဆိလီၤအခိၣ်န့ၣ်အမဲာ်ထံလီၤလီၤနီၤ. တုၤမ့ၢ်လၢသလီဝါမဲာ်ထံလီၤဘျီန့ၣ်နီၤ ခိၣ်နီၤလဲၤတဲဝဲဒၣ် ဒ့မုၣ် ကၠီကက့ၤပာ်လီၤ. တနၤညါဒုးကၠီကက့ၤပာ်စၢၤနီၤ, မ့ၢ်နကးလၢလီၢ်ခံဒုး ပထံၣ်လိာ်သးကသ့ဒံးဧါ, မ့ၢ်ဟဲအိၣ်ကိးနၤကဘူၣ်ဒံးဧါဒုး တဲတဘၣ်မၤတဘၣ် မၤတသ့မၤတဘၣ်လၢၤဘၣ်နီၤ. မ့မ့ၢ်လၢယၤဒုး ယဟဲအိၣ်ကိးနၤတဘူၣ်လၢၤဘၣ်. ခိၣ်နီၤလဲၤန့ၣ်တဲဘၣ်ဝဲဒၣ်သလီဝါကန့ၣ်ဝံၤဘျီန့ၣ်နီၤ, ခိၣ်နီၤလဲၤန့ၣ်ကၢထီၣ်အခံန့ၣ်က့ၤနီၤ, က့ၤဒီးဒွဲၣ်ထီၣ်က့ၤဒီးအဆိတဆိန့ၣ် က့ၤခီဃီၤထံန့ၣ် တနၤန့ၣ်ဒုး က့ၤထီၣ်ဝဲဒၣ်လၢအထိခိၣ်န့ၣ်နီၤ. က့ၤဃီၤရူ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  က့ၤတုၤလၢအဒၢးအလီၢ်အတၢ်လီၢ်တၢ်ကျဲလၢအဒၢးပူၤဘျီန့ၣ်နီၤ, က့ၤဆိကမိၣ်တၢ်ဒီနၤမံတန့ၢ်လၢၤဘၣ်. လါကပီၤန့ၣ် တဲဝဲဒၣ်လါကပီၤညါခရၢၣ်ထု လါကပှဲၤမုၢ်, နကွၢ်ထီၣ်ဆၣ်ဖျါညီတဖျၢၣ် တဖျၢၣ်ထိၣ်ဖိလံၣ်ဖိန့ၣ်နီၤ, မ့ၢ်ဘၣ်တဲန့ၣ်ဒုး တၢ်ဘှ့ၣ်တၢ်ဘှီၣ်န့ၣ်နီၤ, ထိၣ်ဖိလံၣ်ဖိတကိးလၢၤဘၣ်. ဘၣ်ဆၣ်နာ်က့နီၤ တကံၤဖိမတၤဖိဒုးကိးသီၣ်မးလီၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ ခိၣ်နီၤလဲၤန့ၣ်ဒုးဆိကမိၣ်ဝဲနီၤ, ပှၤ ယတၢ်အိၣ်မူဒုးနီၤ, ယမ့ၢ်ကဲဒိၣ်ကဲထီကွၢ်ဒုးန့ၣ်, ဘၣ်ဃးလၢသလီဝါတဂၤဒုး ယကအဲၣ်ဘၣ်တၢ်ဃီနၤ, ဘၣ်ဆၣ်သနာ်က့ဒုးတလိၣ်ဘၣ်, မ့ၢ်ကဲပှၤဖှီၣ်ဖိယာ်ဖိနာ်က့ တဘၣ်နီတမံၤဘၣ်နီၤ. တၢ်အံၤဒုး ယမိၢ်ယပၢ်အိၣ်ဒံးနီၤ, ခိၣ်နီၤလဲၤန့ၣ်ဆိကမိၣ်ယၤန့ၣ်လီၤ. ဒီးမုၢ်ဝါတဘ့ၣ်ဖဲန့ၣ်ဘျီန့ၣ်, တုၤလၢမုၢ်ဝါဘျီန့ၣ်နီၤ, ပှၢ်ခိၣ်နီၤလဲၤအမိၢ်အပၢ်န့ၣ်ဒုး ဝံထီၣ်ထၢၣ်ဝံထီၣ်မီၢ်ကလဲၤဝဲဒၣ်လၢဃုာ်နၢ်သံၣ်ပူၤန့ၣ်, ကိးက့ၤဝဲဒၣ်ဖိခွါန့ၣ်, ဖိခွါနီၤ, ဖိခွါခိၣ်နီၤလဲၤ, နလဲၤဧါ, တနံၤညါနလဲၤလၢဃုာ်ပူၤယၤ, နလဲၤယၤပၢ်တဲမိၢ်တဲ. ခိၣ်နီၤလဲၤတဲမိၢ်ပၢ် လဲၤပၢ်စၢၤနီၤ, တၢ်နံၤညါဒုးခိၣ်သၣ်ဃံဆါဒိၣ်မးနီၤ, ယမၤတပ့ၢ်ဘၣ် တနံၤညါဒုးယလဲၤတကဲဘၣ်နီၤ. ဖဲလီၤဒီးအမိၢ်အပၢ်န့ၣ် တၢ်တၢ်လၢခိၣ်နီၤလဲၤန့ၣ်နီၤ, အမ့ၢ်တဲလၢအမၤတပ့ၢ်မၤတပီန့ၣ် အမိၢ်အပၢ်န့ၣ်နီၤ နာ်အီၤလီၤ. ဖဲန့ၣ်ဘျီဒီးအမိၢ်အပၢ်န့ၣ် ကၢထီၣ်ခံလဲၤလီၤနီၤ. ခိၣ်နီၤလဲၤဒုးတဘျီန့ၣ်ဒီးအိၣ်လၢဟံၣ်န့ၣ် အိၣ်ဆိကမိၣ်တၢ်နၤ အါလၢ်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  မုၣ်ကနီၤဖိတဂၤအံၤဒုး အါလၢ် မ့ၢ်နၤကဒီးသလီဝါနာ်က့ဒုးကအဲၣ်ယၤနၤ, ဘၣ်ဆၣ်နာ်က့ဒုး လိၣ်လီၤလၢအမိၢ်အပၢ်လီၤနၤ တၢ်တခါအံၤဒုး. ဒီးမ့ၢ်တဲဖဲဘျီန့ၣ်နီၤ သလီဝါန့ၣ်န့ၣ်နၤ အိၣ်လၢအဟံၣ်အိၣ်လၢအဃီန့ၣ်နီၤ, တၢ်လၢပှၤဒိၣ်ထီၣ်သီပှၤသးစၢ်ဒိၣ်ထီၣ်သီတၢ်အဲၣ်တခါန့ၣ်နီၤ ဖးဆူၣ်ညါနီၤ. သလီဝါန့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ် ဒီးအသီတဟါန့ၣ်နီၤ, ဝဲထီၣ်ဒီးတံၤဖိသကိးဖိသ့ၣ်တဖၣ်န့ၣ် ဒီဖှဲးတဝဲ, ကိးညါလၢပှၤနွံဂၤဃိးဂၤန့ၣ် ဟဲဃီၤဟးဝဲဒၣ်လၢ တဲဝဲဒၣ် ခိၣ်နီၤလဲၤအအိၣ်တၢ်လီၢ်လၢ သဝီလၢထံကျိဝၢ်လံတကပၤန့ၣ်လီၤ. တုၤမ့ၢ်လၢသလီဝါဟဲဃီၤဟးဝဲဒၣ်လၢခိၣ်နီၤလဲၤအိၣ်တၢ်လီၢ် ဒ်သိးလၢထံကျိဝၢ်လံတကပၤဘျီန့ၣ် မ့ၢ်ဘၣ်တဲန့ၣ်ဒုး ပှၢ်သလီဝါဟဲဟးအိၣ်ကိးဝဲဒၣ်ခိၣ်နီၤလဲၤဘျီန့ၣ် ပှၢ်တဲဝဲဒၣ်ခိၣ်နီၤလဲၤအမိၢ်အပၢ်န့ၣ်နီၤ, တုၤမ့ၢ်လၢထံၣ်ထီၣ်သလီဝါထံဃီန့ၣ် ပှၢ်တဲဝဲဒၣ်ဖိဒိၣ်မုၣ်ဧၢ ဖိဒိၣ်ခွါသ့ၣ်ဟဲထီၣ် ဟဲထီၣ်လၢဟံၣ်ပူၤဃီပူၤန့ၣ်, ဟဲထီၣ်ဟဲထီၣ်ဟဲထီၣ်. ဖဲဘျီဒီးတဲဝဲဒၣ်ဘၣ်ဃးလၢခိၣ်နီၤလဲၤအမိၢ်အပၢ်န့ၣ်နီၤ, ဟဲက့ၤကၠီဝဲဒၣ်ဒီးဘျီသ့ၣ်တဖၣ်န့ၣ်နီၤ, ဘျီတအံၤလီၤပံအံသ့ၣ်တဖၣ်န့ၣ်နီၤ, ဆွံနုာ်လီၤပံအံနီၤ, လိာ်အီၣ်ဘျီသ့ၣ်တဖၣ်န့ၣ် ပှီၤပှီၤသူၣ်ဝံသးဆၢနံၤဝဲပျီဒီ ပိာ်သကိးတဲသကိးတၢ်ပှီၤပှီၤနီၤ, ဆိးဒီးမ့ၣ်အူကယီကယီန့ၣ်, မၤကဲၤလီၤဒီးမ့ၣ်အူလၢတၢ်ကပၤန့ၣ်နီၤ, ဒီးလိာ်အီၣ်ဒီးဘျီန့ၣ်နီၤ, သူၣ်ဝံသးဆၢနံၤဝဲပျီကဒီးပှီၤပှီၤ မ့ၢ်ဘၣ်ဃးလၢသလီဝါဒီး ခိၣ်နီၤလဲၤခံဂၤန့ၣ်ဒုးန့ၣ် တဲဝဲဒၣ် လၢတၢ်ကပၤန့ၣ် တဲဒၣ်ခံဂၤန့ၣ် ဘှၢ ဘှၢနီၤ, သလီဝါန့ၣ်တဲဘၣ်ဝဲဒၣ်ခိၣ်နီၢ်လဲၤန့ၣ် ကၠီဧၢနီၤ, ပှၤ ယမိၢ်ယပၢ်မ့ၢ်တဲဝဲဒၣ်နၤလၢနမ့ၢ်ကဲဝဲဒၣ်ပှၤဖှီၣ်ဖိယာ်ဖိဘၣ်ဆၣ်သနာ်က့နီၤ, ဘၣ်ဃးလၢနမိၢ်နပၢ်အသူၣ်အသး ဒီးအတၢ်ပာ်သူၣ်ပာ်သးဒီး နၤနတၢ်ပာ်သူၣ်ပာ်သးန့ၣ်နီၤ, လုၢ်ဒိၣ်ပှ့ၤဒိၣ် လုၢ်ဒိၣ် လုၢ်ဒိၣ်ပှ့ၤဒိၣ်နီၤ, နထိၣ်သတြီၤဒီးထူဒီးလွဲတန့ၢ်ဘၣ်နီၤ, နပှ့ၤလၢထူလၢစ့ နပှ့ၤလၢကျိၣ်လၢစ့တန့ၢ်ဘၣ်. သလီဝါန့ၣ်တဲဝဲဒၣ်ခိၣ်နီၢ်လဲၤ ခိၣ်နီၢ်လဲၤတဲဝဲဒၣ် ဒ့မုၣ်တဘၣ်ဟးတဲတၢ်ကန့ၣ်တဂ့ၤ, နမိၢ်နပၢ်န့ၣ် အိၣ်ဒီးကသ့ၣ်အိၣ်ဒီးကဆီနီၤ, အဝဲဒၣ်န့ၣ် ပှၤဒုးဘၣ်ဃးလၢကသ့ၣ်ကဆီဒုး ပတမံမီၢ်ဘၣ်ဘၣ်, ပပှ့ၤတန့ၢ်ဘၣ်, ပစ့တဘၣ်ဒၣ်လဲာ်န့ၣ် ပစ့တအိၣ်ဘၣ်နီၤ. ဖဲန့ၣ်ဘျီန့ၣ်န့ၣ် သလီဝါန့ၣ်ဒုး ပှၤဖီၣ်ဟုဃီၤဒၣ်ခိၣ်နီၢ်လဲၤခံဂၤန့ၣ်ဘျီန့ၣ်နီၤ, တဲသကိးတၢ်ဃဲဃဲဃဲဘျီန့ၣ်နီၤ, သလီဝါန့ၣ်တဲဘၣ်ဝဲဒၣ်ခိၣ်နီၢ်လဲၤဒ်အံၤ တဲဝဲဒၣ်, ကၠီဧၢနီၤ, ယအဲၣ်နၤဒိၣ်ကတၢၢ်လီၤ. စးထီၣ်လၢယတၢ်အိၣ်မူန့ၣ် ပှၤဃ့အဲၣ်ယၤန့ၣ် အိၣ်ဝဲဒၣ်ပှၤဂၤလၢအဆံညါ ဘၣ်ဆၣ်သနာ်က့ ယတအၢၣ်လီၤဒ်သိးနၤနီတဂၤဘၣ်. ယမိၢ်ယပၢ်မ့ၢ်တဲယၤဒ်သိး မ့ၢ်တဲဆူးတဲဆါယၤ မ့ၢ်ဃါယၤ မ့ၢ်အ့ကၠိၣ်အ့န့ယၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့ တမ့ၢ်လၢအကမၤလီၤဖးနၤဒီးယၤတန့ၢ်ဘၣ်နီၤ. ယသးတမုာ်ဘၣ် ဖဲယတဲကမၣ်ဘၣ်နၤ ဖဲယတဲနၤဖဲမဟါကၢလၢ ယမိၢ်ယပၢ်တဲနၤလၢ နကဲပှၤဖှီၣ်ဖိယာ်ဖိဒီးတဘၣ်သူၣ်ဘၣ်သးလၢနၤဘၣ်န့ၣ်နီၤ, ယသးတမုာ်ဘၣ် ဖဲနဟဲက့ၤန့ၣ်နီၤ ယဟီၣ်ဒီတနၤညါနီၤ. ယခုတခၢၣ်လၢဝၣ်ထီဒူတကျီၢ်န့ၣ် ဘိးကကျၣ်ညီ တဲဝဲ. ခုတခၢၣ်လၢဝၣ်ထီဒူတကျီၢ်န့ၣ် ဘိးကကျၣ်ညါထံၣ်ဒုး ပှၤ မဲာ်ထံကလီၤဖးဆးနီၤ ဒီပုၢ်ဒီဝဲၢ်သ့ၣ်နီၤ. ဖဲန့ၣ်ဘျီဒုး ပှၤ သလီဝါန့ၣ်နီၤ တဲဘၣ်ဝဲဒၣ်ခိၣ်နီၢ်လဲၤန့ၣ် ကၠီဧၢနီၤ, ယတၢ်အိၣ်မူဒုး တစိၤညါဒုး ယအၢၣ်လီၤယသးလၢယကအဲၣ်နၤန့ၣ်လီၤ. ခိၣ်နီၢ်လဲၤတဲဝဲဒၣ် ဒ့မုၣ်ဧၢ, ဝံသးစူၤလီၤ, နတဲလၢနအဲၣ်ယၤဒုးမ့ၢ်လီၤ ဘၣ်ဆၣ်သနာ်က့ နမိၢ်နပၢ်တဘၣ်သူၣ်ဘၣ်သးလၢနၤဒီးယၤဘၣ်န့ၣ် မၤတဂ့ၤနီၤ, တဘၣ်မၤတဂ့ၤ. ပှၤသလီဝါတဲဝဲနီၤ, ပှၤ မၤတဂ့ၤန့ၣ်တဲတဂ့ၤနီၤ, ဘၣ်ဃးလၢယတၢ်အဲၣ်နၤခါဒုး ဟီၣ်ခိၣ်တဘ့ၣ်မ့ၢ်လွဲလွဲ, ဟီၣ်ခိၣ်တဘ့ၣ်မ့ၢ်လီၤမုၢ်လီၤပှီၤဒၣ်ဝဲခဲလၢာ်ခဲဆ့ ဘၣ်ဆၣ် ဘၣ်ဃးလၢယတၢ်အဲၣ်နၤအခါဒုး အလီၤပှီၤတန့ၢ်ဒီး အလွဲဝဲဒၣ်တန့ၢ်ဘၣ် တဲဝဲဒၣ်. တဘျီန့ၣ် သလီဝါဒီးခိၣ်နီၢ်လဲၤခံဂၤန့ၣ်ဒုးန့ၣ် လီၤလၢကျီလၢကျါဖီၣ်ဟုဒ့ဒိးနၢမူလိာ်သးဖဲန့ၣ်ဒုး မ့ၢ်တဲဒုးဒုး လိၣ်နတဲလၢၤဘၣ်, နၢမူကဖီလီၤဖိ ပှၤ လၢကျီလၢကျါန့ၣ်ဒုး သူၣ်မုာ်သးမံနီၤ. ဖဲန့ၣ်ဘျီန့ၣ် သလီဝါဟးလီၤခီဘျီန့ၣ်နီၤ က့ၤကၠီဒီး မ့ၢ်တဲက့ၤကၠီဒီးဘျီန့ၣ်နီၤ, က့ၤကၠီဝဲဂၤကျီၢ်ဂၤကျီၢ်ဂၤကျီၢ်ဒီး တံၤဖိသကိးဖိသ့ၣ်တဖၣ်န့ၣ်နီၤ, ဘၣ်ဃးလၢခိၣ်နီၢ်လဲၤဒီး ကၠီဖးက့ၤခံဂၤန့ၣ်ဒုး လဲၤဆှၢဒီးထိန့ၣ်နီၤ, ဆှၢဝံၤဆှၢဝီၤတီဃီၤလၢထိခံဝီသၢဝီန့ၣ် တဲဝဲဒၣ် ဘၣ်ဃးလၢသလီဝါန့ၣ် က့ၤတုၤလၢအဟံၣ်အဃီဘျီန့ၣ်နီၤ, တဘျီန့ၣ် မုၢ်ဆ့ၣ်ထီၣ်သီတနံၤန့ၣ် တဲဝဲဒၣ် အမိၢ်ဒီးအပၢ်န့ၣ်နီၤ ကွၢ်လီၤမဲာ်န့ၣ် တဲဝဲဒၣ် ဖိမုၣ်ဧၢ, ဝဲဒၣ်အံၤဒုး တယံာ်တမီၢ်ဘၣ်ဒုးန့ၣ်နီၤ, ပှၤကဟဲဟးအိၣ်သကိးပှၤနီၤ, ယသကိးဖိလၢအိၣ်လၢခူပူၤဝ့ၢ်ပူၤန့ၣ် ကဟဲကွဲဝဲဒၣ်ဒီးအဖိခွါတဂၤနီၤ, အဖိခွါတဂၤန့ၣ်ဒုးဂ့ၤဒိၣ်မး, ဒီးတဲဝဲဒၣ်အဖိခွါန့ၣ် ဖျိထီၣ်ကၠိဖျိထီၣ်ကီကူၣ်ဘၣ်ကူၣ်သ့, မ့ၢ်ပှၤလၢဖျိစိ မ့ၢ်ပှၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့ဖးဒိၣ်ဖးထီန့ၣ်လီၤ. အဃိန့ၣ်ဒုးမိၢ်ဒီးပၢ်ဒုးနီၤ, အဲၣ်ဒိးဘၣ်သးလၢနကအဲၣ်ဝဲဒၣ်ပှၤဖးန့ၣ်လီၤ. တဘျီန့ၣ်သလီဝါန့ၣ်ဒုး ကတဲထီၣ်ဒၣ် ကတဲဆၢအမိၢ်အပၢ်ဒ်လဲၣ်န့ၣ်နီၤ တဲတဘၣ်လၢၤဘၣ်နီၤ, အိၣ်ကန့ၣ်, တအၢၣ်လီၤအမိၢ်အပၢ်ဘၣ်နာ်က့ အိၣ်ကန့ၣ်နီၤ, တ့ၢ်အီၣ်ဖီအီၣ်ဃး စၢၤဝဲဒၣ်အမိၢ်အပၢ်တၢ်အီၣ်တၢ်အီဒ်သိးတံၤဖိသကိးဖိလၢကဟဲသ့ၣ်တဖၣ်န့ၣ်အဂီၢ်န့ၣ် တဘျီန့ၣ်သလီဝါန့ၣ်အိၣ်လၢဟံၣ်နီၤ ကတဲာ်ကတီၤဃာ်တၢ်အီၣ်တၢ်အီ ထိးညၣ်ဆီညၣ်ဒုး လၢကျီလၢကျါဒုး မၤလီၤဝဲဃာ်ဒီးတၢ်အီၣ်တၢ်အီန့ၣ်နီၤ, ဒီးဒ့မုၢ်ဒ့သၣ်မုၢ်လူမ့ၢ်လူခ့သၣ်နီၤ, ဖီန့ၢ်ဝဲဒၣ်မူနီၢ်နီၤ တဲဝဲဒၣ် ဖဲလီၤန့ၣ် သလီဝါမိၢ်အပၢ်တံၤဖိသကိးဖိသ့ၣ်တဖၣ်န့ၣ် ဟဲတုၤဝဲဒၣ်လီၤ တဘျီန့ၣ်, တုၤမ့ၢ်လၢသလီဝါမိၢ်အပၢ်န့ၣ်နီၤ, အတံၤဖိသကိးဖိလၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ဟဲတုၤဟဲကွဲဒၣ်ဒီးအဖိခွါတကးဒံးဘၣ် ဟဲကွဲဒီးပှၤကူၣ်ဘၣ်ကူၣ်သ့နၤ, ဒ်သိးလၢ ပှၤကမၤထူ ပှၤကမၤလွဲ ပှၤကမၤလၢၢ် ပှၤကမၤလ့ တၢ်ကူၣ်ဘၣ်ကူၣ်သ့ဟဲကၠီဒီးစဲးဒီးဖီသ့ၣ်တဖၣ်လၢ ကဟးထိၣ်ကွၢ်ဒွးကွၢ်တၢ်လၢၢ်လ့သ့ၣ်တဖၣ်န့ၣ်လီၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢသလီဝါ အသဝီဆၢခိၣ်လၢ ကစၢၢ်ဖးဒိၣ်ဖဲန့ၣ်တလူၢ်, ကစၢၢ်လီၤဒ့ကျံၤကျီၤဖဲ တၢ်တြီၤဖိသးအိၣ်ဖဲန့ၣ်တခါ တဲဝဲဒၣ်, တၢ်လီၢ်တတီၤန့ၣ်ဒုးမုာ်မး တဲဝဲဒၣ် နကွၢ်န့ၣ်ဒုးန့ၣ်ပှၤ မုာ်သယုၢ် တဲဝဲဒၣ် တၢ်လီၢ်တတီၤန့ၣ်ဒုးမုာ်ဒၣ်ဒုး နတဲတသ့တဲတဘၣ်လၢၤဘၣ်နၤ. ဒီးဖဲန့ၣ်တၢ်လီၢ်တတီၤန့ၣ် ပှၤတလဲၤကြီကြီဘၣ် တဲဝဲဒၣ်. တၢ်တတီၤန့ၣ်နီၤ ပှၤမ့ၢ်လဲၤဘၣ်န့ၣ် ဒ်သိးတၢ်သယုၢ်သညိတၢ်မုာ်ဘၣ်ပှၤညီန့ၣ်နီၤ ပှၤလဲၤအိၣ်မုာ်မးနီၤ ကစၢၢ်ကဆိးတၢ်လီၢ်တတီၤန့ၣ် ပှၤမ့ၢ်ဘၣ်တဲန့ၣ်နီၤ ထိၣ်ဖိလံၣ်ဖိကိးန့ၣ်မုာ်မးနီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢသလီဝါအမိၢ်အပၢ်သကိးဖိတံၤဖိသကိးဖိသထ့သ့ၣ်တဖၣ်န့ၣ်နီၤ ဟဲတုၤဝဲဒၣ်ဖဲသဝီဖဲန့ၣ်ဝံၤဘျီန့ၣ်နီၤ ကၠီထီၣ်ဒီးတၢ်ထိၣ်တၢ်ဒွးသ့ၣ်တဖၣ်န့ၣ်နီၤ ထီၣ်ကစၢၢ်လီၤကလိ ဟးဃုကွၢ်တၢ်ထိးတၢ်တီၤ ဟးဃုကွၢ်လၢၢ် ဟးဃုကွၢ်လ့ ဟးခူၣ်ကွၢ်ဝဲဒၣ်လၢၢ်လ့တၢ်ထိးတၢ်တီၤလၢၢ်လုၢ်ဒိၣ်ပှ့ၤဒိၣ်ဒ်သိး လၢၢ်လါလၢၢ်ဂီၤလၢၢ်တၢ်မျၢ် လၢၢ်တၢ်မျၢ်ပလဲၣ်အသ့ၣ်ညါဘၣ် လၢၢ်ဂ့ၤလၢၢ်ဝါ တဲဝဲဒၣ်လၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဖဲန့ၣ်ဘျီန့ၣ် တဲဝဲဒၣ် ပှၤတဲဝဲဒၣ်ဘၣ်ဃးလၢသလီဝါအမိၢ်အပၢ်တံၤဖိသကိးဖိသ့ၣ်တဖၣ်န့ၣ်နီၤ ဟဲတုၤဝဲဒၣ်ဖဲသဝီဝဲန့ၣ်ဝံၤဘျီန့ၣ်နီၤ ဟးဃုကွၢ်ဟးဃုထိၣ်ကွၢ်တၢ်လီၢ်တၢ်ကျဲဖဲ ကစၢၢ်ကလိတၢ်လူၢ်တၢ်တြီၤသ့ၣ်တဖၣ်န့ၣ်ဘျီန့ၣ် တဲဝဲဒၣ် လဲၤထံၣ်န့ၢ်ဝဲဒၣ်တၢ်လီၢ်တတီၤနီၤ တၢ်လီၢ်တတီၤန့ၣ်ဒုးတၢ်သယုၢ်သညိမုာ်မးနၤ ဒီးဖဲန့ၣ်န့ၣ် အိၣ်ဝဲဒၣ်ဒီးတၢ်ပူၤဖဲန့ၣ်တပူၤ တဲဝဲဒၣ် တၢ်ပူၤတပူၤန့ၣ်ဒုးန့ၣ်နီၤ ပှၤတမ့ၢ်တၢ်ပူၤဖိတၢ်ပူၤကဲဘၣ် တၢ်ပူၤဖးဒိၣ်လၢပျၢၤပှၤသူၣ်က့သးပှၢ်လၢပျၢၤပာ်ဝဲဒၣ်ဒ်သိး ခိၣ်တၢ်ပူၤဖဲန့ၣ်နီၤ ဖဲန့ၣ်ဘျီန့ၣ် သလီဝါမိၢ်အပၢ်န့ၣ် တဲဘၣ်တံၤဖိသကိးဖိသ့ၣ်တဖၣ်န့ၣ် အါ တံၤဖိသကိးဖိသ့ၣ်ဧၢ သုဟဲဖဲတၢ်လီၢ်တၢ်ကျဲဖဲန့ၣ် လၢသုသ့ၣ်ညါဘၣ်ဃးလၢ တၢ်မနုၤအိၣ်လဲၣ်နီၤ ဘျီသကိးဖိသ့ၣ်တဖၣ်န့ၣ်တဲအီၤနီၤ အလၢ်လၢ်လၢၢ်လ့တၢ်ထိးတၢ်တီၤတၢ်လုၢ်ဒိၣ်ပှ့ၤဆါဒုးအိၣ်ပှၢ်လၢၢ်ဂီၤလၢၢ်လါဖးဒိၣ်လၢၢ်ဂီၤဖးဒိၣ်ဒုးအိၣ်ဖဲတဖျၢၣ်ခံဖျၢၣ်နီၤ ပှၤပမ့ၢ်ဟံးဒုးပမ့ၢ်ဆါဒုးန့ၣ်နီၤ ပှၤတလိၣ်နတဲလၢၤဘၣ် ပတၢ်မူတစိၤဒုး ပအီၣ်တလၢအီတလၢလၢၤဘၣ် ကျိၣ်စ့သ့ၣ်တဖၣ်နနဝံၣ်လီၤဂာ် 10 နနဝံၣ်တန့ၢ်ဘၣ်နီၤ ပမ့ၢ်ဆါလၢၢ် ပမ့ၢ်မၤဆါလၢၢ် ပမ့ၢ်မၤဆါလ့သ့ၣ်တဖၣ်အံၤဒုး ဖဲဘျီန့ၣ် သလီဝါမိၢ်သလီဝါပၢ်န့ၣ် တဲဝဲဒၣ် မ့ၢ်ကန့ၣ်ခီန့ၣ်နီၤ ဒီးပကမၤကၢ်လီၤနီၤ ပမ့ၢ်ဘၣ်ခူၣ်ဒီးပကခူၣ်ဒၣ်ဝဲနီၤ ဖဲန့ၣ်ဘျီဒုန့ၣ်ဒီးပှၤ တၢ်တဲဝဲဒၣ်ဖဲန့ၣ် ပှၤလၢခူပူၤဝ့ၢ်ပူၤသ့ၣ်တဖၣ်န့ၣ် သလီဝါမိၢ်သလီဝါပၢ်မိၢ်ပၢ်ကျါ တံၤဖိသကိးဖိကျါန့ၣ်နီၤ ပှၤတဲသကိးတၢ်နီၤ ပှၤတၢ်အံၤဒုးလၢၢ်လ့သ့ၣ်တဖၣ်ဒုး ပကဘၣ်မၤမူနီၢ်လီၤ ပမၤမ့ၢ်တမူနီၢ်ဘၣ်ဒုးတညီလၢပဂီၢ်ဘၣ်နီၤ လၢၢ်လုၢ်ဒိၣ်ပှ့ၤဆါယၤဒုး ပတထံၣ်ဘၣ်ကြီကြီဘၣ်နီၤ ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ သလီဝါမိၢ်သလီဝါပၢ်န့ၣ် အဝဲဒၣ်န့ၣ်ဒုး တၢ်အဝဲအအိၣ်တၢ်လီၢ်အကစၢ်ဒူအကစၢ်သဝီနီၤ အဃိန့ၣ်န့ၣ် တဲဝဲဒၣ် ဘၣ်ဃးလၢလၢၢ်လ့သ့ၣ်တဖၣ်န့ၣ်နီၤ အကစူၤကစၢ်အိၣ်က့ၤ တဲဝဲဒၣ် အကစူၤကစၢ်အိၣ်အဃိန့ၣ်နီၤ ဒုးမံမီၢ်ဒုးသ့ၣ်ညါဝဲဒၣ်ဘၣ်ဃးလၢသလီဝါမိၢ်သလီဝါပၢ်န့ၣ် တဲဝဲဒၣ် သးလိၣ်ဘၣ်ဝဲဒၣ် ဒ်သိးပှၤမုၣ်ကနီၤဖိလၢ အဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံတဂၤ, ပှၤမုၣ်ကနီၤဖိတဂၤ, လိၣ်ဘၣ်မုၣ်ကနီၤဖိတဂၤလၢ ဒ်သိးလၢနကန့ၢ်ဘၣ်လၢၢ် နကန့ၢ်ဘၣ်လ့ကယၤအဂီၢ်န့ၣ် လိၣ်ဘၣ်မုၣ်ကနီၤဖိတဂၤ, နမ့ၢ်ဟဲလုၢ်ထီၣ်လၢမုၣ်ကနီၤဖိတဂၤဒ်န့ၣ် ဘၣ်သ့ၣ်သ့ၣ်ဒ်န့ၣ် နကန့ၢ်ဘၣ်လၢၢ် နကန့ၢ်ဘၣ်လ့န့ၣ်လီၤ. တဘၣ်သ့ၣ်သ့ၣ်ဘၣ်တၢ်နီၢ်ကီၢ်လီၤ. နကန့ၢ်ဘၣ်လၢၢ်ဂီၤဒီးလၢၢ်လါဝဲလီၤ. ဒီးတၢ်ဘၣ်တဲနီၤ လၢၢ်ကစူၤလၢၢ်ကစၢ်သ့ၣ်တၢ်န့ၣ် တၢ်ဒုးမံမီၢ်ဝဲဒၣ်သလီဂီၤအမိၢ်ဒီးအပၢ်, သလီဝါဟီ, သလီဂီၤဘၣ်ကဒီးကဒီး, သလီဝါအမိၢ်အပၢ်န့ၣ် ဘၣ်ဃးလၢလၢၢ်ကစူၤလၢၢ်ကစၢ်သ့ၣ်နီၤ ဒုးမံမီၢ်ဝဲဒၣ်သလီဝါအမိၢ်အပၢ်ယါန့ၣ်, န့ၣ်ဘျီဒီးမ့ၢ်ဘၣ်တဲသလီဝါမိၢ်အပၢ်ဒီး ပှၤဆိကမိၣ်ဝဲနၤ ပှၤမုၣ်ကနီၤဖိဒီး ပှၤမတၤလဲၣ် တၢ်အံၤဒီး ဒ်သိးကန့ၢ်ဘၣ်လၢၢ်ဂီၤလၢၢ်လါဝဲန့ၣ် ကဘၣ်လုၢ်ထီၣ်လၢပှၤမုၣ်ကနီၤဖိတဂၤဒီး သလီဝါမိၢ်န့ၣ်ဒုးဆိကမိၣ်ဃဲဃဲ တၢ်ဆိကမိၣ်ဆိကမးဒီးထီၣ်လၢအသးပူၤပှဲၤထုကနၤလံနၤ, မ့ၢ်ကဘၣ်ဟးမၤသံပှၤပိာ်မုၣ်ဖိတဂၤဟီဧါဒ်အံၤ, ဟးမၤသံဝံၤလီၤဒီး ကဘၣ်လဲၤလုၢ်ထီၣ်ဖဲန့ၣ်ဟီဧါ. ပှၤဆိကမိၣ်ဝဲ ထံထံဆိကမိၣ်နၤတကဲဘၣ်နၤ. ဖဲန့ၣ်ဘျီန့ၣ် သလီဝါအပၢ်နာ်က့န့ၣ်နီၤ ဆိကမိၣ်တၢ်ဃဲဃဲ ဆိကမိၣ်နာ်က့ဒီး ပှၤလုၢ်ထီၣ်လၢပှၤပိာ်မုၣ်ဖိတဂၤဒုးနီၤ လုၢ်ထီၣ်ဒီး ပှၤတပ့ၢ်ဘၣ်တၢ်အံၤဒုး ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ သလီဝါမိၢ်အပၢ်န့ၣ်နီၤ အတံၤဖိသကိးဖိလၢ အိၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ်ဒုးန့ၣ်ဘျီန့ၣ်နီၤ ဟဲတုၤဘျီန့ၣ် တဲဝဲဒၣ်ကလဲၣ်န့ၣ် ဟဲအိၣ်ဖဲန့ၣ်ဘျီန့ၣ်နီၤ တဲဝဲဒၣ်နီၤ အလလလလ နဖိမုၣ်အိၣ်တဂၤက့ၤနီၤ နဖိမုၣ်အိၣ်တဂၤက့ၤ နဖိမုၣ်တဂၤန့ၣ် နမ့ၢ်လဲၤလုၢ်ထီၣ်ဒုး လိၣ်ဘၣ်လီၢ်ခံန့ၣ်နီၤ သုန့ၢ်ညါဘီၣ်ညါကၢ်ဒံးလီၤ. န့ၢ်ညါဘီဒံးလီၤ. သုဒီမိၢ်ဝၤခံဂၤသုညါဘီလီၤ. သုမ့ၢ်အဲၣ်ဒိးဟံးသုဖိသုဝၤသုဖိသုမါလၢအသီမ့ၢ်ဂ့ၤ, သုမ့ၢ်အဲၣ်ဒိးဟံးသုဖိသုလံၤလၢအသီန့ၣ်နီၤ အိၣ်ဒီဒူၣ်ဒံး. လဲၤလုၢ်ထီၣ်လၢနဖိမုၣ်တဂၤအံၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါန့ၣ် နမ့ၢ်လဲၤလုၢ်ထီၣ်ဒုး အါလၢ်လၢ်ထံဆးလီၤ. ပှၢ်သလီဝါပၢ်ဒုးဆိကမိၣ်ထံဃီဒုး ပှၢ်ယဖိမုၣ်တဂၤဒုးလီၤအဲၣ်လီၤကွံဒီး တၢ်မုၣ်ကနီၤခရံာ်လံဒီး ယမ့ၢ်လဲၤလုၢ်ထီၣ်ဒုး ယလဲၤလုၢ်ထီၣ်ယသးကလီၤကၢ်လဲၣ်. ပှၢ်သလီဝါမိၢ်တဂၤန့ၣ်ဒုးန့ၣ်နီၤ ပှၢ်လၢတၢ်သူၣ်ဒ့ဒီသးဒ့ဒီအဖီခိၣ်န့ၣ်နီၤ အဲၣ်ဒိးလုၢ်ထီၣ်ဒီးအဖိမုၣ်ကဲးကဲး, တအဲၣ်ဒိးလုၢ်ထီၣ်ဘၣ်ကဲးကဲး, အဲၣ်ဒိးလုၢ်ထီၣ်ကဲးကဲး, အဲၣ်ဒိးလုၢ်ထီၣ်ဝဲဒၣ်လၢအဖိမုၣ်တဂၤန့ၣ်လီၤ. မ့ၢ်ဘၣ်တဲဖဲဘျီန့ၣ် သလီဝါန့ၣ်နီၤ ပှၢ်အဝဲဒၣ်န့ၣ်ဒုး ခိၣ်မဲာ်ကိၢ်နါဂီၤလံနီၤ. ပှၤတမှံၤပှၤတပျီၤဟဲအိၣ်ဒီးယံာ်ထီၣ်ယံာ်ထီၣ်ဘျီန့ၣ်နီၤ အဝဲဒၣ်န့ၣ်ဒုး ဘၣ်တဟါန့ၣ် ကၢထီၣ်ခံလဲၤဝဲဒၣ်လၢခိၣ်နီၢ်လဲၤအဟံၣ်န့ၣ် လဲၤဝဲဒၣ်လၢခိၣ်နီၢ်လဲၤအဟံၣ်ဘျီန့ၣ် တဲဝဲဒၣ်ခိၣ်နီၢ်လဲၤန့ၣ်, ကၠီဧၢ, ယတအဲၣ်ဒိးက့ၤလၢယဟံၣ်လၢၤဘၣ်နီၤ. လၢယဟံၣ်န့ၣ်ယမိၢ်န့ၣ်နီၤ ကွဲဟဲကွဲဝဲဒၣ်ဒီးတံၤဖိသကိးဖိလၢခူဝ့ၢ်ဖိသ့ၣ်တဖၣ်န့ၣ် ဟဲကွဲဝဲဒၣ်ဒီး ပှၤပိာ်တံၤပိာ်ခွါသ့ၣ်တဖၣ်န့ၣ် မ့ၢ်ဟဲအိၣ်ဖဲယဟံၣ်န့ၣ်နီၤ ဖီၣ်ယစုဖီၣ်ယခီၣ် ဘျီန့ၣ်နီၤ တပာ်လံာ်ပာ်ကဲယၤဘၣ်. အဃိန့ၣ်န့ၣ် ယတအဲၣ်ဒိးအိၣ်ဖဲယဟံၣ်ယဃီဖဲန့ၣ်လၢၤဘၣ်. အဃိန့ၣ်ဒုး ယကဟဲအိၣ်ဒီးနၤလၢနဟံၣ်န့ၣ်လီၤနီၤ. တုၤမ့ၢ်လၢခိၣ်နီၢ်လဲၤန့ၣ် နၢ်ဟူဝဲဒၣ်လၢသလီဝါန့ၣ်နီၤ ဟဲတဲတစၢၤအီၤတၢ်ယါန့ၣ်ဝံၤဘျီဒီး ပှၢ်ခိၣ်နီၢ်လဲၤဒီးကိၢ်လိာ်ထီၣ်လံနီၤ. ခိၣ်နီၢ်လဲၤန့ၣ်နီၤ ကိၢ်လိာ်ထီၣ်ဘျီန့ၣ် တဲဘၣ်သလီဝါန့ၣ် ဒ့မုၣ် တဘၣ်ကိၢ်ဘၣ်ဂီၤတဂ့ၤကၠီတဲ, က့ၤအိၣ်ဘၣ်စၢၤလၢနဟံၣ်န့ၣ်နီၤ တဘၣ်ဟဲတဂ့ၤ ဝံသးစူၤလီၤနီၤ. ခဲကနံၣ်န့ၣ် နမိၢ်နပၢ်ကသူပှ့ၤထီၣ် ကသးပှ့ၤထီၣ်နၤဘျီန့ၣ်နီၤ ကဟဲမၤသံမၤဝီဘၣ်ဖုးယမိၢ်ယပၢ်ဒီး ကဟဲမၤသံဘၣ်ဖုးဒီးယၤ. အဃိန့ၣ်ဒုး ကဲတၢ်ကိၢ်တၢ်ဂီၤလၢယဂီၢ်ဖးဒိၣ်န့ၣ်လီၤ. ဒ့မုၣ်ဧၢ, ဝံသးစူၤက့ၤဘၣ်စၢၤနီၤ. ဘၣ်ဆၣ် ပှၤပိာ်တံၢ်ပိာ်ခွါအိၣ်ပှဲၤဂၤလဲၣ်, လၢအဟဲလၢနဟံၣ်ဒီး ဒ်သိးလၢကဖီၣ်ဆူၣ်နၤဒီး ဖီၣ်နစုဖီၣ်နခီၣ်နၢမူနၢဃဲၤနၤသ့ၣ်တဖၣ်န့ၣ် တလိၣ်ဘၣ်. နကၠီကဟံးမူဒါ ပှၤရၢန့ၣ် နကၠီကယါထံၣ်နၤ, တဘၢဘၢန့ၣ်ဧါနၤ, ကၠီမ့ၢ်ယါဘၣ်တဂၤတထံၣ်တဂၤခံထံၣ်န့ၣ် ကၠီသးမုာ်လီၤ လိၣ်ဘၣ်. ကၠီကယါန့ၣ်နၤ တဲဝဲ. ဖဲလၢသလီဝါန့ၣ်ဘျီန့ၣ်နီၤ သလီဝါန့ၣ်က့ၤကဒါဒီးတံၤဖိသကိးဖိန့ၣ်နီၤ, က့ၤကဒါလၢအဟံၣ်ဘျီန့ၣ်နီၤ ပှၢ်သလီဝါက့ၤတုၤလၢအဟံၣ်ဘျီန့ၣ် အမိၢ်အပၢ်ဃါတံၢ်ဃါဒဲးအီၤလံနၤတဘျီန့ၣ်, သလီဝါဒီးနအိၣ်လၢဟံၣ်န့ၣ်န့ၣ် မ့ၢ်နလဲၤတယူၤဖံးဘၣ် နလဲၤသံဘီက့ၤမုၢ်က့ၤဘျီ, နအိၣ်လၢဟံၣ်န့ၣ် နအိၣ်တသ့ဘၣ်. အါလါလါ နၤတဂၤအံၤဒုန့ၣ် ဒီးပှၤတမှံၤပှၤတပျီၤဟဲန့ၣ် ဘုၣ်အီၣ်ဘုၣ်အီဒုးအီၣ်ဒုးအီၣ်တၢ်, ပမၢနဖီတ့ၤအီၣ်တၢ်ဒီး နလဲၤတယူၤဖံးဘၣ် နလဲၤတီၢ်အဂ့ၤနခံဘျီ, ပှၢ် အမိၢ်အပၢ်သ့ၣ်တဖၣ်န့ၣ်ဒုး ဃါတံၢ်လီၤဝဲဒၣ်ဖိမုၣ်သလီဝါန့ၣ်လီၤ. သလီဝါန့ၣ်ဒုးမဲာ်ထံလီၤနီၤ. ဖဲန့ၣ်န့ၣ် ဟံၣ်ဒီတဖျၢၣ်အပူၤန့ၣ်နီၤ တဘျီန့ၣ်ဒုး ပှၤတမှံၤသ့ၣ်တဖၣ်နာ်က့နီၤ ပိာ်သကိးတဲသကိးတၢ်ပီပီတဲဝဲဒၣ်နၤ, သလီဝါမိၢ်သလီဝါပၢ်ဧၢ, နဖိမုၣ်တဂၤအံၤဒုး ဟးတပ့ၢ်ဘၣ်. ဆိကမိၣ်လၢနကဟ့ၣ်ယၤဒီးယဖိခွါဒီး, အါ တပ့ၢ်ဘၣ်, တအဲၣ်ယဖိခွါယံၣ်ဘၣ်, ယဖိခွါဖီၣ်အစုအခီၣ်ဒီးနၢမူအီၤန့ၣ်နီၤ ပှၢ်စံၣ်တမှံစံၣ်ကၠီကျိ ဃါပံၢ်ဃါထုးဒၣ်နဖိမုၣ်တဂၤဒုး, တပ့ၢ်ဘၣ် တပ့ၢ်ဘၣ်နၤ. ဖဲမ့ၢ်န့ၣ် သလီဝါမိၢ်အပၢ်နာ်က့တုၤမ့ၢ်လၢ တဲဝဲသထ့မုၣ်ပှၢ်ဖးဒိၣ်လၢအိၣ်လၢခူပူၤဝ့ၢ်ပူၤ, သထ့မုၣ်ပှၢ်သထ့ဖုပှၢ်ဒီး အတံၤဖိသကိးဖိသထ့သ့ၣ်တဖၣ်န့ၣ်နီၤ, ပိာ်သကိးတဲသကိးဒၣ်လၢဘၣ်ဃးလၢ သလီဝါအဂ့ၢ်အကျိၤတဘျီန့ၣ်, သလီဝါမိၢ်တဂၤန့ၣ်ဒုးတဲဝဲဒၣ်နၤ, ဖိပၢ် သ့ၣ်ညါလၢၤဘၣ်. သလီဝါတဂၤအံၤဒုး, ဖိပၢ်ဧၢ, တၢ်အံၤဒုး ပကဘၣ်လဲၤလုၢ်ထီၣ်ညီလၢ လၢၢ်ဂီၤဒီးလၢၢ်လါဖျၢၣ်န့ၣ် အကစၢ်ထံၣ် လဲၤဟ့ၣ်လီၤညီလၢ လၢၢ်ဂီၤလၢၢ်လါအကစၢ်လၢ ပကလဲၤလုၢ်ထီၣ်ညီလၢ သလီဝါတဂၤထံၣ်နၤဧၢ. ပှၢ်သလီဝါပၢ်တဲဝဲ, ဖိမုၣ်မိၢ်ဧၢ, တၢ်အံၤဒုး ပဖိမုၣ်တဂၤလီၤ. ပမ့ၢ်မၤန့ၣ်ဒုး ပဆိကမိၣ်ဘၣ်ဝဲလဲၣ်နီၤ. ဖဲမ့ၢ်န့ၣ် အမါတဂၤန့ၣ်ဒုး သလီဝါမိၢ်တဂၤန့ၣ်ဒုး ပှၢ် ဒ်သိး ပှၤဟီၣ်ခိၣ်ဖိဒုးနီၤ မ့ၢ်ဘၣ်တဲန့ၣ်ဒုး အိၣ်ဒီးတၢ်သူၣ်လီသးကွံကိးဒ်နီၢ်ဂၤဒဲးလီၤနီၤ. နာ်က့ဒုး သူၣ်လီသးကွံတၢ်ဒုးလီၤဆီဒိၣ်တကဲး တဲဝဲဒၣ်သလီဝါမိၢ်တဂၤန့ၣ်, တဲဘၣ်ဝဲဒၣ်ဒီးသလီဝါပၢ်န့ၣ်, နမ့ၢ်တလဲၤလုၢ်ထီၣ်လၢနဖိမုၣ်ဘၣ်န့ၣ်, လဲၤလုၢ်ထီၣ်လၢနကစၢ်န့ၣ်. တဘျီန့ၣ်ဒုးဒီး သလီဝါမိၢ်အတၢ်ဃါတံၢ်ဃါဒုးဃါပသ့ၣ်ကလီတၢ်ကိးမုၢ်နံၤ ကိးမုၢ်နံၤနီၤ. ဒီးပှၤတမှံၤတပျီၤနာ်က့န့ၣ်နီၤ သလီဝါတဂၤဒုး ကနၣ်တၢ်တသ့ ကနၣ်တၢ်တဘၣ် ကနၣ်တၢ်တကဲလၢၤဘၣ်. ဒီးဘၣ်တဟါန့ၣ် တဲဝဲဒၣ် ဖဲနီၣ်မုၢ်ခံးလီၤညီညါ ညီညါန့ၣ်နီၤ, ခိၣ်နီၣ်လဲၤဒုးတဘျီန့ၣ်ဒုးနီၤ ကတီၤထီၣ်သးမူနီၢ်လီၤနၤ, လၢကလဲၤယါဝဲဒၣ်ဘၣ်ဃးလၢ ပှၤအိၣ်လၢခူပူၤဝ့ၢ်ပူၤ သထ့မုၣ်ပှၢ်သထ့ဖုပှၢ်အဖိအလံၤ ဟဲခံဂၤသၢဂၤလၢ ဟဲဖီၣ်ဝဲဒၣ်သလီဝါ ဒ်သိးကဖီၣ်ဆူၣ်ဖီၣ်ဒံးဝဲခံဂၤသၢဂၤန့ၣ်န့ၣ် ခိၣ်နီၤလဲၤလဲၤသွါ တဲဝဲ ခိၣ်နီၤလဲၤလဲၤဃီဃဲဃဲဃဲလဲၤခိးကွၢ်ဝဲနၤ အနီၢ်ကီၢ်နၤ တၢ်ပိာ်ခွါခံဂၤသၢဂၤပာ်ကဲ ယတၢ်အဲၣ်တီမုၣ်တပာ်ယူးယီၣ်ပာ်ကဲညီဒၣ် ယတၢ်အဲၣ်တီမုၣ်သလီဝါနီတစဲးဘၣ်ခါဒီး ယတူၢ်တန့ၢ်လဲၣ်နၤ. ပှၤအိၣ်ဒံးပှၤကျီပှၤကျါဒီး နလဲၤဖီၣ်နနၢမူညီစွ့စွ့လ့နၢမူတချုး နဖီၣ်ပာ်စုဖီၣ်တဘူၣ်ဒံးဒီး အလၢ်လၢ်တၢ်အံၤဒုးမၤနီၤ တၢ်အံၤဒုးယတူၢ်တန့ၢ်လၢၤဘၣ် တဘျီညါအံၤဒုးန့ၣ် နကနၣ်ဝဲဖဲန့ၣ်နီၤ မုၢ်ဆ့ၣ်ထီၣ်လံ မုၢ်ဆ့ၣ်ထီၣ်ဂီၤဂီၤန့ၣ် ခိၣ်နီၤလဲၤလဲၤခိးတၢ်ဖဲတၢ်ကပၤဖဲပှၤလဲၤဒၢၣ်အီထံ ပှၤလဲၤပျၢ်မဲာ်ပျၢ်နါတၢ်လီၢ်တၢ်ကပၤဖဲန့ၣ်န့ၣ် တဲဝဲသထ့ဖိခွါခံဂၤသၢဂၤန့ၣ် ဟဲလီၤလုၢ်ထံ ဟဲလီၤလုၢ်နိ ဟဲလီၤဒၢၣ်ထံယၢ်သၢ လၢကျီလၢကျါန့ၣ် ခိၣ်နီၤလဲၤဒီး တဲဝဲဒၣ်သကိးဖိဖးက့ၤခံဂၤန့ၣ် ဝၢ်လီၤလးတဟံၣ် ဝၢ်လီၤလးတံၢ်လးဒ့ဒိးဝဲဖဲန့ၣ် ထိတံၢ်ထိဒိးဝဲ ပှၢ် တဲဝဲသထ့ဖိခွါခံဂၤသၢဂၤန့ၣ် ဒုးခိၣ်နွံခါဘဲမဲလီၤဆူတၢ်လီၤဆူ တဲဝဲဒၣ် စံၣ်ကိးပသူ စံၣ်ကိးကဲပှၤလူၤတီၢ်ကျီ ပှၤလူၤတီၢ်ပနၢ် ပှၤလူၤတီၢ်မဲာ်တဲးလဲးန့ၣ် ကိးညီဘဲဟဲဟဲ ဘဲဟဲဟဲ ကိးညီပှီၤ စံၣ်ကိးပသူညီအိၣ်အိၣ်န့ၣ် တဘျီန့ၣ်ဒုးန့ၣ်နီၤ ပှၤသလီဝါမိၢ်သလီဝါပၢ်တဘျီန့ၣ်ဒုး ဖဲသဝီတဖျၢၣ်န့ၣ်အပူၤန့ၣ် တၢ်ပြူၢ်ထီၣ်လံနၤ တဲဝဲဒၣ် တဲဝဲဒၣ် မတၤလၢဟဲထိဝဲဒၣ်သးဖိဒိၣ်ခွါသထ့အဖိသ့ၣ်တဖၣ်လဲၣ် တဲတဲနီၤ ပှၤလၢမ့ၢ်တတဲဘၣ်ဒုးန့ၣ် မ့ၢ်သ့ၣ်ညါဒုးန့ၣ် ကမၤသံခဲလၢာ်န့ၣ်လီၤ. ဖဲန့ၣ်ဒုးမ့ၢ်ဘၣ်တဲလၢခိၣ်နီၤလဲၤဒုးလၢသးဘိဒုးန့ၣ် မိၢ်လံ မိၢ်လံနီၤ ဘၣ်ပိာ်လဲၣ် ဘၣ်ပိာ်လဲၣ် ပှၤတအဲၣ်နၤက့က့ဒီး နကဘၣ်လဲၤဖီၣ်ဆူၣ် နကလဲၤ နၢမူန့ၢ်ဆူၣ်ဒံးဒိးပှၤညီန့ၣ် ပှၤတူၢ်မုာ်ဝဲလဲၣ်နၤ ဘၣ်ပိာ်လဲၣ် နခိၣ်ဝ့ၤခါဝ့ၤ နမဲလီၤဆူတၢ်လီၤဆူနၤဒ့ခံကါလံဧါ ဘၣ်ပိာ်လဲၣ်. ဖဲန့ၣ်ဘျီန့ၣ်နီၤ ခိၣ်နီၤလဲၤန့ၣ်ဒုးအိၣ်ဃဲ လၢကစၢ်ကျီကစၢ်ကျါတသီၣ်တသဲဘၣ်နီၤ. ဖဲန့ၣ်ဘျီမ့ၢ်ဘၣ်တဲန့ၣ်နီၤ သလီဝါတဂၤန့ၣ်ဒုးအိၣ်ဖဲဟံၣ်ဖဲန့ၣ်တမုာ်လၢၤဘၣ် တဘျီန့ၣ် အမိၢ်န့ၣ်နီၤ ဆိၣ်အီၤထုအီၤ အမိၢ်န့ၣ်နီၤ ဆိၣ်အီၤထုအီၤ အမိၢ်ထိးမုၢ်ထိးပှဲၤ အမိၢ်ဃါဒံးဃါဒိး အမိၢ်တီၢ်ဒီးနီၢ်မုၢ်နီၢ်ခွဲ အမိၢ်န့ၣ်နီၤ တဒုးအီၣ်မ့ၤတဒုးအီၣ်ထံအါလၢၤဘၣ် တဘျီန့ၣ်နီၤ အမိၢ်န့ၣ်ဒုးပှၢ်ကွၢ်တၢ်ဖိမုၣ်တဂၤတန့ၢ်လၢၤဘၣ်ဘျီန့ၣ်နီၤ အမိၢ်န့ၣ်န့ၣ်တဲအီၤ သလီဝါအမိၢ်န့ၣ်တဲအီၤနီၤ တဘျီညါဒုးန့ၣ်နီၤ ယကလဲၤလုၢ်ထီၣ်နၤလီၤတဲဝဲ ဒ်လဲၣ်ဒ်လဲၣ်ဂ့ၤ ယဖိမုၣ်လၢနၤ ယသွံၣ်ယထံၣ်ဒၣ်လဲာ်န့ၣ်နီၤ ယကလဲၤလုၢ်ထီၣ်နၤဒီးလၢၢ်န့ၣ်လီၤ. သလီဝါန့ၣ်ဒုးနီၤ သ့ၣ်ညါဝဲဒၣ်လၢအမိၢ်န့ၣ်ဒုး ဘၣ်ဃးလၢတၢ်သူၣ်လီသးကွံန့ၣ်နီၤ လၢၢ်ဘၢအသူၣ်လၢၢ်ဘၢအသးလံ တဘျီန့ၣ်နီၤ သလီဝါန့ၣ်နီၤ တဲကွၢ်ထီၣ်အမိၢ်မဲာ်န့ၣ်ကဖီလီၤဖိတဲဘၣ်အမိၢ်န့ၣ်နီၤ မိၢ်ဧၢနီၤ ကွၢ်ဖဲနသးလီၤနီၤ နသးမုာ်မုာ်လၢ နမ့ၢ်လဲၤလုၢ်ထီၣ်ယၤဒီးလၢၢ်ဝဲန့ၣ်န့ၣ် လဲၤလုၢ်ထီၣ်ယၤဟီနီၤ လဲၤလုၢ်ထီၣ်စၢ်ခီယၤနီၤ. ဖဲန့ၣ်ဘျီဒုးသလီဝါန့ၣ်နီၤ မဲာ်ထံလီၤ အမဲာ်ထံလီၤဘျီ အပၢ်န့ၣ်ဒုးတဲဘၣ်ဖိမုၣ်ဧၢနီၤ နမိၢ်န့ၣ်န့ၣ် ဟးတဲတၢ်ဒ်ကြီဒ်လီၤ တမ့ၢ်တၢ်နီၢ်ကီၢ်ဧါ တနီၢ်ကီၢ်ဧါဒုး တမ့ၢ် ပၢ်တတဲနၤတၢ်နီတမံၤဒံးဘၣ်နီၤ. စးထီၣ်ဖဲန့ၣ်ဒုးသလီဝါန့ၣ် သ့ၣ်ညါဃါလံနီၤ တၢ်ဂ့ၢ်တၢ်ကျိၤန့ၣ် တုၤမ့ၢ်လၢသထ့သ့ၣ်တဖၣ်န့ၣ် ဟဲအါထီၣ်တဂၤဝံၤတဂၤ တဂၤဝံၤတဂၤ ပှၤဟဲကၠီဒီးကျိၣ်ဒီးစ့အါထီၣ်အါထီၣ်အါထီၣ်ဘျီန့ၣ်နီၤ သလီဝါန့ၣ်သ့ၣ်ညါဝဲဒၣ်လၢ အမိၢ်န့ၣ်ဒုးကလဲၤလုၢ်ထီၣ်လၢလၢၢ်ဝဲန့ၣ်လီၤတံၢ်န့ၣ်လီၤ. ဖဲဘျီန့ၣ် သလီဝါန့ၣ်နီၤ လဲၤဟးမုၢ်ဆါခီတၢ်တနံၤညါန့ၣ် အဝဲလဲၤကဒါဝဲဒၣ်လၢခိၣ်နီၤလဲၤဟံၣ်နီၤ. လဲၤဝဲဒၣ်လၢခိၣ်နီၤလဲၤဟံၣ်ဘျီန့ၣ် လဲၤတဲဝဲဒၣ်ခိၣ်နီၤလဲၤန့ၣ် တဲဝဲဒၣ်ကၠီဧၢနီၤ အဲၣ်ဒိးဟဲတဲနၤတၢ်တမံၤလီၤ. ဘၣ်သ့ၣ်သ့ၣ်လၢနဂီၢ်ဒီး လၢလီၢ်ခံကတၢၢ်လၢနဂီၢ်ဒီးယဂီၢ်န့ၣ်လီၤ. တၢ်တဘျီညါဒုး ဘၣ်သ့ၣ်ယဟဲအိၣ်ကိးနၤဒုး ကကတၢၢ်လီၢ်ခံကတၢၢ်လၢနဂီၢ်တၢ်တဘျီညါအံၤလီၤ. ဖဲဘျီန့ၣ် သလီဝါန့ၣ်တဲဘၣ်ဝဲဒၣ်ခိၣ်နီၤလဲၤန့ၣ် ယမိၢ်န့ၣ် တီၢ်ယၤလီၤ. တဘျီန့ၣ်နကွၢ် တီၢ်ယၤဒီးနီၢ်မုၢ်နီၢ်ခွဲ ထိးပှဲၤယၤဒီးအထးပျဲထံနီၤ ဒဲယမဲာ်ကဝီၤယခိၣ်နီၤ မၤဒၢၣ်မၤလီၤယၤ တဘျီညါအဖိမုၣ်ဒၣ်အကစၢ်လီၤနီၤ. အဃိန့ၣ်န့ၣ် တဲယၤလၢ ဖဲမုၢ်ဂီၤကၢၢ်တဲယၤန့ၣ်နီၤ သးကလဲၤလုၢ်ထီၣ်ယၤဒီးလၢၢ်ဂီၤတဖျၢၣ်န့ၣ်ဒီးလၢၢ်လါတဖျၢၣ်န့ၣ်လီၤ. လၢကစၢၢ်ကဆိးဖဲကစၢၢ်လီၤ ဒ့တၢ်ဒ့လီၤကျ့ကျီၤဖဲ နကွၢ်ကၠိထီၣ်ဖျါဖဲ တၢ်လူၢ်တၢ်တြီၤဖဲတၢ်ကဆိးဖဲန့ၣ်န့ၣ် ယမိၢ်ကလဲၤလုၢ်ထီၣ်ယၤဖဲန့ၣ်နီၤ. အဃိန့ၣ်ဒုးယကွၢ်ဒုးလီၤတံၢ်လီၤ. ယပၢ်ဒုးတတဲယၤနီတမံၤဒံးဘၣ် ဘၣ်ဆၣ်သနာ်က့ ယမိၢ်ဒုးဒ်သိးအတၢ်တဲန့ၣ်ဒုးလီၤတံၢ်လီၤ. ဘၣ်မနုၤဃိလဲၣ်န့ၣ်နီၤ သထ့သ့ၣ်တဖၣ်န့ၣ် ဟဲအါထီၣ်ရုၢ်ရုၢ်လီၤနီၤ. ဟ့ၣ်လီၤယမိၢ်ကျိၣ် ဟ့ၣ်လီၤယမိၢ်စ့န့ၣ်နီၤ နကွၢ်ဖးညါန့ၣ် ပှဲၤတဲဝါတဖျၢၣ် တဖျၢၣ်တဖျၢၣ်လံနီၤ တဘျီညါဒုး ယတဲနၤဒုး အကတၢၢ်လီၢ်ခံကတၢၢ်ဒုး ဘၣ်သ့ၣ်လၢနဂီၢ်ဒုး အကတၢၢ်တၢ်တဘျီညါလီၤနီၤ ပှၤခိၣ်နီၢ်လဲၤဒုးတူၢ်တန့ၢ်လၢၤဘၣ်တဘျီန့ၣ်, ခိၣ်နီၢ်လဲၤန့ၣ်နီၤ တဲဘၣ်သလီဝါန့ၣ် ဒ့မုၣ် နတဘၣ်ဟဲတဲယၤတၢ်ကန့ၣ်တဂ့ၤမၢ်နီၤ, ဟဲတဲကွၢ်ယၤတၢ်လၢအမုာ်အခုၣ်မၢ်, ဘၣ်မနုၤဃိလဲၣ်န့ၣ်, ယၤနာ်က့နီၤ ယတူၢ်ဘၣ်တၢ်တခါဒုးဖးဆါလံနီၤ, ဖဲန့ၣ်ဘျီဒုးန့ၣ် မ့ၢ်ဘၣ်တဲန့ၣ်နီၤ, သလီဝါတဲဘၣ်ဒၣ်ခိၣ်နီၢ်လဲၤန့ၣ်နီၤ, ကၠီဧၢ, ဒ်သိးယတဲနၤအသိးလီၤ, ဘၣ်သ့ၣ်လီၢ်ခံတဘျီဒုး ယဟဲလၢနအိၣ်ဒုးတတုၤလၢၤဘၣ်, ဘၣ်ဆၣ်သနာ်က့နီၤ တစိၤဒီးဃၣ် ခံစိၤခံဃၣ်ဝဲဒၣ်လၢနၤဒီးယၤပတၢ်အဲၣ်န့ၣ်န့ၣ်နီၤ, ယအၢၣ်လီၤနၤလၢ တစိၤညါ ယမ့ၢ်တအဲၣ်ဘၣ်နၤဘၣ်နာ်က့ လီၢ်ခံတစိၤန့ၣ် ယကအိၣ်ခိးဒံးနၤဒီး ယကအဲၣ်ဒံးနၤလီၤ. တဘျီန့ၣ်ဒုး ခိၣ်နီၢ်လဲၤန့ၣ်ဒုး ပှၤတူၢ်တန့ၢ်လၢၤဘၣ်နၤ, ခိၣ်နီၢ်လဲၤဒီးမဲာ်ထံလီၤလီၤ, သလီဝါဒီးမဲာ်ထံလီၤလီၤ တဘျီန့ၣ် စးထီၣ်ဘျီန့ၣ် ခိၣ်နီၢ်လဲၤန့ၣ် တဲဘၣ်ဒီးသလီဝါန့ၣ် ဒ့မုၣ် တဘၣ်တဲတၢ်ကန့ၣ်တဂ့ၤ, နမိၢ်န့ၣ်နီၤ တမၤယၤနၤကန့ၣ်ဘၣ်နီၤ, တမ့ၢ်လၢအမၤနၤကန့ၣ်အသးတလီၤဘၣ်, အတမၤယၤန့ၣ်ဘၣ် ဒ့မုၣ်ဧၢ, တမၤယၤနၤကန့ၣ်ဘၣ်နီၤ နမိၢ်န့ၣ်န့ၣ်. ဖဲဘျီန့ၣ် သလီဝါန့ၣ်တဲအီၤ, ကၠီဧၢ, ကၠီခိၣ်နီၢ်လဲၤဧၢ, နတအိၣ်ဘၣ်ဟံၣ်တဖျၢၣ်ဃီဒီးယၤဘၣ်န့ၣ် နတသ့ၣ်ညါဘၣ်ဘၣ်, တၢ်လၢယဘၣ်တူၢ်ဘၣ်တၢ်ဆံးယံာ်လံလဲၣ်န့ၣ် နတသ့ၣ်ညါဘၣ်. ဖဲန့ၣ်သလီဝါကက့ၤလီၤ, ကက့ၤဃီၤလၢအဟံၣ်န့ၣ်, ဖဲန့ၣ်ဆၢကတီၢ်န့ၣ် ခိၣ်နီၢ်လဲၤန့ၣ် တဲဘၣ်သလီဝါန့ၣ် ဒ့မုၣ်ဧၢ, မ့ၢ်ကန့ၣ်ခီန့ၣ် ပကဆဲးသွံၣ်အီၣ်ညၣ်ခံဂၤလီၤ. တချုးလၢ နမိၢ်နပၢ်ကမၤသံနၤမ့ၢ်ဂ့ၤ, တမၤသံနၤမ့ၢ်ဂ့ၤ, နအိၣ်မူမ့ၢ်ဂ့ၤ, နတအိၣ်မူမ့ၢ်ဂ့ၤ, တသ့ၣ်ညါလၢၤဘၣ်. နၤဒီးယၤခံဂၤန့ၣ် ပကဆဲးသွံၣ်အီၣ်ညၣ်ဒီးပကတီလီၤပသးလီၤ. တစိၤညါအံၤန့ၣ်နီၤ, ယမ့ၢ်တအဲၣ်ဘၣ်နၤဘၣ်န့ၣ် ယကအိၣ်ကၠီပှၢ်တုၤလၢယသံန့ၣ်လီၤ. ဘၣ်ဆၣ်ခဲကၢဒီးဃၣ်ဒုး ယကအိၣ်ခိးဒံးနၤနီၤ. သလီဝါတဲဝဲဒၣ် နီၢ်ကီၢ်ဧါ, နီၢ်ကီၢ်ဧါ ကၠီခိၣ်နီၢ်လဲၤနီၤ, နမ့ၢ်နီၢ်နီၢ်ကီၢ်ကီၢ်န့ၣ် နဆဲးသွံၣ်အီၣ်ညၣ်ဒီးယၤန့ၣ်နီၤ, ပကဆဲးသွံၣ်အီၣ်ညၣ်နီၤ နၤဒီးယၤန့ၣ်, တဃၣ်ညါအံၤန့ၣ် နမ့ၢ်တအဲၣ်ဘၣ်ယၤဘၣ်နာ်က့ ခဲကၢဒီးဃၣ်န့ၣ် ယကခိးဒံးနၤ, ယကအိၣ်ခိးနၤ, ယကအိၣ်ခိးနၤ, ယကအိၣ်ခိးနၤတုၤလၢ နၤန့ၣ်နီၤ နဖိသၣ်ခွါထီၣ်က့ၤဒီးအသီတဘျီလီၤန့ၣ် ယကအိၣ်ခိးနၤဒီး ယကအဲၣ်ဒံးနၤတုၤလၢ နသးသမူဟးထီၣ်န့ၣ်လီၤ. ပှၢ်ခံဂၤန့ၣ် အၢၣ်လီၤလိာ်သးလီၤ. တစိၤညါန့ၣ်နီၤ အၢၣ်လီၤလိာ်သးလၢ မ့ၢ်တအဲၣ်လိာ်သးဘၣ်ဘၣ် မ့ၢ်တအဲၣ်ဘၣ်လိာ်သးဘၣ်ဘၣ်ဆၣ်သနာ်က့နီၤ, လၢခံဃၣ်တဃၣ်န့ၣ်ဒုး ကအဲၣ်ဘၣ်လိာ်သးန့ၣ်နီၤ အၢၣ်လီၤလိာ်သး ကအိၣ်ခိးလိာ်သးန့ၣ်လီၤ. စးထီၣ်ဖဲလီၤန့ၣ် ဆဲးသွံၣ်အီၣ်ညၣ်ခံဂၤန့ၣ်လီၤန့ၣ် နမ့ၢ်ဘၣ်တဲနီၤ လီၤကမူၤလီၤကမၣ်လိာ်သးလီၤ. သလီဝါဒီးခိၣ်နီၢ်လဲၤခံဂၤန့ၣ် အဲၣ်လိာ်သးဘျီန့ၣ်နီၤ တၢ်အဲၣ်အသီဟီၣ်န့ၣ် ဆူၣ်တလၢလီၤ လီၤကမူၤလီၤကမၣ်လိာ်သးဘျီန့ၣ်နီၤ, တဟါညါန့ၣ် ဒီတနၤန့ၣ် တၢ်တဲဝဲဒၣ်သလီဝါန့ၣ်နီၤ, တက့ၤဝဲဒၣ်လၢအမိၢ်ပၢ်အိၣ်လၢၤဘၣ်နီၤ. မံဝဲဒၣ်ဒီးခိၣ်နီၢ်လဲၤန့ၣ် အိၣ်ဝဲဒၣ်ဒီးခိၣ်နီၢ်လဲၤ အီၣ်ဝဲဒၣ်ဒီးခိၣ်နီၢ်လဲၤန့ၣ်လီၤ. ခံဂၤန့ၣ် လီၤကမူၤလီၤကမၣ်လိာ်သးန့ၣ်လီၤ. ဖဲဘျီန့ၣ် မုၢ်ဆ့ၣ်ထီၣ်အသီတနံၤဘျီန့ၣ်နီၤ, ခိၣ်နီၢ်လဲၤအမိၢ်အပၢ်န့ၣ် တဲဝဲဒၣ်, ဖိခွါဧၢ, ဒီးနမဲာ်ထံဒီးနမဲာ်နိ, ဒီးဖိဒိၣ်မုၣ်တဂၤန့ၣ်ဒီး မဲာ်ထံမဲာ်နိဒီး သုတၢ်န့ၣ်လဲၤလိၣ်ဒ်လဲၣ်နီၤ. သုမ့ၢ်လီၤကမူၤလီၤကမၣ်လိာ်သး, သုစုဒ့မ့ၢ်လီၤဖီၣ် သုခီၣ်ဒ့မ့ၢ်လီၤဖီၣ် ဘၣ်ဆၣ်သနာ်က့န့ၣ် တဘၣ်မၤလီၤသုမဲာ်ထံယါန့ၣ်တဂ့ၤ. ပကကွၢ်ကျဲၤတၢ်လၢသုဂီၢ်ဒီး ပကတ့ ပကဖျီက့ၤသု ပကမၤဘၣ်ဂီၢ်ဘၣ်ဒွါက့ၤသုနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲသလီဝါန့ၣ် တဲဝဲကွၢ်လီၤဝဲဒၣ်ခိၣ်နီၢ်လဲၤအမိၢ်အပၢ်မ့ၢ်တဲဝဲဒၣ် မုၢ်ဂၤဖါတံၢ်ဧၢ နကထံၣ်ဘၣ်က့ၤယၤကတၢၢ်ဖဲတၢ်နံၤညါလီၤ. ယမ့ၢ်က့ၤဃီၤဒုး ခဲခဲဒုးနီၤ ယမိၢ်ယပၢ်န့ၣ်ဒုး ယမ့ၢ်ပၢၢ်ထီၣ်တဘျီညါဒုး တမ့ၢ်လၢ ကပာ်မူယၤလၢၤဘၣ်နီၤ. ကလဲၤလုၢ်ထီၣ်ယၤလၢလၢၢ်ဒီး လၢၢ်ဂီၤဒီးလၢၢ်လါဖဲ ကစၢၢ်လီၤဒ့ကျ့ကျီၢ်ဖဲ နကွၢ်ထီၣ်ဖဲနဟံၣ်ဖီခိၣ် နကွၢ်ကၠိထီၣ်ဖဲဟံၣ်ဖဲတၢ်ဖီခိၣ်ဖဲန့ၣ်လီၤ. ပှၢ်တဘျီန့ၣ်ဒုး ခိၣ်နီၢ်လဲၤအမိၢ်အပၢ်န့ၣ်နီၤ ပှၢ်တဲဝဲဒၣ် ဖိဒိၣ်မုၣ်ဧၢ, ကန့ၣ်ဒုး နမိၢ်နပၢ်မၤနၤကန့ၣ်အသးတလီၤဘၣ်. တမ့ၢ်ကီးမၤယၤနၤကန့ၣ်ဘၣ်, မၤနၤကန့ၣ်တသးတလီၤဝဲဘၣ်နီၤ. ဒီးနဒိၣ်တၢ်ဂ့ၤဒိၣ်တၢ်ဝါကဖီလီၤကပၢၤလၢကကွဲန့ၣ်နီၤ. အဃိန့ၣ်ဒုး နမိၢ်နပၢ်မၤနၤကန့ၣ်အသးတလီၤဘၣ်အံၤနီၤ. သလီဝါတဲဝဲဒၣ် မုၢ်ဂၤဖါတံၢ်ဧၢနီၤ, တဃၣ်ညါဒုး မ့ၢ်တအဲၣ်ဘၣ်နဖိခွါဘၣ်နာ်က့နီၤ, ကခိးဒံးနဖိခွါလၢခဲကၢတဃၣ်နီၤ. ဖဲလီၤန့ၣ်သလီဝါန့ၣ် ဒီးခိၣ်နီၢ်လဲၤခံဂၤန့ၣ် ဖီၣ်ဟုလိာ်သးလၢမဲာ်ထံလီၤနီၤ. ဖီၣ်ဟုလိာ်သးန့ၣ်နီၤ တဲဝဲဒၣ်ဖီၣ်ဟုလိာ်သးတုၤလၢ မုၢ်ဟဲထီၣ်မုၢ်ကိၢ်ပှံၢ်ဘျီန့ၣ်နီၤ ဘၣ်ဃးလၢသလီဝါမိၢ်အပၢ်န့ၣ်ဒုးန့ၣ် တဘျီန့ၣ်နီၤ လူၤဃုဝဲဒၣ်ဖိမုၣ်သလီဝါန့ၣ်လီၤ. တဲဝဲဒၣ် ဒီးခ့ဒီးပှၢ်ဒီးပျဲၢ်ဒီးဘီၣ်ဒီးတံၤဖိသကိးဖိန့ၣ် ပှၤလူၤဃုဝဲဒၣ်သလီဝါန့ၣ် ဖဲလီၤန့ၣ်ဒီး မ့ၢ်ဘၣ်တဲသလီဝါတံၤဖိသကိးဖိနာ်က့န့ၣ်နီၤ, တဲစၢၤဝဲဒၣ်ဘၣ်ဃးလၢသလီဝါအမိၢ်အပၢ်န့ၣ် တဲဝဲဒၣ်မ့ၢ်နၤကလဲၤအိၣ်ဝဲဒၣ်လၢ နဖိမုၣ်န့ၣ် လဲၤအိၣ်နၤကလၢခိၣ်နီၤလဲၤအဟံၣ်ဧါနီၤ မုၢ်ကါန့ၣ် ဒီးပှၤဟဲပၢၢ်ထီၣ်ဒီဒူၣ်ဒီထၢန့ၣ် တဲဝဲတဘျီန့ၣ် သလီဝါအမိၢ်အပၢ်န့ၣ် ဟဲပၢၢ်ထီၣ်ဝဲဒၣ်လၢခိၣ်နီၤလဲၤဟံၣ်ခီၣ်ထံးလၢ ဟံၣ်ခီၣ်ထံးဒီး ဒီးခ့ဒီးပှၢ်ဒီးပျဲၢ်ဒီးဘီၣ်န့ၣ် ပၢၢ်ထီၣ်ထံကီၢ်န့ၣ်နီၤ ပှၢ်သူၣ်ဂဲၤဖးခူ ဃးတံၢ်ဃးဒုးဒၣ်သီညါဝ့ၤဝ့ၤဝါဝါန့ၣ်လီၤ. တဘျီန့ၣ် ပှၤက့ၤတွံၢ်ဝဲဒၣ်သလီဝါန့ၣ်လီၤ. သလီဝါအမိၢ်န့ၣ်နီၤ တချုးလၢက့ၤတွံၢ်ဝဲဒၣ်အဖိမုၣ်သလီဝါဒံးဘၣ်န့ၣ် အမိၢ်န့ၣ်နီၤ ဃးတံၢ်ဝဲဒၣ်ခိၣ်နီၤလဲၤတဲဝဲဒၣ် ထွံၣ်တရံးဘီမဲာ်သၣ်, နတဘၣ်နမၤဘူးယဖိမုၣ်နီတစဲးတဂ့ၤ. တၢ်ဝဲန့ၣ်တမ့ၢ်ယဖိမုၣ်လၢၤဘၣ်, ခဲတဘျီညါနာ်က့န့ၣ် ထွံၣ်ဖိမတၤဖိတဲဝဲ, ထွံၣ်မုၣ်မတၤမုၣ် ဆိၣ်တံၢ်ဆိၣ်ဒ့ဒိးဝဲနၤ တဘျီညါဒ်န့ၣ် နကကဲထီၣ်ဝဲဒၣ်လၢကစူၤလၢကစၢ်ဆူးအဆါန့ၣ်လီၤ. ပှၤဖဲန့ၣ်ဘျီန့ၣ်နီၤ သလီဝါမိၢ်န့ၣ်နီၤ က့ၤကွဲထီၣ်ဒီးက့ၤပှၤဒၣ်တံၤဖိသကိးဖိသ့ၣ်တဖၣ်လၢ ပှၤသထ့သ့ၣ်တဖၣ်န့ၣ် ဟဲဟ့ၣ်အီၤကျိဟဲဟ့ၣ်အီၤစ့ဒီဒူၣ်န့ၣ်န့ၣ်နီၤ. တဘျီန့ၣ်ဒုး ပှၤလဲၤထီၣ်ဝဲဒၣ်လၢ ကစၢၢ်တလူၢ်န့ၣ်ဒီခိၣ်န့ၣ် ပှၤလဲၤထီၣ်ဝံၤလီၤ ပှၤလဲၤလီၤလၢ တိၤတြီၤကစၢၢ်တၢ်တိၤတြီၤတၢ်လီၢ်ပၢၤဖဲဒၣ်ဖဲ လ့ၣ်ပူၤဖးဒိၣ်တပူၤဖဲန့ၣ် တၢ်ကပၤဖဲန့ၣ်န့ၣ်နီၤ. မ့ၢ်ဘၣ်ဃးလၢသလီဝါအမိၢ်န့ၣ်နီၤ ထုးထီၣ်ဝဲဒၣ်ဒီဖးထီတဘ့ၣ်နီၤ. တုၤလၢထုးထီၣ်ဝဲဒၣ်ဒီဖးထီတဘ့ၣ်န့ၣ်ဘျီန့ၣ်နီၤ စးထီၣ်ရိးထီၣ်ဝဲဒၣ်ထါန့ၣ်လီၤ. တဲဝဲဒၣ်ဒ်လဲၣ်န့ၣ် လၢၢ်ဂီၤလၢၢ်လါလၢၢ်ကစၢ် ဟ့ၣ်လီၤနၤလၢမုၢ်ဃံလၤ ဃံလၤသွံၣ်ဂီၤဆှံဂ့ၤမး လၢနဂီၢ်ဟ့ၣ်လီၤယဲနၤ အီ အီ အီကွံာ် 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 လၢၢ် လၢၢ်ဂီၤလၢၢ်လါလၢၢ်ကစၢ်ဧၢ ယအီကွံာ်နီၤ. ယဟ့ၣ်လီၤနၤတၢ်ဂုၤတၢ်ဂၤဒုးတအိၣ်ဘၣ် ဟ့ၣ်လီၤနၤလၢယဖိမုၣ်န့ၣ်လီၤ. ယအီကွံာ် ယဖိမုၣ်အံၤ အဝဲန့ၣ်နီၤ. တဘျီန့ၣ်န့ၣ် တဲဝဲဒၣ်သလီဝါမိၢ်န့ၣ်နီၤ ဖီၣ်ကၠီၤထုးထီၣ်ဝဲဒၣ်အဖိမုၣ်သလီဝါခိၣ်သၣ်ဃံဆူၣ်ဘၣ်ဘၣ်န့ၣ် ဝံၣ်တဆဲးထီၣ်ဝဲဒၣ်ကီၢ်ယူၢ်အကီၢ်ဘိန့ၣ် ဝံၣ်ထီၣ်ဝဲဒၣ်ခိၣ်သၣ်ဃံအမဲာ်န့ၣ်နီၤ ဒုးကွၢ်ထီၣ်ဝဲဒၣ်ဆူလၢၢ်ပူၤဖဲလီၤန့ၣ် ကိးဝဲဒၣ်ဖိမုၣ်န့ၣ်ကီၢ်ဘိန့ၣ်ဖြါ ကိးဝဲဒၣ်ဖိမုၣ်ကီၢ်ဘိဖြါဘျီန့ၣ် အဖိမုၣ်န့ၣ်အသွံၣ်န့ၣ်နီၤ ဖျိးနုာ်ဝဲဒၣ်လၢလၢၢ်ပူၤန့ၣ်နီၤ သွံၣ်ပြိနုာ်ဝဲဒၣ်လၢ လၢၢ်ပူၤဖးဒိၣ်ဖဲန့ၣ်အပူၤန့ၣ် သွံၣ်ပြိနုာ်ဝဲဒၣ်န့ၣ် တဲဝဲဒၣ်သလီဝါဒုးကိးညါန့ၣ် ကိးပသူညါနီၤ မၤစၢၤ မၤစၢၤနီၤ မၤစၢၤ မၤစၢၤနီၤ မၤစၢၤ မၤစၢၤသီၣ်ခံထံၣ်ဘျီန့ၣ်နီၤ တဲဝဲဒၣ်သလီဝါန့ၣ်နီၤ သံလီၤနီၤ ရ့လီၤထၢနီၤ တဲဝဲဒၣ်သလီဝါန့ၣ်နီၤ အရ့လီၤနီၤ လီၤစၢ်လၢဒီတဂၤ လီၤစၢ်လီၤဘျးဘျဲနီၤ ဘၣ်ဆၣ်သနာ်က့နီၤ အသးန့ၣ်နီၤ ဟိထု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 န့ၣ်နီၤ သလီဝါပၢ်န့ၣ်နီၤ ကွၢ်ဝဲဒၣ်ဖိမုၣ်န့ၣ်နီၤ အသးန့ၣ်ဟိထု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 တမီၢ်ဒံးဘၣ်နီၤ တုၤမ့ၢ်လၢ တဲဝဲဒၣ်တုၤမ့ၢ်လၢပှၤကိးဝဲဒၣ် သလီဝါကီၢ်ဘိယါန့ၣ်ဝံၤ အမိၢ်ကိးဝဲဒၣ်ကီၢ်ဝံၤယါန့ၣ်ဘျီန့ၣ်နီၤ လၢၢ်ဂီၤဒီးလၢၢ်လါန့ၣ်နီၤ ပှၤလဲၤခူၣ်လီၤတဲာ်တဲာ်နီၤ န့ၢ်ဒၣ်ရဲၣ်လီၤတဲဝဲ လၢၢ်ဂီၤဖးဒိၣ်တဖျၢၣ်န့ၣ် ဒုးဘၣ်တဖိးဟုန့ၣ် တဲဝဲဒၣ်ကပီၤညါကျုၤကျုၤလၢၢ်လါတဖျၢၣ်နာ်က့တပြဲဘၣ် တဲဝဲဒၣ် ဖဲဘျီန့ၣ်နီၤ သလီဝါမိၢ် သလီဝါပၢ် ဒီးတဲဝဲဒၣ် ပှၤကူၣ်ဘၣ်ကူၣ်သ့ဒီးသထ့သ့ၣ်တဖၣ်န့ၣ်နီၤ ကၠီထီၣ်လၢၢ်ဂီၤလၢၢ်လါဘျီန့ၣ် ဟဲက့ၤနီၤ စးထီၣ်မ့ၢ်ညီဖဲန့ၣ်ဘျီဒုန့ၣ် တဲဝဲဒၣ် ဘၣ်ဃးဝဲဒၣ်လၢ တဲဝဲဒၣ်ခိၣ်နီၤလဲၤန့ၣ်နီၤ တဘျီညါအတၢ်အိၣ်မူန့ၣ်နီၤ ဖဲသဝီတဖျၢၣ်န့ၣ်အပူၤန့ၣ်ဒုး ပှၤဝဲဒၣ်ဒုးဒွးလိာ်သးလီၤနီၤ သလီဝါမိၢ်န့ၣ်ဒုး နတၢ်အိၣ်မူန့ၣ်နီၤ နကဘၣ်မၤယီၤနဖိမုၣ်ယါန့ၣ်သးဖးလီၤညါနီၤ အဃိန့ၣ်ဒုးန့ၣ်နီၤ နဘၣ်မၤယီၤနဖိမုၣ်ယါန့ၣ်ဒုး ပှၤယဲဒုးတဘျီညါနာ်က့နီၤ ယတူၢ်တန့ၢ်လၢၤဘၣ်နီၤ ဒ်နမၤနဖိမုၣ်အသိးန့ၣ်ဒုး ယၤနာ်က့ဒုး ပှၤယအဲၣ်ဒိးကူၣ်အၢတၢ်ယံလီၤ တဘျီညါန့ၣ် ခိၣ်နီၤလဲၤန့ၣ်နီၤ တဘျီန့ၣ် တဲဝဲဒၣ်သထ့သ့ၣ်တဖၣ်န့ၣ် က့ၤကၠီလၢက့ၤကၠီလ့ ပှၤအဝဲဒၣ်န့ၣ်နီၤ ခိၣ်နီၤလဲၤနာ်က့ဒုးတဲဝဲဒၣ်နီၤ တဲဘၣ်မိၢ်အပၢ်န့ၣ် မိၢ်ပၢ်ဧၢ, ယမ့ၢ်ဟးတဘျီညါန့ၣ် ယဟဲက့ၤဧါတဟဲက့ၤဧါဒုး ယတသ့ၣ်ညါဘၣ်နီၤ, ယကလဲၤဒၣ်ဝဲ, ဒီးယကမၤတၢ်န့ၣ်မတၤလဲၣ်န့ၣ်နီၤ ယတတဲယသုတၢ်နီတမံၤဘၣ်နီၤ. ခိၣ်နီၤလဲၤန့ၣ် လဲၤလူၤဝဲဒၣ်ဘၣ်ဃးလၢသထ့သ့ၣ်တဖၣ်န့ၣ် လူၤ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 ပှၤညီနီၤ, လူၤပှၤညီနာ်က့န့ၣ်နီၤ ပှၤအိၣ်ဒီးပှၤခ့ပှၤ ပှၤအိၣ်ဒီးပှၤပျဲၢ်ပှၤဘီၣ်နီၤ တဘျီန့ၣ်ဒၣ်ပှၤကွံလီၤကျိၣ် ပှၤကွံလီၤစ့တဖၣ်ညါန့ၣ် ဒီပူၤဒီပူၤနီၤ, တဘျီန့ၣ် သလီၢ်ဂီၤသလီၢ်ဝါ, သလီၢ်ဂီၤဝဲလဲၤခွံတလါ, သလီၢ်ဝါမိၢ်အပၢ်နာ်က့နီၤ တဘျီန့ၣ်တၢ်ပီထီၣ်ဒီးပှၤခံဘျီန့ၣ်နီၤ, တၢ်ကျိၣ်စ့ဒီးအိၣ်ဒီးကသ့ၣ်ကဆီနၤ, တၢ်ကွံာ်လီၤကျိၣ်ကွံာ်လီၤစ့န့ၣ်နီၤ ပှၤကွၢ်ထွဲအီၤဂ့ၤဒိၣ်မး တဲဝဲဒၣ်အိၣ်ဒီးခ့ဒီးပှၤအိၣ်ဒီးပျဲၢ်ဒီးဘီၣ်နၤ, ပီထီၣ်လိာ်သးခံပီ ပီလဲၤအိၣ်ဒၣ်ဆူတၢ်လီၢ်တၢ်ကျဲလၢခူပူၤဝ့ၢ်ပူၤတကပၤန့ၣ်လီၤ. ဖဲန့ၣ်ဘျီဒုးခိၣ်နၢ်လဲၤန့ၣ် လဲၤလူၤပှၤညီနာ်က့န့ၣ်နီၤ လူၤပှၤညီမၤပှၤညီတန့ၢ်လၢၤဘၣ်နီၤ. ဖဲန့ၣ်ဘျီန့ၣ်နီၤ ခိၣ်နၢ်လဲၤဒုး ပာ်လီၤသးတၢ်အိၣ်မူတစိၤညါဒုးန့ၣ်နီၤ, အါလၢ ကအိၣ်ကၠီပှၢ်က့လဲၣ်, ကအိၣ်ကၠီပှၢ်က့လီၤ တဘျီညါဒုး, ကအိၣ်ကၠီပှၢ်ထံၣ်ဧါ, တဘၢဘၢန့ၣ်, တၢ်အိၣ်မူဒုးတၢ်အၢၣ်လီၤဒုး အၢၣ်လီၤဝံၤလံကါဒုး ယအၢၣ်လီၤဝဲဒၣ်ဒီးသလီဝါကါဝံၤဘျီန့ၣ်နီၤ, ယကအိၣ်ကၠီပှၢ်က့လီၤ တဃၣ်ညါဒုး ယတဟံးယမါလၢၤဘၣ်နီၤ. ဖဲဘျီန့ၣ်နီၤ ခိၣ်နၢ်လဲၤန့ၣ်န့ၣ် ပှၢ်အသးတမံဒံးဘၣ်နၤ, အသးတမံဝဲဒၣ်လၢသလီဝါမိၢ်ဘၣ်နီၤ. စးထီၣ်ဖဲလီၤန့ၣ် ခိၣ်နၢ်လဲၤဒုးအိၣ်ကၠီပှၢ်လီၤ ကအိၣ်ဝဲဒၣ်နံၣ် 30 40 ထီၣ်ဃၣ်ဃၣ်လံနီၤ တဘျီန့ၣ် လဲၤလူၤဝဲဒၣ်သလီဝါမိၢ်န့ၣ်, လဲၤဃုကွၢ်လၢလီၢ်ခံကတၢၢ်န့ၣ် တဲဝဲဒၣ်တၢ်လၢသလီဝါမိၢ်ဒီးသလီဝါပၢ်ခံဂၤန့ၣ်နီၤ အိၣ်ဝဲဒၣ်လၢကျဲကပၤန့ၣ် တဲဝဲ, လၢကျဲကပၤန့ၣ်, ကၠီဒီးတၢ်ကံးညာ် ကၠီဒီးလီခီဂာ်ဂၤဘ့ၣ်ဂၤဘ့ၣ် ဟးဃ့အီၣ်တၢ်ဘှၢဘှၢနီၤ, ဃ့အီၣ်တၢ်ဘှၢဘှၢန့ၣ်, ဖဲဘျီန့ၣ်နီၤ ခိၣ်နၢ်လဲၤကွၢ်နၤ အ့ ပှၤခံဂၤဒီးသလီဝါမိၢ်ဒီးသလီဝါပၢ်လီၤမးလဲၣ်နၤ, ဖဲဘျီန့ၣ်နီၤ ခိၣ်နၢ်လဲၤလဲၤသံကွၢ်နၤ, မုၢ်ဂၤဖါတံၢ်ဒီးသုအိၣ်ဖဲလဲၣ်, သုတၢ်အံၤသုလၢသုအိၣ်ဖဲလဲၣ်, တၢ်ဖဲန့ၣ်ဘျီနီၤ ခိၣ်နၢ်လဲၤနာ်က့ဒၣ်အဝဲဒၣ် အမဲာ်ဆီတလဲလံ ခိၣ်ဆူၣ်ဖးထီနၢ်ဖးထီ ဒိၣ်ဒၣ်န့ၣ်နီၤ ပှၢ်ထီၣ်ယံာ်တစဲးဖိလံ တဲဝဲဒၣ်ခိၣ်နၢ်လဲၤနာ်က့ဒၣ် ပှၤအိၣ်လၢ 30 ဘျဲၣ် 40 ထီၣ်ဃၣ်ဃၣ်လံနီၤ, မ့မ့ၢ်လၢသလီဝါမိၢ်အပၢ်ဒုးဒၣ်ပှၢ်ထီၣ်ဝဲသ့ၣ်န့ၣ်ခံဂၤဒုး ဖဲန့ၣ်ဘျီန့ၣ်နီၤ ခိၣ်နၢ်လဲၤလဲၤသံကွၢ်ဘၣ်ဃးလၢ မုၢ်ဂၤဖါတံၢ်ဧၢ သုဝဲသုအိၣ်ကီ သုဆိးကီဖဲလဲၣ် ဒီးသုဘၣ်ဟးဃ့အီၣ်က့ၤတၢ်လၢကျဲကပၤကါအံၤကါလဲၣ်နီၤ, သလီဝါအပၢ်န့ၣ်တဲဝဲဒၣ် ဖိဒိၣ်ခွါဧၢ, တသ့ၣ်ညါလၢၤဘၣ်တံၤတဲ, တံၤတၢ်အိၣ်မူတစိၤဒီး အိၣ်ဒီးကျိၣ်အိၣ်ဒီးစ့အိၣ်ဒီးခ့ဒီးပှၤအိၣ်ဒီးပျဲၢ်ဒီးဘီဒီဒူၣ်ဘၣ်ဆၣ်သနာ်က့လၢနမုၢ်ဂၤတဂၤအံၤန့ၣ် တကျၢၤသံတကျၢၤခီနီတစဲးဂီၤဘၣ်, အိၣ်ဒီးကျိၣ်အိၣ်ဒီးစ့ဘၣ်ဆၣ်နာ်က့နီၤ, တကျၢၤသံတကျၢၤခီဘၣ်လီၤန့ၣ် ဟးအီသံးဒိဖဲ, ပီၢ်လီၤဝံၤဒီးဟံၣ်ဒီးပီၢ်လီၤဝံၤဒီးဃီ ပီၢ်လီၤဝံၤဒီးတၢ်ထူးတၢ်တီၤ ပီၢ်လီၤဝံၤဒီး ဒၣ်ပျဲၢ်ဒၣ်ဘီ ပီၢ်လီၤဝံၤဒီးခ့ဒီးပှၤဒီးကသ့ၣ်ဒီးကဆီ ပီၢ်လီၤဝဲဒၣ်ခဲလၢာ်ဘျီဒီး, ဖါတံၢ်န့ၣ်နီၤ, မၤတဘၣ်လၢၤဘၣ်ဒီးဖါတံၢ်ဘၣ်ဟးလီၤဃ့ဝဲဒၣ်ကအံၤ, နမုၢ်ဂၤနာ်က့ဟးအိၣ်ကါနာ်က့ နဆိကမိၣ်လၢအကမၣ်န့ၣ်နီၤ, နဆိကမိၣ်လၢအကမၣ်တအိၣ်ဘၣ်န့ၣ် တမ့ၢ်ဘၣ်, အကမၣ်န့ၣ်နီၤ အိၣ်ဘၢအခိၣ်တစိၤခံစိၤသၢစိၤန့ၣ် လီၤဝဲတန့ၢ်လၢၤဘၣ်, နမုၢ်ဂၤတဂၤအံၤဒုး ခိၣ်နီၤလဲၤန့ၣ်ဒုး တသီၣ်တသဲနီတမံၤလၢၤဘၣ်န့ၣ် ခိၣ်နီၤလဲၤန့ၣ်နီၤ, ကွၢ်လီၤဝဲဒၣ်သလီဝါပၢ်မဲာ်တဲဝဲဒၣ်, ဖါတံၢ်ဧၢနီၤ, ဝဲဒုးကမ့ၢ်ဒၣ် တၢ်ဒဲးဘးဘူးအလဲလီၤ. နမၤသံဝဲဒၣ်နဖိမုၣ်သလီဝါန့ၣ်နီၤ, နမါန့ၣ်န့ၣ် မၤသံဝဲဒၣ်အဖိမုၣ်သလီဝါန့ၣ်နီၤ, တၢ်ဒဲးဘးလၢအဂီၢ်န့ၣ်လီၤ. တၢ်ဒဲးဘးသံသိ တၢ်ဒဲးဘးနီၢ်ခိလူၤအီၤန့ၣ်လီၤ. ဝဲဒၣ်အံၤဒုး ဒီးကဟးဃ့အီၣ်ဂ့ၤကီဒၣ်ဝဲတၢ်န့ၣ်, မ့မ့ၢ်လၢနၤန့ၣ်န့ၣ် နကၢထီၣ်နခံန့ၣ် နစံၣ်လီၤဝဲန့ၣ် နဟးစံၣ် နဟးဃုအီၣ်ဃုအီဂ့ၤလၢနကစၢ်ကျီနကစၢ်ကျါန့ၣ်န့ၣ်လီၤ. တဘၣ်ဃ့အီၣ်တၢ်ကါတဂ့ၤ. ဘၣ်ဃးလၢသလီဝါ, ဘၣ်ဃးလၢသလီဝါမိၢ်တဂၤန့ၣ်န့ၣ် ကဃ့အီၣ်ဒၣ်ဝဲတၢ်ဖဲန့ၣ်, ပှၢ်ဖဲန့ၣ် သလီဝါပၢ်နာ်က့နီၤ တဲဝဲဒၣ် သးဝဲနာ်က့နီၤ, သးဟးတသ့ဟးတဘၣ်လၢၤက့ဘၣ်. နမုၢ်ဂၤတဂၤမ့ၢ်တဟးပိာ်သးခံဘၣ်န့ၣ် သးဟးတသ့က့ဘၣ်. တဘျီန့ၣ် ခိၣ်နီၤလဲၤဆိကမိၣ်လၢအသးပူၤန့ၣ် ကမ့ၢ်ဒၣ်သုခံဂၤန့ၣ် သုတၢ်လၢခီဖျိလၢတၢ်ဒဲးဘးအဃိန့ၣ်ဒီး သုကဘၣ်တူၢ်ဘၣ်တၢ်ကါအံၤလီၤ. ဖဲန့ၣ် ခိၣ်နီၤလဲၤတဲဝဲဒၣ်, ယၤအံၤန့ၣ် ယမ့ၢ်ဒၣ်ခိၣ်နီၤလဲၤလီၤ. လၢညါကၢန့ၣ် နတဘၣ်သူၣ်ဘၣ်သးန့ၣ်ဒီး နဖိမုၣ်လၢယၤဘၣ်အဃိန့ၣ်, တဘျီညါယၤနာ်က့နီၤ ယတဟံးယမါလၢၤဘၣ်ဒီး ယအိၣ်ကၠီပှၢ်က့ၤလီၤ. ဖဲဘျီန့ၣ် သလီဝါမိၢ်န့ၣ်နီၤ, ဆ့ၣ်နီၤဟီၣ်ကိးပသူညါကိးပသူထီၣ်ကလဲၣ်နီၤ, ဖိမုၣ်သလီဝါဧၢ, ဖိမုၣ်သလီဝါဧၢ, ဟီၣ်ကိးညါပသူညါန့ၣ်, တဲဝဲဒၣ်လၢကျဲမုၢ်ကျဲကပၤနၤ ဃါဟီၣ်ဃါဆှံလီၤ ညါအ့ၣ်နၤအ့ၣ်နီၤနီၤ, ပဲလီၤလၢဟီၣ်ခိၣ်လၢသီၣ်ညါဖၢဖၢန့ၣ်, ဟီၣ်ကိးပသူညါန့ၣ်, တဲဝဲဒၣ်တဘျီညါန့ၣ်ဒုးန့ၣ်နီၤ သလီဝါန့ၣ် အမိၢ်န့ၣ်နီၤ ဟီၣ်ကိးပသူ ဘၣ်ဆၣ်နာ်က့နီၤ, ဃ့ဝံသးစူၤက့ၤအဖိမုၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်နာ်က့, တၢ်ပီၢ်ယၢ်စဲးခံလၢအဂီၢ်လံ. ဖဲန့ၣ်ဘျီဒုးန့ၣ် တၢ်တဲဝဲဒၣ်လၢခိၣ်နီၤလဲၤန့ၣ်နီၤ ကၢထီၣ်အခံန့ၣ် ဟဲက့ၤထီၣ်ကဒါဆူအဒူအသဝီန့ၣ်နီၤ မ့ၢ်ဘၣ်တဲ, ဟဲက့ၤထီၣ်ဆူအဒူအသဝီလီၤဒီး မၢတဲခိၣ်နီၢ်လဲၣ်န့ၣ်နီၤ အိၣ်ဝဲဒၣ်ဖိသၣ်ခွါပှၢ်တုၤလၢ အသးပှၢ်သံန့ၣ်လီၤ တဲဝဲဒၣ်. ဒီးတုၤမ့ၢ်လၢခိၣ်နီၢ်လဲၣ် အိၣ်ဝဲဒၣ်တုၤလၢအဝဲဖိသၣ်ခွါပှၢ်တုၤလၢအသးပှၢ်သံဘျီန့ၣ်နီၤ ဘၣ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ ခိၣ်နီၢ်လဲၣ်န့ၣ် ကတၢၢ်ထီၣ်ကဒါက့ၤလီၤ တဲဝဲဒၣ်. အသံဝံၤအလီၢ်ခံဘျီန့ၣ် ကတၢၢ်ထီၣ်ကဒါက့ၤလီၤ. ကတၢၢ်ထီၣ်ကဒါက့ၤတဘျီညါအံၤန့ၣ်နီၤ ဟဲကတၢၢ်ထီၣ်ဝဲဒၣ်လၢ တဲဝဲဒၣ် သထ့ဒီမါဝၤခံဂၤန့ၣ် အဟံၣ်ပူၤဃီပူၤန့ၣ်လီၤ. တၢ်လၢခိၣ်နီၢ်လဲၣ်န့ၣ်နီၤ အဝဲဒၣ်န့ၣ် ဟဲအိၣ်ဖျဲၣ်လၢခံဃၣ်တဃၣ်န့ၣ် အမိၢ်အပၢ်သထ့ခံဂၤအံၤန့ၣ်နီၤ အမိၢ်န့ၣ်ကဲသထ့ အပၢ်န့ၣ်ကဲသထ့လီၤ. အိၣ်ဒီးခ့အိၣ်ဒီးပှၤအိၣ်ဒီးပျဲၢ်အိၣ်ဒီးဘီၣ်ဒီဒူၣ် အိၣ်ဒီးကသံၣ်အိၣ်ဒီးကဆီအိၣ်ဒီးကျီၢ်အိၣ်ဒီးပနၢ် ဒီးမၢတဲလၢခိၣ်နီၢ်လဲၣ်တဃၣ်ညါန့ၣ်နီၤ အဝဲအိၣ်ဖျဲၣ်လီၤထံဃီန့ၣ်နီၤ အမိၢ်အပၢ်သထ့န့ၣ် ယုၢ်န့ၢ်အမံၤလၢကၠီၤသးဆၢ, ကၠီၤသးဆၢနီၤ. ဒီးတၢ်လၢသးဆၢတယုၢ် လၢသးဆၢတဖျၢၣ်အံၤန့ၣ်နီၤ တဘၣ်တၢ်ကိးဝဲဒၣ်အါအါဘၣ်. ဘၣ်တၢ်ကိးဝဲဒၣ်ဒ်သိးလၢတၢ်လၢပျၢၤတယုၢ်န့ၣ် ဘၣ်တၢ်ကိးတၢ်လၢအမံၤလၢ ခိၣ်နီၢ်လဲၣ် ခိၣ်နီၢ်လဲၣ်လီၤနီၤ. ဘၣ်ဃးလၢသးဆၢန့ၣ်နီၤ တဘၣ်တၢ်ကိးဝဲအါအါဘၣ်အဃိန့ၣ်ဒီး ယတကိးဝဲဒၣ်လၢသးဆၢတဖျၢၣ်န့ၣ်ဘၣ်နီၤ. ယကကိးတၢ်တၢ်လၢခိၣ်နီၢ်လဲၣ်တယုၢ်အမံၤတဖျၢၣ်န့ၣ်လီၤ. ဒီးတၢ်လၢခိၣ်နီၢ်လဲၣ်န့ၣ်နီၤ တုၤမ့ၢ်လၢဟဲအိၣ်ဖျဲၣ်လီၤဝဲဒၣ်လၢ အမိၢ်အပၢ်လၢကဲဝဲဒၣ်ပှၤထိၣ်ပှၤတီၤပှၤကဲသထ့ အမိၢ်အပၢ်ကဲသထ့တဃၣ်ညါအံၤန့ၣ်န့ၣ် တဲဝဲဒၣ် အဝဲန့ၣ်နီၤ ဖဲအအိၣ်ဖျဲၣ်လီၤဝံၤ မ့ၢ်ဘၣ်တဲ အဘၢၣ်စၢၤကအိၣ်ဝဲဒၣ်ဖဲ 3 နံၣ် 4 နံၣ် ဒ်သိးအသးကအိၣ် 3 နံၣ် 4 နံၣ်ဃၣ်ဃၣ်န့ၣ်န့ၣ် ဘၣ်တဟါန့ၣ်နီၤ ဘၣ်ဃးလၢခိၣ်နီၢ်လဲၣ်န့ၣ် ကွၢ်ထီၣ်အမိၢ်အပၢ်မ့ၢ်န့ၣ် တဲဝဲဒၣ် မိၢ်ပၢ်ဧၢ, ယတၢ်အဲၣ်တီမုၣ်အိၣ်တဂၤ တဲဝဲဒၣ်. ဖဲန့ၣ်ဆၢကတီၢ်န့ၣ် ခိၣ်နီၢ်လဲၣ်န့ၣ် အသးနံၣ်ကအိၣ်ဒၣ်တၢ် 3 နံၣ်ဘျဲၣ် 4 နံၣ်ဃၣ်ဃၣ်လီၤနီၤ. အမိၢ်အပၢ်ကိးလၢသးဆၢ သးဆၢန့ၣ်နီၤ. တၢ်လၢသးဆၢဒီး ယမ့ၢ်ကိးလၢသးဆၢတဖျၢၣ်ဒီး ဒီပုၢ်ဒီဝဲၢ်ကနၣ်ကပၢၤအံၤလီၤ. ဘၣ်ဆၣ်နာ်က့နီၤ ယကကိးန့ၢ်သုလၢခိၣ်နီၢ်လဲၣ်တဖျၢၣ်န့ၣ်လီၤနီၤ. ဒီးပှၤသးပှၢ်တဲက့ၤတၢ်လၢပျၢၤတယုၢ်န့ၣ် အါတက့ၢ်အကိးဝဲလၢခိၣ်နီၢ်လဲၣ်အံၤလီၤ. ဒီးတနီၤန့ၣ်ကိးဝဲလၢသးဆၢနီၤ. ဘၣ်ဆၣ်နီၤ ခိၣ်နီၢ်လဲၣ်န့ၣ် တုၤမ့ၢ်လၢအဝဲဒၣ်န့ၣ်နီၤ တုၤမ့ၢ်လၢအအိၣ် 4 နံၣ် 5 နံၣ်ဆၢကတီၢ်ဘျီန့ၣ်နီၤ တဲဘၣ်မိၢ်န့ၣ် တဘျီတဘျီန့ၣ် တဲဘၣ်မိၢ်အပၢ်န့ၣ် တဲဝဲဒၣ်သးတၢ်အဲၣ်တီမုၣ်တဂၤနီၤ. သးတၢ်အဲၣ်တီမုၣ်တဂၤ, သးတၢ်အဲၣ်တီမုၣ်တဂၤန့ၣ်ဒုး ဒိၣ်တၢ်ဂ့ၤဒိၣ်တၢ်ဝါဒိၣ်မးနီၤ. လၢညါကၢတဃၣ်န့ၣ်န့ၣ် ယအိၣ်ကၠီပှၢ်လီၤ တဲဝဲ. ဝ့ၢ် ခိၣ်နီၢ်လဲၣ်န့ၣ် တဲလီၤအဂ့ၢ်ယါန့ၣ် တဘျီတဘျီန့ၣ် အမိၢ်အပၢ်န့ၣ်နီၤ ပှၤ မ့ၢ်ဘၣ်ပှၤတဂၤအံၤဒုး, တမ့ၢ်ဘၣ်ပှၤတဂၤအံၤဒုး တဲလီၤအဂ့ၢ်ယါတဘျီတဘျီနၤ, မ့ၢ်တဲလီၤအဂ့ၢ်တဘျီတဘျီနီၤ ဆိးက့ၤထီၣ်လီၤ တဲဝဲဒၣ်. စးထီၣ်ဖဲလီၤန့ၣ် ခိၣ်နီၢ်လဲၣ်န့ၣ် ဒ်သိးအမိၢ်အပၢ်န့ၣ်နီၤ ဒ်သိးပလၢာ်ကွံာ်ဝဲဒၣ် ဒ်သိးလၢအဖိခွါန့ၣ် တဲလီၤက့ၤအဂ့ၢ်အကျိၤသု တဘၣ်လၢၤတဂ့ၤအဂီၢ်န့ၣ်နီၤ. အမိၢ်အပၢ်န့ၣ်ဒုး တပလၢာ်ဝဲလီၤနၤ, မၤဝဲဒ်သိးလၢအဖိခွါန့ၣ်နီၤ သုတိၢ်နီၣ်ဝဲဒၣ်ဒ်သိး လၢညါကတဃၣ်သုတဘၣ်လၢၤတဂ့ၤအဂီၢ်န့ၣ်န့ၣ်. ဘၣ်ဆၣ်သနာ်က့နီၤ မ့ၢ်ဘၣ်တဲန့ၣ် မၤဝဲထဲလဲၣ်မၤဝဲနာ်က့နီၤ တဲဝဲဒၣ်မၤဝဲတန့ၢ်ဘၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ် တၢ်လၢခိၣ်နီၢ်လဲၣ်န့ၣ်နီၤ အဝဲဒိၣ်ထီၣ်ကယီ ဒိၣ်ထီၣ်က့ၤလၢခံဃၣ်တဃၣ်နီၤ. ဒိၣ်ထီၣ်က့ၤခံဃၣ်တဃၣ်ဘျီန့ၣ် တဲဝဲဒၣ်ကအိၣ်ဝဲဒၣ်ဖဲ 12 နံၣ် 13 နံၣ်အရ့န့ၣ်နီၤ ပှၤဒိၣ်ပိာ်ခွါန့ၣ်ဒုးဂ့ၤတၢ်ဒုး တဲဝဲဒၣ်. ပှၤပဆဲးန့ၣ်နီၤ အိၣ်ညါလၢအကပၤန့ၣ် တကပၤတတိၢ်နံၤထီၣ်ထံဃီန့ၣ် မုၣ်ကနီၤန့ၣ် တဖၣ်ညါန့ၣ်နီၤ အဲၣ်ဘၣ်ဟီကွၢ်အီၤဂ့ၤညါပှီၤပှီၤနီၤ. ဒီးတကးဒံးဘၣ်န့ၣ် ကဲပၠးလၢသထ့အဖိခွါနီၤ. သထ့အဖိခွါအဃိန့ၣ် တဲဝဲဒၣ်ပှၤ တဲမုၣ်ကနီၤဖိသ့ၣ်တဖၣ်န့ၣ် တလိၣ်နတဲလၢၤဘၣ်နၤ. မုၣ်ကနီၤဖိသၣ်ခွါတံၤဖိသကိးဖိသ့ၣ်တဖၣ်န့ၣ် အိၣ်ညါဒီဒူၣ်ဒီထၢနီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢခိၣ်နီၢ်လဲၣ်န့ၣ်နီၤ ဘၣ်တနံၤန့ၣ်နၤ ပှၤ သလီဝါန့ၣ်န့ၣ်နီၤ အဝဲန့ၣ်အိၣ်ခိးဝဲဒၣ်ခိၣ်နီၢ်လဲၣ်လီၤ ဒ်လဲၣ်ဒ်လဲၣ်န့ၣ်နီၤ. ခီဖျိလၢသလီဝါန့ၣ် အၢၣ်လီၤဝဲဒၣ်ဒီးခိၣ်နီၢ်လဲၣ်ခံဂၤန့ၣ် ခိၣ်နီၢ်လဲၣ်ဒီးသလီဝါခံဂၤန့ၣ် အၢၣ်လီၤလိာ်သးနၤဧၢ တဲဝဲဒၣ်. အဝဲသ့ၣ်န့ၣ် ဆဲးသွံၣ်အီၣ်ညါလၢညါကၢန့ၣ် မ့ၢ်သံကတၢၢ်ထီၣ်က့ၤဒံးအသီတဃၣ်န့ၣ်နီၤ ကအဲၣ်လိာ်သးဒံးအဃိန့ၣ်န့ၣ် အဝဲသ့ၣ်န့ၣ် ဆဲးသွံၣ်အီၣ်ညါယါန့ၣ်အဃိန့ၣ်နီၤ တၢ်လၢသလီဝါန့ၣ်နီၤ အမိၢ်မ့ၢ်လဲၤလုၢ်ထီၣ်ကါန့ၣ် ထဲလဲၣ် အမိၢ်မ့ၢ်လဲၤလုၢ်ထီၣ်ဒ်လဲၣ်ဒ်လဲၣ်နာ်က့နီၤ အဝဲန့ၣ်အိၣ်ခိးဒၣ်တၢ် ဘၣ်ဃးလၢခိၣ်နီၢ်လဲၣ်န့ၣ်လီၤ. တၢ်လၢသလီဝါန့ၣ်နီၤ အဝဲန့ၣ်ဒုးအသံဘၣ်ဆၣ်နာ်က့နီၤ လၢအကလၤန့ၣ်န့ၣ် အိၣ်ခိးဒၣ်တၢ် အဝဲခိၣ်နီၢ်လဲၣ်နီၤ အိၣ်ခိးဒၣ်တၢ်ခိၣ်နီၢ်လဲၣ်လီၤ. ဒီးတုၤမ့ၢ်လၢခိၣ်နီၢ်လဲၣ်ဖိသၣ်ခွါထီၣ်ကဒါက့ၤဒီးတဘျီန့ၣ်နီၤ သလီဝါန့ၣ်နီၤ ဒုးမံမီၢ်ဝဲဒၣ်ခိၣ်နီၤလဲၤန့ၣ် တဲဝဲဒၣ်နီၤ, အါ ကၠီဧၢ, ကၠီခိၣ်နီၤလဲၤဧၢ, နသးပ့ၤနီၣ်ယၤလံဧါနီၤ. ယမ့ၢ်ဒၣ်နတၢ်ဟဲတီမုၣ်သလီဝါန့ၣ်လီၤနီၤ. ယအိၣ်ခိးနၤနီၤ, ယအိၣ်ခိးညါနၤန့ၣ်နီၤ, တစိၤညါနၤလံနီၤ. ဘၣ်ဆၣ်နာ်က့န့ၣ် ယအိၣ်ခိးနၤဒံးလီၤ. တဃၣ်တစိၤညါအံၤဒံးယၤနာ်က့န့ၣ်နီၤ ယအိၣ်ခိးဒံးနၤလီၤနီၤ. ဒီးဖဲန့ၣ်ဘျီဒုန့ၣ် တၢ်တဲဝဲဒၣ်လၢခိၣ်နီၤလဲၤန့ၣ်နီၤ, တုၤမ့ၢ်လၢအမံမီၢ် အမံနီၣ်ထီၣ်အသးဘျီန့ၣ်နီၤ အတၢ်ဆိကမိၣ်န့ၣ် အါ တၢ်ဆိကမိၣ်သ့ၣ်တဖၣ်န့ၣ် ဒုးဟဲထီၣ်လံနၤကယီကယီ ဆိကမိၣ်ဒီးဆိကမိၣ် ဆိကမိၣ် ဆိကမိၣ် ဆိကမိၣ်ဘျီန့ၣ်နီၤ, အါ ဆိကမိၣ်ဒၣ်န့ၣ်နီၤ ကဆိကမိၣ်ဝဲဒ်သိး ကအဲၣ်ဒိးဆိကမိၣ်ဝဲဖးထီနာ်က့န့ၣ် ဆိကမိၣ်ဝဲတန့ၢ်လၢၤဘၣ်နၤတဲဝဲ. ဆိကမိၣ်ဝဲတန့ၢ်လၢၤဘၣ်ဘျီန့ၣ် ဒ်သိးအသးန့ၣ်လၢခိန့ၣ် ဟဲက့ၤပၢထီၣ်ကဒါဒီးလၢခိယါလီၤနီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ သလီဝါန့ၣ်နီၤ, တဘျီတဘျီန့ၣ် သလီဝါန့ၣ် ကွၢ်ဒၣ်ခိၣ်နီၤလဲၤန့ၣ်နီၤ, မ့ၢ်သယုၢ်သညိဝဲဒိၣ်ဒိၣ်မုၢ်မုၢ်လီၤန့ၣ် တဲဝဲဒၣ်သလီဝါန့ၣ် လဲၤဒ်သိး လဲၤဒုးသ့ၣ်နီၣ် လဲၤဒုးမံ လဲၤဒုးဖုသ့ၣ်နီၣ်ထီၣ်ဝဲဒၣ်ခိၣ်နီၤလဲၤ ဒ်သိးလၢခိၣ်နီၤလဲၤအကလၤန့ၣ် လဲၤဒုးဖုသ့ၣ်နီၣ်ထီၣ်ဝဲဒ်လဲၣ်န့ၣ်နီၤ. သလီဝါန့ၣ် လဲၤဒုးထံၣ်ဝဲဒၣ်ခိၣ်နီၤလဲၤလၢအီၤန့ၣ်လီၤနီၤ. တုၤမ့ၢ်လၢခိၣ်နီၤလဲၤန့ၣ် ထံၣ်ထီၣ်ဝဲဒၣ်သလီဝါလၢဟဲဒုးထံၣ်အီၤလၢအကစၢ်လီၤ. အါ စးထီၣ်ဖဲန့ၣ်ဘျီန့ၣ် ခိၣ်နီၤလဲၤန့ၣ်နီၤ အသးန့ၣ်ဒ်သိးအိၣ်လၢပျုၤပူၤက့ၤ, အသးပူၤန့ၣ်ထံၣ်ဝဲဒၣ်သလီဝါယ့ၤ ဒီးမ့ၢ်တဲဘၣ်ထံၣ်ထံၣ်န့ၣ် နီၣ်ထီၣ်သးလၢအခိယ့ၤ, ဒီးနီၣ်သးလၢအကလၤယ့ၤ, အဲၣ်ဒိးထံၣ်ဘၣ်လိာ်သးဒီးသလီဝါယ့ၤ, အဲၣ်ဒိးအဲၣ်ဘၣ်သလီဝါယ့ၤနီၤ. အတၢ်န့ၣ် အသးလဲၤက့ၤခံခါခံခါဒ်သိးလၢခိလၢပျုၤလၢခိလၢပျုၤယါန့ၣ်လီၤ. ဒီးမ့ၢ်ဘၣ်တဲလၢလီၢ်ခံဘျီန့ၣ် သလီဝါန့ၣ်နီၤ, အဝဲဒၣ်န့ၣ်ဒုး အိၣ်ခိးဝဲဒၣ်ခိၣ်နီၤလဲၤန့ၣ်လီၤ. ဒီးတၢ်လၢခိၣ်နီၤလဲၤန့ၣ်နီၤ ဒ်အမ့ၢ်သထ့ဖိခွါအသိးန့ၣ်န့ၣ် အမိၢ်အပၢ်န့ၣ်ဒုးကွၢ်ပှၤတဂၤဒုးန့ၣ်နီၤ, အိၣ်ဖဲဒူသဝီဖဲဒုးတဘၣ်လီၢ်ဘၣ်စးဘၣ်. အဃိန့ၣ်နီၤ ခိၣ်နီၤလဲၤအမိၢ်အပၢ်န့ၣ် အိၣ်ဒီးကျိၣ်အိၣ်ဒီးစ့အိၣ်ဒီးတၢ်ထူးတၢ်တီၤလီၤ. တဃၣ်ညါအံၤန့ၣ်နီၤ ဆှၢဝဲဒၣ်ဖိခွါန့ၣ်ဆူခူပူၤဝ့ၢ်ပူၤလၢကလဲၤမၤလိမၤဒိးတၢ်, ဒီးကလဲၤမၤလိသ့သးဒ်သိးလၢတၢ်ကူၣ်ဘၣ်ကူၣ်သ့, ကကဲထီၣ်ပှၤကူၣ်ဘၣ်ကူၣ်သ့တဂၤအဂီၢ်န့ၣ်လီၤ. ဖဲမ့ၢ်န့ၣ် ခိၣ်နီၤလဲၤန့ၣ်နီၤ အဝဲတချုးလၢကလဲၤမၤလိတၢ်ဆၢကတီၢ်ဒံးဘၣ်န့ၣ် သလီဝါန့ၣ်နီၤ ဟဲနုာ်လီၤဒီးလၢ တဲဝဲဒၣ်ခိၣ်နီၤလဲၤအသးပူၤလီၤန့ၣ်နီၤ, ဘၣ်တဲ ဟဲဒုးထံၣ်ဒီးဝဲဒၣ်ခိၣ်နီၤလဲၤလံ တဲဝဲဒၣ်နီၤ. သလီဝါန့ၣ်တဲဝဲဒၣ်ခိၣ်နီၤလဲၤန့ၣ်, အါ ကၠီခိၣ်နီၤလဲၤဧၢ, နမ့ၢ်လဲၤဖံးလိမၤဒိးတၢ်လၢခူပူၤဝ့ၢ်ပူၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ နတဘၣ်သးပ့ၤနီၣ်ဝဲဒၣ်သလီဝါဘၣ်နီၤ. ဘၣ်မနုၤဃိလဲၣ် တၢ်လၢတၢ်ဆဲးသွံၣ်အီၣ်ညၣ်န့ၣ် တမ့ၢ်တၢ်ကယိယိဒီး တမ့ၢ်တၢ်ကလီကလးဘၣ်. တၢ်တီဒီးတၢ်အၢၣ်လီၤန့ၣ်နီၤ နတဘၣ်မၤဟးဂီၤဘၣ်နီၤ. သလီဝါန့ၣ်တဲဒုးသ့ၣ်နီၣ်ထီၣ်ကဒါဒီးခိၣ်နီၤလဲၤတဘျီဝံၤဘျီန့ၣ် ပှၢ်ခိၣ်နီၤလဲၤန့ၣ်နီၤ, ပှၢ်နီၣ်ထီၣ်သးထံဂီၢ်န့ၣ်နီၤ ကွၢ်မိၢ်အပၢ်အ့ၣ်ဒီး ဒိးထီၣ်ကသ့ၣ်ဒိးထီၣ်ကဆီလံဒီး လၢကလဲၤမၤလိတၢ်လၢခူပူၤဝ့ၢ်ပူၤအဂီၢ်န့ၣ်လီၤ. ခိၣ်နီၤလဲၤန့ၣ် တုၤမ့ၢ်လၢ လဲၤမၤလိတၢ်ဘၣ်ဃးလၢခူပူၤဝ့ၢ်ပူၤ လဲၤတုၤဝဲဒၣ်လၢ ပှၤအါဒံအါဂၤ ပှၤဒီဒူၣ်ဒီထၢအကျါဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၢ်ခိၣ်နီၤလဲၤန့ၣ်ဒုးအဝဲဒၣ်န့ၣ်နီၤ မ့ၢ်ဘၣ်တဲန့ၣ် မ့ၢ်ပှၤတဂၤလၢခိၣ်နူာ်ဖျဲးဒိၣ်မးတဂၤ, ဒီးမ့ၢ်ဘၣ်တဲလၢတၢ်ဖံးလိမၤဒိးပူၤန့ၣ် မ့ၢ်ပှၤတဂၤလၢအဖျဲးတဂၤလီၤနီၤ. ဒီးတုၤမ့ၢ်လၢအဝဲမၤဖံးလိမၤဒိးတၢ်ဘျီန့ၣ် မ့ၢ်ဘၣ်တဲတနံၣ်ဘၣ်တနံၣ်န့ၣ် မ့ၢ်ပှၤတဂၤလၢအဖျဲး, ဒီးမ့ၢ်ဘၣ်တဲအတံၤဖိသကိးဖိန့ၣ် အိၣ်အါမးနီၤ, ဒီးတံၤဖိသကိးဖိန့ၣ် အဲၣ်ဘၣ်အီၤလီၤနီၤ. ဖဲန့ၣ်ဘျီန့ၣ် တဲဝဲဒၣ် ဘၣ်တနံၤနၤဧၢ တဲဝဲဒၣ်ခိၣ်နီၤလဲၤန့ၣ်နီၤ. ခိၣ်နီၤလဲၤန့ၣ်ဒုး ပှၢ်ဆိးက့ထီၣ်ညါန့ၣ် တဲဝဲဒၣ်အတၢ်ဆိးက့ထီၣ်တခါန့ၣ်ဒုး တမ့ၢ်တၢ်ဆိးက့ယိယိဖိဘၣ်နီၤ, ဆိးက့ထီၣ်လိၤကိၢ်ညါန့ၣ်, လိၤကိၢ်ဒီတဂၤ ဆိးက့ထီၣ်ညါနးတုၤချုးဘျီန့ၣ်နီၤ. ခိၣ်နီၤလဲၤန့ၣ်နီၤ လၢအကလၤန့ၣ်, လၢအကလၤန့ၣ်နီၤ ထံၣ်ဝဲဒၣ်အတၢ်အဲၣ်တီမုၣ်သလီဝါန့ၣ်လီၤ. ဒီးထံၣ်ဝဲဒၣ်အတၢ်အဲၣ်တီမုၣ်သလီဝါန့ၣ်နီၤ, သလီဝါန့ၣ်တဲအီၤနီၤ, ကၠီဧၢနီၤ, တမ့ၢ်ဘၣ်နီၤ, အဝဲမ့ၢ်နတသ့ၣ်ညါလၢၤယၤဘၣ်ဒီးမ့ၢ်ဝဲလဲၣ်နီၤ. ယမ့ၢ်ဒၣ်နတၢ်အဲၣ်တီမုၣ်သလီဝါလၢ နဆဲးသွံၣ်အီၣ်ညၣ်ဒီးယၤလၢနအၢၣ်လီၤယၤလၢ တစိၤတဃၣ်ခံစိၤခံဃၣ်လၢ နကအၢၣ်လီၤယၤလၢနကအဲၣ်ယၤန့ၣ်မး, နနီၣ်ဘၣ်ယၤလၢယၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲလၢခိၣ်နီၤလဲၤန့ၣ်နီၤ, ပှၢ်တဲဝဲဒၣ်လၢအဆိးက့တၢ်တဘျီညါနီၤ, ဆိးက့ညါန့ၣ် မ့ၢ်ဘၣ်တဲ အကိၢ်လိၤကိၢ်ယီၤကိၢ်မ့ၢ်ဘၣ်တဲနီၤ, ဆိးက့ဖးနးနီၤ တၢ်တဘျီညါန့ၣ်ဒုးန့ၣ်, ပှၢ်ကိးမုၢ်နံၤကိးမုၢ်နံၤန့ၣ်န့ၣ် တဲဝဲဒၣ်တနံၤဘၣ်တနံၤ, တနံၤဘၣ်တနံၤန့ၣ်နီၤ. ခိၣ်နီၤလဲၤန့ၣ်ဒုး ပှၢ် တဲဒၣ်နၤဧၢ တဲဝဲဒၣ် ဒ်သိး ပှၤဆိးက့လီၤဒီး ပှၤတဲတမှံတၢ်န့ၣ်မး, ခိၣ်နီၢ်လဲၣ်န့ၣ် တဲတမှံတၢ်ဘျီန့ၣ်နီၤ, ကိးဝဲဒၣ်သလီဝါ, သလီဝါနီၤ တဲဝဲဒၣ်န့ၣ်, ဒီးတုၤမ့ၢ်လၢ ခိၣ်နီၢ်လဲၣ်န့ၣ်နီၤ, ဖဲအဆိးက့အလိၤကိၢ်ဒိၣ်တလၢဆိးက့တပှၢ်တၢၢ်န့ၣ်နီၤ, ပှၤကိးဝဲဒၣ် ကိးထီၣ်ဒီးပှၤပိာ်မုၣ်အမံၤတဂၤ သလီဝါ, သလီဝါနီၤ. ဖဲန့ၣ်ဘျီဒ်န့ၣ် မ့ၢ်ဘၣ်တဲန့ၣ်နီၤ ခိၣ်နီၢ်လဲၣ်န့ၣ် တဲတမှံတဲကၠီၤကျီၤတၢ်လီၤတဘျီန့ၣ်, တဲဒၣ်ဒီးဒ်သိးတဲဒၣ်ဒီးပှၤကညီတဂၤမူနီၢ်လီၤ တဲဝဲဒၣ်တဘျီန့ၣ်, ဒ်သိးပှၤအိၣ်လၢအကပိာ်အကပၤဒံး အမ့ၢ်ဝဲဒၣ် အတံၤဖိသကိးဖိမ့ၢ်ဂ့ၤ တၢ်လၢခိၣ်နီၢ်လဲၣ်န့ၣ်နီၤ ဖဲန့ၣ်ဆၢကတီၢ်န့ၣ်ဘၣ်လၢအလဲၤထီၣ်ကၠိထီၣ်ကီၢ်နီၤ, တကးဒံးဘၣ်န့ၣ် အိၣ်စ့ၢ်ကီးဝဲဒီး ဒ်သိး သရၣ်သ့ၣ်တဖၣ်န့ၣ်အိၣ်နီၤ, ဒီးသကိးဖိသ့ၣ်တဖၣ်န့ၣ် အိၣ်မးအါမး တဲဝဲဒၣ်. တၢ်တဘျီန့ၣ် ဆိးက့န့ၣ်နီၤ, တဲညါတၢ်န့ၣ် တဲဝဲဒၣ် တဲတၢ်န့ၣ်နီၤ တမ့ၢ်လၢတဲတၢ်ကလီကလးဘၣ် တဲဝဲ, လီၤဂာ်ဒီးတဲတၢ်ဒီးပှၤကညီမူနီၢ်တဂၤလီၤ. ဒီးဖဲန့ၣ်ဘျီန့ၣ် တၢ်တဘျီန့ၣ် တုၤမ့ၢ်လၢခိၣ်နီၢ်လဲၣ်န့ၣ်နီၤ, အဆိးက့ဘျါဘျီန့ၣ် ပှၢ်အတံၤဖိသကိးဖိမ့ၢ်ဂ့ၤ အသရၣ်သ့ၣ်တဖၣ်မ့ၢ်ဂ့ၤလၢ ပှၤအိၣ်ဒီးအတပူၤဃီလၢအဝဲလဲၤအိၣ်ကၠိတၢ်လီၢ်သ့ၣ်တဖၣ်န့ၣ်န့ၣ် ပှၤတဲအီၤ အလါ တမ့ၢ်ဘၣ်နီၤ, ဖဲနဆိးက့အခါန့ၣ် ခိၣ်နီၢ်လဲၣ်ဧၢ, ဖဲနဆိးက့အဆၢကတီၢ်န့ၣ်ဒုး ပှၢ်နၤနီၤ, မ့ၢ်ဘၣ်တဲနၤတဂၤအံၤဒုး နတဲတၢ်ဒီးပှၤကညီတဂၤနၤ, ဒီးနကိးထီၣ်ဝဲဒၣ်ပှၤမံၤတဂၤန့ၣ် သလီဝါ, သလီဝါနီၤ, တကးဒံးဘၣ်န့ၣ် နတဲတၢ်န့ၣ်နီၤ, မ့ၢ်ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်ဝဲ မ့ၢ်မတၤလဲၣ်နီၤ, နတဲတၢ်န့ၣ်နီၤ, ဖဲနဆိးက့နၤနၤအဆၢကတီၢ်န့ၣ် နတဲညါတၢ်လဲၤလိၤ ဒီးနၤ ဒီးနၤန့ၣ် မ့ၢ်နတလီၤဘှံးလီၤတီၤဘၣ်ဧါနၤ. ဖဲဘျီန့ၣ် ခိၣ်နီၢ်လဲၣ်န့ၣ်နီၤ နီၣ်ထီၣ်အသးန့ၣ် ပှၢ်တမ့ၢ်ဘၣ်နၤတၢ်တခါအံၤဒုး, ဒီးခိၣ်နီၢ်လဲၣ်န့ၣ် တဲလီၤလၢအၢ ဒီးသ့ၣ်ညါဘၣ်နၤ, တၢ်လိၣ်လၢဆိးက့နးဒိၣ်တလၢဃီ ဆိးက့အဃိန့ၣ်ဒီး တဲတမှံတဲကၠီၤကျီၤဒၣ်ကန့ၣ်လီၤသုနီၤ. ဒီးမ့ၢ်ဘၣ်တဲန့ၣ်နီၤ ခိၣ်နီၢ်လဲၣ်န့ၣ် အဝဲမ့ၢ်က့ၤနီၣ်ထီၣ်သးလၢအခိ ဒ်သိးမ့ၢ်နီၣ်ထီၣ်က့ၤသးလၢခိဘျီန့ၣ်နီၤ တသ့ၣ်ညါဝဲဒၣ်သလီဝါလၢၤဘၣ်. ဒ်သိးပှၤကညီလၢအသီတစိၤလံမး တမ့ၢ်ဝဲဒၣ်လၢညါကၢစိၤလၢၤဘၣ်အဃိန့ၣ်ဒီး မ့ၢ်ဘၣ်တဲ တဘျီတဘျီန့ၣ်နီၤ အဝဲန့ၣ်တဲလီၤအဂ့ၢ်ဘၣ်နၤ တၢ်လၢခိၣ်နီၢ်လဲၣ်န့ၣ် တဲလီၤအဂ့ၢ်တဘျီတဘျီန့ၣ်နီၤ ဆိးက့လီၤတဲဝဲ. ဒီးဘၣ်တနံၤန့ၣ် တဲဝဲဒၣ်ခိၣ်နီၢ်လဲၣ်န့ၣ်နီၤ တုၤမ့ၢ်လၢအဝဲဒၣ်န့ၣ် တၢ်တဘျီန့ၣ်နီၤ အဝဲမၤလိမၤဒိးတၢ်န့ၣ်နီၤ လဲၤအိၣ်ဝဲဒၣ်လၢတၢ်မၤလိမၤဒိးအလီၢ်ဖဲန့ၣ်န့ၣ် တမုာ်လၢၤဘၣ်. ဒီးအဝဲဒၣ်ဟဲက့ၤလီၤနီၤ အမိၢ်အပၢ်န့ၣ် လဲၤအိၣ်ကဒါက့ၤအီၤနီၤ. တုၤမ့ၢ်လၢအမိၢ်အပၢ်လဲၤအိၣ်က့ၤအီၤဘျီန့ၣ်နီၤ တၢ်သထ့ဖိခွါနီၤ မိၢ်ပၢ်လဲၤအိၣ်က့ၤလၢကသံၣ်လၢကဆီဒီး မ့ၢ်ဘၣ်တဲခိၣ်နီၢ်လဲၣ်န့ၣ် ဟဲက့ၤအိၣ်ကဒါဒီးအမိၢ်အပၢ်လၢအဒူအသဝီအတၢ်လီၢ်အတၢ်ကျဲန့ၣ်နီၤ. ဟဲက့ၤအိၣ်ကဒါဘျီန့ၣ် မ့ၢ်ဘၣ်တဲလၢခိၣ်နီၢ်လဲၣ်န့ၣ်နီၤ အိၣ်စ့ၢ်ကီးဝဲဒၣ်ဒီးအတံၤဖိသကိးဖိသ့ၣ်တဖၣ်န့ၣ်လီၤ. မ့ၢ်ဘၣ်တဲန့ၣ် တၢ်လၢခိၣ်နီၢ်လဲၣ်န့ၣ်နီၤ မ့ၢ်ဒၣ်ဖိသၣ်ခွါတဂၤလၢဒိၣ်တၢ်ဂ့ၤဒီးလီၤအဲၣ်လီၤကွံနီၤ. မ့ၢ်ဘၣ်တဲမုၣ်ကနီၤဖိဒီး အဲၣ်အီၤစဲးအီၤအါမးနီၤ ကွၢ်အီၤဂ့ၤဒီဒူၣ်ဒီထၢန့ၣ်. ဒီးဖဲန့ၣ်ဘျီန့ၣ် တၢ်လၢခိၣ်နီၢ်လဲၣ်န့ၣ်နီၤ ဒ်အမိၢ်အပၢ်မ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့ကဲဝဲဒၣ်သထ့ပှၤအိၣ်ဒီးကျိၣ်အိၣ်ဒီးစ့အဃိန့ၣ်န့ၣ်နီၤ အဝဲလဲၤမၤလိမၤဒိးတၢ်ဟဲက့ၤဝဲဒၣ်လၢအဒူအသဝီဘျီန့ၣ်နီၤ မ့ၢ်ဘၣ်တဲသိၣ်လိမၤယုၤတၢ်အံၤလီၤ တဘျီညါန့ၣ် သိၣ်လိတၢ်လၢအဒူအသဝီပူၤတကးဒံးဘၣ်န့ၣ်နီၤ ဟးသိၣ်လိမၤယုၤတၢ်လၢဒူသဝီလၢအဂုၤအဂၤ ဒီးတၢ်လီၢ်တၢ်ကျဲလၢအဂုၤအဂၤသ့ၣ်တဖၣ်န့ၣ်လီၤ. ပှၢ်ဘၣ်တနံၤန့ၣ် တၢ်တဲဝဲဒၣ်လၢခိၣ်နီၢ်လဲၣ်န့ၣ်နီၤ လဲၤသိၣ်လိတၢ်လၢသဝီတဖျၢၣ်နီၤ. လဲၤသိၣ်လိတၢ်လၢသဝီတဖျၢၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ပှၢ်ထံၣ်လီၤဝဲဒၣ်သးဒီးတၢ်ပိာ်မုၣ်ဖိတဂၤက့ၤ တဲဝဲဒၣ်. ထံၣ်လီၤသးဒီးတၢ်ပိာ်မုၣ်တဂၤန့ၣ်နီၤ လီၤအဲၣ်ယံလီၤ တဲဝဲဒၣ်. တၢ်ပိာ်မုၣ်တဂၤန့ၣ်ဒုးဂ့ၤဒိၣ်မး တဲဝဲဒၣ်. တၢ်ပိာ်မုၣ်ဖိတဂၤန့ၣ်နီၤ အမံၤဝဲဒၣ်လၢသယ့ဆၢနီၤ. တၢ်လၢသယ့ဆၢတဂၤန့ၣ်န့ၣ် အိၣ်ဝဲဒၣ်ဒီးအမိၢ်တဂၤလီၤ တဲဝဲဒၣ်. အပၢ်န့ၣ်တအိၣ်ဘၣ်နီၤ. မ့ၢ်ဒၣ်ပိာ်မုၣ်ဖိတဂၤလၢ လီၤသးကညီၤတဂၤက့လီၤ. မ့ၢ်ဘၣ်တဲန့ၣ်ဒိၣ်ထီၣ်ဘၣ်လၢအမိၢ်နီၤ, အိၣ်ဒီးအမိၢ်လီၤ. အပၢ်တအိၣ်လၢၤဘၣ်ဒီး မ့ၢ်ဘၣ်တဲတနံၤဘၣ်တနံၤ တသီဘၣ်တသီန့ၣ် လုၢ်ဝဲဒၣ်သးသမူနီၢ်ခိဒ်သိးလၢဖဲးအီၣ်ဃုာ်ဖဲးအီၣ်သံၣ်သ့ၣ်တဖၣ်န့ၣ်လီၤ. ဒီးမ့ၢ်ဘၣ်တဲတၢ်လၢသယ့ဆၢတဂၤန့ၣ် အဒိၣ်တၢ်ဂ့ၤဒိၣ်မးနီၤ. ဒီးတုၤမ့ၢ်လၢခိၣ်နီၢ်လဲၣ်န့ၣ်နီၤ လဲၤသိၣ်လိတၢ်ဖဲဘျီန့ၣ် ထံၣ်ဝဲဒၣ်လၢသယ့ဆၢဘျီန့ၣ်နီၤ, မ့ၢ်ဘၣ်တဲန့ၣ် ခိၣ်နီၢ်လဲၣ်န့ၣ် လဲၤဟးအိၣ်ကိးဝဲဒၣ်သယ့ဆၢကိးမုၢ်ဟါ, ကိးမုၢ်ဟါနီၤ. လဲၤဟးအိၣ်ကိးဝဲကိးမုၢ်ဟါ ကိးမုၢ်ဟါလီၤန့ၣ် မ့ၢ်ဘၣ်တဲန့ၣ် ခိၣ်နီၢ်လဲၣ်န့ၣ် အဲၣ်ဘၣ်ဝဲဒၣ်သယ့ဆၢန့ၣ်လီၤ တဲဝဲဒၣ်. ဒီးတုၤမ့ၢ်လၢခံဂၤန့ၣ် အဲၣ်ဘၣ်လိာ်သးကယီကယီဘျီန့ၣ် မ့ၢ်ဘၣ်တဲန့ၣ်နီၤ, ပှၢ်သယ့ဆၢဒုး တဲဝဲဒၣ်ခိၣ်နီၢ်လဲၣ်န့ၣ်နီၤ, ယဲဒၣ်အံၤဒုးသရၣ်ဧၢနီၤ, ကိးဝဲဒၣ်လၢသရၣ်န့ၣ်, သရၣ်ဧၢ, မ့မ့ၢ်ယၤဒီး ယအဲၣ်နၤဒုးတဘူၣ်ဘၣ်နီၤ. နမိၢ်နပၢ်ဒီးကဲပှၤတၢ်အိၣ်တၢ်ယၢၤ, ဒီးနကစၢ်ဒီးနကဲပှၤကူၣ်ဘၣ်ကူၣ်သ့ နကဲသရၣ်သမါအဃိန့ၣ်န့ၣ်, ယၤဒုးတကြၢးဒီးနၤဘၣ်နီၤ ဝံသးစူၤ. မ့မ့ၢ်လၢတၢ်အဲၣ်အပတီၢ်ဒီး ယတဲနၤတဘူၣ်ဘၣ်နီၤ. နဃ့အဲၣ်အီၤဒုးမ့ၢ် ဘၣ်ဆၣ်နာ်က့ မ့မ့ၢ်လၢယၤဒီး ယတဲနၤတဘူၣ်ဘၣ်, ယတကြၢးဒီးနၤဘၣ်နီၤ. ဖဲန့ၣ်ဘျီဒုးန့ၣ် ပှၢ်ခိၣ်နီၤလဲၤဒုး တခီနၢ်လီၤနီၤ. တဘျီန့ၣ်ဒုး ကွၢ်ဝဲဒၣ်သယ့ဆၢရၤန့ၣ်ဂ့ၤနီၤ. လဲၤထီၣ်ကၠိလၢခူပူၤဝ့ၢ်ပူၤနာ်က့န့ၣ် ပှၤပိာ်မုၣ်ဒီဒူၣ်ဒီထၢနာ်က့နီၤ, ကွၢ်ဝဲဒၣ်တဂ့ၤဘၣ်အီၤအမဲာ်ဒ်သိးဒီးသယ့ဆၢရၤန့ၣ်နီတဂၤဘၣ်နီၤ. ဖဲဘျီန့ၣ်န့ၣ် ခိၣ်နီၤလဲၤန့ၣ် ဘၣ်တနံၤန့ၣ် က့ၤဝဲဒၣ်လၢအမိၢ်အပၢ်အဒူအသဝီအတၢ်လီၢ်အတၢ်ကျဲန့ၣ်, က့ၤကွဲဒီးအပှၤကၠိဖိသ့ၣ်တဖၣ်န့ၣ်နီၤ. က့ၤကွဲဒီးပှၤကၠိဖိသ့ၣ်တဖၣ်န့ၣ် က့ၤတုၤလၢအဒူအသဝီအဟံၣ်အဃီအတၢ်လီၢ်တၢ်ကျဲဘျီန့ၣ် တဲဘၣ်မိၢ်အပၢ်နီၤ, မိၢ်ပၢ်ဧၢနီၤ, ပှၢ်ယလဲၤသိၣ်လိတၢ်ဖဲသဝီတဖျၢၣ်န့ၣ်ဒုးမုာ်မးနီၤ. အဃိန့ၣ်န့ၣ် ပှၢ်ဒူဖိသဝီဖိထံဖိသကိးဖိ ကၠိပှၤကၠိဖိမိၢ်ပၢ်သ့ၣ်တဖၣ်နာ်က့န့ၣ် ပှၢ်ပာ်ယၤဒံးဖိပာ်ယၤဒံးလံၤ အဲၣ်ယၤဒီးယူးယီၣ်ပာ်ကဲယၤဂ့ၤဒိၣ်မးလီၤ ပှၤသ့ၣ်တဖၣ်န့ၣ်န့ၣ်. ဒီးဘၣ်တဲလၢခိၣ်နီၤလဲၤအမိၢ်အပၢ်န့ၣ်နီၤ သးခုယဲၢ်လီၤလၢကျီလၢကျါန့ၣ်, ခီဖျိလၢအဖိခွါန့ၣ်နီၤ သိၣ်လိဘၣ်တၢ်ဒီး ပှၤသ့ၣ်ညါအါထီၣ်အါထီၣ်နီၤ, ပှၤသ့ၣ်ညါဝဲဒၣ်ဖိခွါလၢအမ့ၢ်သရၣ်အဃိန့ၣ် အမိၢ်အပၢ်နာ်က့သးအမဲာ်သၣ်တဆံးဘၣ် တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တၢ်လၢခိၣ်နီၤလဲၤန့ၣ်နီၤ, ပှၢ် အဝဲဘၣ်တနံၤန့ၣ်နီၤ ဆိးက့ထီၣ်ကဒီးလံ, တၢ်တဲဝဲဒၣ်. ဆိးက့ထီၣ်ညါန့ၣ်နီၤ မၤဝဲတပ့ၢ်မၤတပီလၢၤဘၣ်ဘျီဒီး မ့ၢ်ဘၣ်တဲန့ၣ်နီၤ, ပှၤကၠိဖိမိၢ်ပၢ်မ့ၢ်ဂ့ၤ ပှၤတီထီၣ်ဝဲဒၣ်ခိၣ်နီၤလဲၤလၢလ့ၣ်ပူၤန့ၣ် ပှၤဟဲက့ၤဆှၢဝဲဒၣ်ဆူ အမိၢ်အပၢ်တၢ်လီၢ်အကစၢ်အဒူအသဝီန့ၣ် ဟဲက့ၤတုၤလၢအဒူအသဝီဘျီန့ၣ်နီၤ ပှၤဟဲက့ၤဆှၢက့ၤဘျီဒီး မ့ၢ်ဘၣ်တဲ ပှၢ်လိၤကိၢ်ယီၢ်အူဆိးက့ယါန့ၣ် နးတချုး တဲဝဲဒၣ်တဘျီန့ၣ်. တၢ်လၢခိၣ်နီၤလဲၤန့ၣ် မ့ၢ်ဆိးက့ထီၣ်တဘျီဂ့ၤတဘျီဂ့ၤန့ၣ်နီၤ, ဘၣ်မနုၤဃိလဲၣ်ဆိးက့ထီၣ်လဲၣ်န့ၣ် တၢ်ဝဲတဲဝဲဒၣ်လၢ ခိၣ်နီၤလဲၤမ့ၢ်ဆိးက့ထီၣ်တဘျီတဘျီန့ၣ်နီၤ, ထံၣ်လီၤဝဲဒၣ်အသးဒီးသလီဝါန့ၣ်လီၤ. သလီဝါဒီးအိၣ်လၢပျုၤပူၤတကပၤ, မ့မ့ၢ်လၢခိၣ်နီၤလဲၤဒီးအိၣ်လၢခိခိၣ်တကပၤမးနီၤ. အဃိန့ၣ် ကဲက့ၤပှၤခံစိၤခံဃၣ်မး ဘၣ်ဃးလၢခိၣ်နီၤလဲၤန့ၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ခိၣ်နီၤလဲၤန့ၣ် ဆိးက့ထီၣ်နးတချုးဘျီန့ၣ်နီၤ, ပှၢ်အိၣ်လၢအဟံၣ်ပူၤန့ၣ်ဒုး ကိးပသူညါန့ၣ်နီၤ, တဲသကိး, တဲဒၣ်န့ၣ် ဘၣ်ဘျီဘျီန့ၣ်နံၤ တဲဝဲဒၣ်, ဘၣ်ဘျီဘျီန့ၣ်နံၤ ဘၣ်ဘျီဘျီန့ၣ်ဟီၣ်နီၤ, တဲဒၣ်န့ၣ်တကိးပှၤဂုၤပှၤဂၤမံၤနီတဂၤဘၣ်, ကိးလီၤဝဲဒၣ်ဒီးသလီဝါ, သလီဝါလီၤနီၤ. ဖဲန့ၣ်သလီဝါမး သလီဝါတကးဒံးဘၣ်ဒီး မ့ၢ်တဲဒၣ်န့ၣ်ဒီး ဟီၣ်ဘျီဘျီနံၤဘျီဘျီ တဲဒၣ်န့ၣ်နီၤ, ပှၢ်လီၤဂာ်လၢတဲဒၣ်ဒီးပှၤကညီမူနီၢ်တဘျီန့ၣ်န့ၣ်, ခိၣ်နီၤလဲၤအမိၢ်အပၢ်န့ၣ်နီၤ ကနၣ်ထံၣ်ဃီဒီး ပှၤတဂၤအံၤ ယဖိခွါတဂၤအံၤဒုးလီၤဆီနီၤ, ပှၤတဂၤအံၤဒုးဒီး ဆိးက့ထီၣ်က့ၤတဘျီန့ၣ်ဒီး တဲ တဲတမှံတဲကၠီၤကျိၤက့ၤတၢ်ဒီနၤတခါဒုး ကနၣ်တကဲကနၣ်တကီလၢၤလဲၣ်နီၤ. ဖဲဘျီဒီးအမိၢ်အပၢ်န့ၣ် တပာ်သူၣ်ပာ်သးတၢ်နီတမံၤတဘၣ်ဖဲန့ၣ်ဆၢကတီၢ်န့ၣ်နီၤ. ဒီးဖဲဘျီန့ၣ် ခိၣ်နီၤလဲၤန့ၣ် တုၤမ့ၢ်လၢအဆိးက့ဘျါဘျီန့ၣ်နီၤ, ပှၢ်အမိၢ်အပၢ်န့ၣ် စးသံကွၢ်ဝဲဒၣ်လီၤနီၤ. တမ့ၢ်ဘၣ် ဖိခွါဧၢ, နဘၣ်တဲတမှံတဲကၠီၤကျိၤညီတၢ်ဒီတနၤညါ, ဒီတနၤညါနီၤ, ဒီးနတဲဒၣ်ဒီးနနံၤဘျီဘျီ နဟီၣ်ဘျီဘျီန့ၣ် နတဲဒၣ်ဒီးမတၤလဲၣ် မ့ၢ်ဒၣ်အံၤ ပှၢ်ခိၣ်နီၤလဲၤန့ၣ် ဖဲန့ၣ်ဆၢကတီၢ်န့ၣ်နီၤ, အဝဲတဲဒၣ်ယၤန့ၣ် နာ်က့န့ၣ်နီၤ, တုၤမ့ၢ်လၢဟဲက့ၤနီၣ်ထီၣ်က့ၤအသးလၢခိယၤန့ၣ်ဘျီန့ၣ် တသ့ၣ်ညါဝဲလၢၤဘၣ်နၤ, လီၤဂာ်ဒ်သိးလၢတသ့ၣ်ညါဝဲလၢၤဘၣ်နီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲခိၣ်နီၤလဲၤအမိၢ်အပၢ်ခံဂၤန့ၣ် တဲသကိးတၢ်ဃဲဃဲနီၤ. ဒီမိၢ်ဝၤခံဂၤန့ၣ် ခွဲးလီၤမ့ၤခွဲးလီၤထံပိၢ်သကိး တဲသကိးတၢ်ဃဲဃဲနီၤ, တဲတၢ်ဘၣ်ဃးလၢအဖိခွါတဂၤအံၤအဂ့ၢ်န့ၣ်လီၤ. ပှၢ် မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ လၢအမိၢ်တဂၤန့ၣ် တဲဘၣ်ဝဲဒၣ်အပၢ်န့ၣ်, အဖိပၢ်ဧၢ, နဖိခွါတဂၤဒုးလီၤဆီနီၤ, စးမ့ၢ်လၢအဖိသၣ်ခါန့ၣ်နီၤ တဲလီၤဒ်သိးတဲလီၤက့ၤအဂ့ၢ်နီၤ, တကးဒံးဘၣ်န့ၣ်နီၤ, မ့ၢ်ဘၣ်တဲန့ၣ်နီၤ အကိးဝဲဒၣ်ပှၤမံၤတဖျၢၣ်လၢသလီဝါတဖျၢၣ်န့ၣ်န့ၣ် တလီၤမၢ်ယါလၢအတၢ်အိၣ်မူပူၤဒံးဘၣ်နီၤ. လၢအဖိသၣ်ခါန့ၣ် ကိးဝဲဒၣ်သလီဝါတဖျၢၣ်န့ၣ်နီၤ, တကးဒံးဘၣ်ခဲအံၤနာ်က့နီၤ အဆိးက့နးဒိၣ်န့ၣ်နီၤ နကွၢ်အဆိးက့မနးတလၢန့ၣ် တဲတၢ်ဒီနၤနီၤ, တဲတၢ်ဒီနၤ တကးဒံးဘၣ်န့ၣ်နီၤ, ဘၣ်ဃးလၢပှၤမံၤလၢသလီဝါတဖျၢၣ်န့ၣ် ကိးညီဝဲဒၣ်မံၤထီဘိန့ၣ် အဃိန့ၣ်န့ၣ် ပှၤ ဆိကမိၣ်တဘၣ်လၢၤက့ဘၣ် ဖိပၢ်ဧၢ, မ့ၢ်ဒီးပကလဲၤထိၣ်ပကလဲၤဒွးကွၢ်, ပကလဲၤဃုကွၢ်သရၣ်သမါလၢ ကဒွးကွၢ်ဝဲဒၣ်နဖိခွါတဂၤအံၤ တကးဒံးဘၣ်န့ၣ်နီၤ, ပလိၣ်ဘၣ်ဝဲဒၣ်ဒ်သိးလၢသရၣ်သ့ၣ်တဖၣ်န့ၣ် လၢကမ့ၢ်သရၣ်လၢအဂ့ၤအဝါဒ်သိးလၢ သရၣ်လၢ မ့ၢ်ဘၣ်တဲသရၣ်ဖးဒိၣ်သ့ၣ်တဖၣ်လၢထိၣ်တၢ်ဒွးတၢ်ဒီး ဒွးတၢ်သ့ မၤတၢ်သ့သ့ၣ်တဖၣ်န့ၣ်လီၤ. ပှၢ်မ့ၢ်ဘၣ်တဲဖဲန့ၣ်ဘျီဒုန့ၣ်နီၤ, ခိၣ်နီၢ်လဲၤအပၢ်န့ၣ်ဒုး ကွၢ်လီၤဝဲဒၣ်အမါမဲာ်တဲဝဲဒၣ်နီၤ, အဖိမုၣ်ဧၢ, တသ့ၣ်ညါလၢၤယ့ၢ်ဘၣ်, ဘၣ်ဆၣ်သနာ်က့ခဲဒုးပကအိၣ်ခိးဒံးနီၤ, ပတလဲၤဃုဒံးသရၣ်သမါသ့ၣ်တဖၣ်န့ၣ်လၢပကဒွးဝဲဒၣ်နဖိခွါတဂၤယဲဒံးဘၣ်နီၤ. မ့ၢ်ဘၣ်တဲဖဲန့ၣ်ဘျီဒုန့ၣ်နီၤ ခိၣ်နီၢ်လဲၤန့ၣ်ဒုး တုၤမ့ၢ်လၢအဆိးက့ဘျါဘျီန့ၣ်နီၤ အဝဲန့ၣ်အဲၣ်ဒိးလဲၤသိၣ်လိဒီးတၢ်လီၤနီၤ. အမိၢ်အပၢ်န့ၣ် မ့ၢ်ဘၣ်တဲန့ၣ်နီၤ, အါ တၢ်လၢခိၣ်နီၢ်လဲၤအမိၢ်အပၢ်န့ၣ်နီၤ မ့ၢ်ဝဲဒၣ် ပှၤသ့ၣ်တဖၣ်လၢ မၤဝဲဒၣ်ဒ်သိး မၤကၤအီၣ်မီၤခိသ့ၣ်မ့ၢ်ဂ့ၤ, ဆါအီၣ်တၢ်ထူးတၢ်တီၤထူဧိၤလွဲဧိၤတကးဒံးဘၣ်န့ၣ်နီၤ, မ့ၢ်ဝဲဒၣ်မိၢ်ပၢ်ခံဂၤလၢအိၣ်ဒီး မ့ၢ်ဘၣ်တဲသထ့သ့ၣ်တဖၣ်န့ၣ်လီၤ. ဘၣ်ဆၣ်တၢ်တဲဝဲဒၣ်လၢခိၣ်နီၢ်လဲၤန့ၣ်ဒုး ဒ်အဝဲဃ့ဝဲဒၣ်ခွဲးလၢအမိၢ်အပၢ်လၢကလဲၤသိၣ်လိတၢ်န့ၣ်နီၤ အမိၢ်အပၢ်န့ၣ်ပျဲအီၤလီၤ. ဘၣ်မနုၤဃိလဲၣ်န့ၣ်နီၤ, ခိၣ်နီၢ်လဲၤအမိၢ်အပၢ်န့ၣ် သးမုာ်ဝဲဒၣ်လၢအဖိခွါန့ၣ် သိၣ်လိတၢ်ဒီး ပှၤအဲၣ်ဘၣ်အီၤအါ ဒီးပှၤဒူဖိသဝီဖိအဲၣ်ဘၣ်အီၤအါတကးဒံးဘၣ် အဖိခွါန့ၣ်နီၤ မ့ၢ်သိၣ်လိဘၣ်တၢ်ဒ်သိးဟးသိၣ်လိတၢ်န့ၣ်နီၤ ကကဲဘျုးကဲဖှိၣ်ဝဲဒၣ်လၢပှၤဒူဖိသဝီဖိအဂီၢ်အဃိန့ၣ်န့ၣ် တၢ်တဲဝဲဒၣ်လၢခိၣ်နီၢ်လဲၤအမိၢ်အပၢ်န့ၣ်နီၤ သးမုာ်သူၣ်မုာ်သးမုာ်ဝဲဒၣ်လၢအဖိခွါန့ၣ် ဒုးကူၣ်ဘၣ်ကူၣ်သ့ထီၣ်ဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်လီၤ. ဒီးဖဲန့ၣ်ဘျီန့ၣ် ခိၣ်နီၢ်လဲၤန့ၣ် လဲၤသိၣ်လိမၤယုၤက့ၤတၢ်ဘၣ်ဃးလၢပှၤဒူပှၤသဝီတဖျၢၣ်ဃီလၢ သယ့ဆၢအသဝီန့ၣ်လီၤ တဲဝဲဒၣ်. ဒီးတုၤမ့ၢ်လၢအဝဲလဲၤထံၣ်လီၤကဒါဒီးသယ့ဆၢတဘျီန့ၣ်နီၤ အဲၣ်ဘၣ်ဝဲဒၣ်ဒီးသယ့ဆၢတဂၤန့ၣ် ဒုးအိၣ်ဝဲတသ့အိၣ်ဝဲတဘၣ်လၢၤဘၣ်နီၤ. မ့ၢ်ဘၣ်တဲန့ၣ် ဃ့အဲၣ်ဝဲဒၣ်သယ့ဆၢန့ၣ်ထီဘိထီဘိန့ၣ်ဘျီန့ၣ်နီၤ ခိၣ်နီၢ်လဲၤန့ၣ်ဒုးတဘျီန့ၣ်န့ၣ် အဲၣ်ဝဲဒၣ်သယ့ဆၢဒီးသယ့ဆၢန့ၣ် အၢၣ်လီၤဝဲဒၣ်ခိၣ်နီၢ်လဲၤန့ၣ်လီၤ. ဖဲဘျီခံဂၤန့ၣ် မ့ၢ်ဘၣ်တဲအဲၣ်ဘၣ်လိာ်သးဒ်သိးလၢ တဂၤဒီးတဂၤန့ၣ်နီၤ လၢတၢ်အဲၣ်ဒိးတၢ်အဲၣ်တီအပတီၢ်န့ၣ်နီၤ အဲၣ်ဘၣ်လိာ်သးန့ၣ်လီၤ. ဖဲန့ၣ်ဘျီဒုး တၢ်တဲဝဲဒၣ်လၢသလီဝါန့ၣ်နီၤ သလီဝါလၢအကလၤန့ၣ်န့ၣ် ပှၤအဝဲထံၣ်ဝဲဒၣ်လၢခိၣ်နီၢ်လဲၤန့ၣ်ဒုး အဲၣ်ဘၣ်လိာ်သး အဲၣ်ဝဲဒၣ်ဒီးတၢ်ပိာ်မုၣ်ဖိလၢသယ့ဆၢတဂၤန့ၣ်အဃိန့ၣ်နီၤ မ့မ့ၢ်လၢသလီဝါန့ၣ်ဒုးတူၢ်ဝဲတန့ၢ်နီတစဲးဘၣ်နီၤ. လၢကလီၢ်လၢကျါဒုးတဲဝဲနၤ ပှၤ တမ့ၢ်ဘၣ်ခိၣ်နီၢ်လဲၤတဂၤအံၤဒီး လၢညါကၢဒီးနအၢၣ်လီၤယၤ ဒီးနကတီၢ်ဒီးယၤတစိၤတဃၣ်ခံစိၤခံဃၣ် တုၤလၢခဲအံၤတဃၣ်ဒၣ်လဲာ်နကတီၢ်ဒီးယၤ, မ့မ့ၢ်လၢယၤဒုးယတဟးဃုပှၤပိာ်တံၤပိာ်ခွါလၢအဂုၤအဂၤနီတဂၤလၢၤဘၣ်ဒီး ယအိၣ်ခိးဒၣ်တၢ်နၤတဂၤဒီး ယအဲၣ်ဒၣ်တၢ်နၤတဂၤလီၤ. အဃိန့ၣ်ဒုးနဘၣ်မၤညါယၤကါအံၤနသးဖးလီၤညါလဲၣ်နီၤ. ဖဲန့ၣ်ဘျီန့ၣ်နီၤ သလီဝါန့ၣ်လၢမဲာ်ထံမဲာ်နိန့ၣ် ဟီၣ်ဝဲဒၣ်န့ၣ်လီၤ. ပှၤသလီဝါဟီၣ်ဘၣ်ဆၣ်နီၤ မ့မ့ၢ်လၢခိၣ်နီၢ်လဲၤဒုးတထံၣ်ဝဲဘၣ်ခဲခဲဒုန့ၣ် ဒီးမ့ၢ်ဘၣ်တဲန့ၣ်နီၤ တၢ်လၢခိၣ်နီၢ်လဲၤန့ၣ် တုၤမ့ၢ်လၢလဲၤအိၣ်ဝဲဒၣ်ဖဲသဝီတဖျၢၣ်န့ၣ်ဘျီန့ၣ်နီၤ ဟးဃု မ့ၢ်ဘၣ်တဲနီၤ ဟးဃုအီၣ်ဃးအီၣ် ဟးဃုခးအီၣ်တၢ်မ့ၢ်ဂ့ၤနီၤ ဒ်မ့ၢ်ဝဲဒၣ်ကၠိသရၣ်အသိးန့ၣ်န့ၣ် ဘၣ်ဃးလၢပှၤကၠိဖိသ့ၣ်တဖၣ်နာ်က့န့ၣ် ဟးပိာ်အခံမုာ်တဲဝဲဒၣ် ဒီးခိၣ်နီၢ်လဲၤန့ၣ် ဟးဃုခးအီၣ်တၢ်နာ်က့မုာ် ဒီးအတံၤဖိသကိးဖိမိၢ်ပၢ်သ့ၣ်တဖၣ်နာ်က့မုာ်ဒီးပှီၤပှီၤနီၤ. တဲဝဲဒၣ်ဘၣ်တနံၤ တဲဝဲဒၣ်ခိၣ်နီၢ်လဲၤန့ၣ်နီၤ အဝဲဒၣ်န့ၣ်ဒ်မ့ၢ်ဝဲဒၣ်သထ့ဖိခွါအသိးန့ၣ်နီၤ တဲဝဲဒၣ်အမိၢ်အပၢ် အပုၢ်အဝဲၢ်အမိၢ်အပၢ် အခ့အပှၤသ့ၣ်တဖၣ်န့ၣ် ဟဲဝဲဒၣ်လၢ အဟဲသိၣ်လိဒၣ်သဝီတၢ်လီၢ်ဖဲန့ၣ်နီၤ. တဘျီန့ၣ်န့ၣ် ပှၤတုၤမ့ၢ်လၢတဲဝဲခိၣ်နီၢ်လဲၤအမိၢ်အပၢ် အတံၤဖိသကိးဖိ ဒီးအမိၢ်အပၢ်ဒီးအခ့အပှၤပျဲၢ်အဘီၣ်ဟဲဒီးကသ့ၣ်ကဆီဒီဒူၣ်တဘျီန့ၣ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးဖုးဘၣ်သးပှီၤပှီၤန့ၣ် ဒီးမ့ၢ်ဘၣ်တဲလၢခိၣ်နီၢ်လဲၤန့ၣ်နီၤ တုၤမ့ၢ်လၢအမိၢ်အပၢ်ဟဲဘျီန့ၣ်န့ၣ် တဲဘၣ်အမိၢ်အပၢ်န့ၣ် မိၢ်ပၢ်ဧၢနီၤ ဖဲသဝီဖဲဒုးပလိၣ်ဘၣ်ဒ်သိးလၢကၠိန့ၣ်နီၤ ကဒိၣ်ထီၣ်လီၤ. ဘၣ်မနုၤဃိလဲၣ်န့ၣ် အဲၣ်ဒိးလၢနကသူၣ်ထီၣ်စၢၤယၤနီၤ ကၠိသ့ၣ်တဖၣ်နီၤ တၢ်လၢဘူၣ်လၢစ့ၤဖဲကြၢးဒုးနကဘၣ်မၤစၢၤယၤနီၤ. တၢ်လၢခိၣ်နီၢ်လဲၤအမိၢ်အပၢ်န့ၣ် သးမုာ်ဝဲဒၣ်တမံၤလၢအဖိခွါန့ၣ် အဲၣ်တၢ်သိၣ်လိမၤဒိးနီၤ ဟ့ၣ်လီၤဝဲဒၣ်တၢ်ကူၣ်ဘၣ်ကူၣ်သ့ဆူ ပှၤဖိဒံဖိသၣ်သ့ၣ်တဖၣ်အိၣ်အဃိန့ၣ်န့ၣ် ခိၣ်နီၢ်လဲၤအမိၢ်အပၢ်န့ၣ် သူၣ်မုာ်သးမုာ်ယၤန့ၣ်ဒီး မ့ၢ်ဘၣ်တဲန့ၣ်နီၤ တဲဘၣ်ဖိခွါန့ၣ် ဖိခွါဧၢနီၤ တၢ်လၢနလိၣ်ဘၣ်သ့ၣ်တဖၣ်န့ၣ်တဲနီၤ မိၢ်ပၢ်ဖဲမိၢ်ပၢ်မၤစၢၤနၤသ့ မိၢ်ပၢ်မၤစၢၤနၤန့ၢ်အလီၢ်န့ၣ်ဒုး မိၢ်ပၢ်ကမၤစၢၤနၤနီၤ. ဖဲမ့ၢ်လီၤတၢ်အမိၢ်ပၢ်ကဲပှၤတၢ်အိၣ်တၢ်ယၢၤနီၤ အမိၢ်အပၢ်န့ၣ်ထုးထီၣ်ကျိၣ်ထုးထီၣ်စ့ဘျီန့ၣ် ပှၤကိၢ်လီၤသ့ၣ်ကိၢ်လီၤဝၣ် ပှၤတ့ဒိၣ်ထီၣ်ကၠိတ့ဒိၣ်ထီၣ်ဖီနီၤ. တကးဒံးဘၣ်န့ၣ် ပှၤဃုအါထီၣ်သရၣ်သ့ၣ်တဖၣ်ဒီးပှၤကၠိဖိသ့ၣ်တဖၣ်န့ၣ်နီၤ ဟဲအါထီၣ်ဘျီန့ၣ် တဲဝဲဒၣ်ပှၤကၠိဖိန့ၣ် ဟဲညါဒီဒူၣ်ဒီထၢန့ၣ် ဖဲတၢ်အိၣ်ဖဲဒူသဝီဘိဖဲတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်နီၤ. သဝီကရူၢ်ဧါ ကီၢ်ဆၣ်ဧါ ကီၢ်ရ့ၣ်ဧါ သ့ၣ်ညါဘၣ် တၢ်လီၢ်တၢ်ကျဲန့ၣ် ပှၤအါဒံအါဂၤဟဲထီၣ်ကၠိဝဲဒၣ်လၢ တဲဝဲဒၣ် ခိၣ်နီၤလဲၤသိၣ်လိတၢ်သဝီဖဲန့ၣ်လီၤ. စးထီၣ်မ့ၢ်ညီဖဲန့ၣ်တဘျီန့ၣ်န့ၣ် အါဒံအါ အတက့ၢ်လၢပှၤအါဒံအါဂၤန့ၣ် သ့ၣ်ညါဝဲဒၣ် သရၣ်ခိၣ်နီၤလဲၤ သရၣ်ခိၣ်နီၤလဲၤ သရၣ်ခိၣ်နီၤလဲၤနီၤ ပှၤကိးမံၤပှီၤပှီၤနီၤ. ပှၤဟးဖဲလဲၣ်ဖဲလဲၣ် ပှၤတဲပှၤသရၣ်တဂၤန့ၣ်ဒုးနီၤ သိၣ်လိတၢ်ဒုးထံဆးလီၤ တကးဒံးဘၣ်နီၤ အဲၣ်ပှၤကၠိဖိရၣ်မး ဒီးပှၤကၠိဖိန့ၣ် အဲၣ်အီၤဂ့ၤမးလီၤနီၤ. ဒီးမ့ၢ်ဘၣ်တဲန့ၣ် တဲဝဲဒၣ်ဘၣ်တနံၤန့ၣ်နီၤ တုၤမ့ၢ်လၢပှၤကၠိဖိသ့ၣ်တဖၣ်န့ၣ် ဟဲထီၣ်ကၠိဟဲထီၣ်ကီၢ်အါဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ်နီၤ ပှၤကၠိဖိသ့ၣ်တဖၣ်န့ၣ် က့ၤက့ၤကွဲဟးဝဲဒၣ်ဘၣ်ဃးလၢခိၣ်နီၤလဲၤဆူ အဝဲသ့ၣ်တဖၣ် ပှၤကၠိဖိသ့ၣ်တဖၣ်အဒူအသဝီန့ၣ်နီၤ. ဒီးလၢတၢ်လီၢ်တတီၤန့ၣ် ပှၤတ့သးဖျီသးနီၤ တဲဝဲဒၣ် ပှၤတ့သးဖျီသးတၢ်လီၢ်တတီၤန့ၣ်ဒုးနီၤ ကွၢ်ဖးညါန့ၣ်နီၤ ပှၤကညီသ့ၣ်တဖၣ်န့ၣ် ဒီဒူၣ်ဒီထၢနီၤ ပှၤအီသံးအီမ့ၤသူၣ်ဝံၣ်သးဆၢ မ့ၢ်ဘၣ်တဲန့ၣ်နီၤ ပှၤမၤလုၢ်အုၣ်ထါပှီၤပှီၤနီၤ. ဖဲန့ၣ်န့ၣ် ခိၣ်နီၤလဲၤန့ၣ်န့ၣ် အဝဲဒၣ်အလဲၤဝဲဒၣ်လၢတၢ်တ့တၢ်ဖျီတဘျီန့ၣ်နီၤ လဲၤကွဲဝဲဒၣ်ဒီးသယ့ဆၢတဂၤန့ၣ်နီၤ လဲၤကွဲဒီးတၢ်ပိာ်မုၣ်ဖိလၢအလီၤအဲၣ်လီၤကွံသယ့ဆၢတဂၤန့ၣ်န့ၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ ခိၣ်နီၤလဲၤန့ၣ်နီၤ လဲၤကွဲဒၣ်ဒီးသယ့ဆၢဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ လၢကျီလၢကျါန့ၣ်ဒုး လီၤကမူၤလီၤကမၣ်လိာ်သးက့နီၤ. ဒီးခိၣ်နီၤလဲၤန့ၣ် အဲၣ်ဘၣ်ဒၣ်သယ့ဆၢဒိၣ်ဒိၣ်ဒီး သယ့ဆၢန့ၣ် အဲၣ်ဘၣ်အီၤဒိၣ်ဒိၣ်န့ၣ်လီၤ. မ့ၢ်ဘၣ်တဲခံဂၤန့ၣ်နီၤ တၢ်ပှၤဒိၣ်ထီၣ်သီနီၤ တုၤမ့ၢ်လၢ ဒ်သိးလီၤကမူၤလီၤကမၣ်လိာ်သးဘျီန့ၣ်နီၤ သယ့ဆၢန့ၣ်ဒုးပှၤနီၤ အဝဲဒၣ်န့ၣ်ဒုး တုၤမ့ၢ်လၢခိၣ်နီၤလဲၤန့ၣ်နီၤ လီၤကမူၤလီၤကမၣ်ဒီးဘျီန့ၣ် အဝဲန့ၣ်ထီဘိထီဘိန့ၣ် ဘၣ်ကိၢ်တၢ်လၢခိၣ်နီၤလဲၤန့ၣ် ကပာ်တ့ၢ်အီၤလီၤနီၤ. ဒီးသယ့ဆၢန့ၣ် ဘၣ်တနံၤန့ၣ် တဲဘၣ်ဝဲဒၣ်ခိၣ်နီၤလဲၤန့ၣ် ကၠီဧၢ, ယဘၣ်ယိၣ်တၢ်ဒိၣ်ကတၢၢ်လၢနကပာ်တ့ၢ်ယၤလီၤနီၤ. ဖဲန့ၣ်ဘျီန့ၣ်န့ၣ် သယ့ဆၢန့ၣ်နီၤ တဲခိၣ်နီၤလဲၤယၤဘျီ ခိၣ်နီၤလဲၤတဲအီၤ ဒ့မုၣ်ဧၢနီၤ, ယမ့ၢ်တသံဒံးဘၣ်ဒုးန့ၣ် ယတၢ်အဲၣ်နၤဟးဂီၤတန့ၢ်နီတဘျီဘၣ်နီၤ. စးထီၣ်ခံဂၤန့ၣ်နီၤ အဲၣ်လိာ်သးတဂၤလၢ အဲၣ်လိာ်သးလၢဒိၣ်တဂၤလၢဒိၣ်လီၤနီၤ. ဒီးမ့ၢ်ဘၣ်တဲလၢသလီဝါန့ၣ်နီၤ တုၤမ့ၢ်လၢထံၣ်ဝဲဒၣ်လၢခိၣ်နီၤလဲၤန့ၣ်ဒုး ပှၤတဘျီဒုးတအဲၣ်အီၤလၢၤဘၣ်နီၤ. တစိၤတဃၣ်ညါအံၤဒုး တမ့ၢ်လၢကအဲၣ်အီၤလၢၤဘၣ် ဒီးတအဲၣ်ဘၣ်အီၤလၢၤဘၣ်န့ၣ် လီၤတံၢ်လီၤ. ဒီးမ့ၢ်ဘၣ်တဲခိၣ်နီၤလဲၤန့ၣ်နီၤ ဆိးက့ထီၣ်ကဒီးဝဲတဘျီတဲဝဲ ဆိးက့ထီၣ်ဒီးတဘျီညါန့ၣ်ဒုးန့ၣ် ပှၤ ဆိးက့ထီၣ်ညါဖးဆါနီၤ. ဆိးက့တၢ်တဝီညါဒုး တမ့ၢ်လၢဆိးက့ဖိဆိးက့ကဲလၢၤဘၣ်နီၤ. ဆိးက့တုၤလၢသးပနီၣ်ဘၣ်သးန့ၣ် တဲဝဲဒၣ် တကးဒံးဘၣ်န့ၣ် တဲတမှံဒီးတၢ်လံနီၤ. တဲတမှံတၢ်န့ၣ် တကိးထီၣ်ပှၤမံၤနီတဂၤဘၣ်, ကိးထီၣ်ဝဲဒၣ်ဒီးသလီဝါတဂၤန့ၣ်လီၤနီၤ. ကိးပှၤမံၤတဂၤန့ၣ် သလီဝါ, သလီဝါတဲသကိးတၢ်ကါန့ၣ်နီၤ, လီၤဂာ်န့ၣ် တဲညီတၢ်ဒီနၤဒီနံၤမ့ၢ်တဘျီညါဒုး တမ့ၢ်တဲတၢ်ယိယိဖိလၢၤဘၣ်. တၢ်တဲဝဲဒၣ်လၢခိၣ်နီၤလဲၤန့ၣ်နီၤ အဟီၣ်ဘျီဘျီနံၤဘျီဘျီတဲတၢ်န့ၣ်နီၤ, တဲတၢ်ဒီနၤဒီနၤနီၤ. ပှၤအါဒံအါဂၤန့ၣ် ကမၢကမၣ်နီၤ, တကးဒံးဘၣ်န့ၣ် တၢ်တဲဝဲဒၣ်လၢသယ့ဆၢန့ၣ်နီၤ အိၣ်ဝဲဒၣ်လၢခိၣ်နီၤလဲၤကပၤနာ်က့န့ၣ်နီၤ တူၢ်ဘၣ်ဝဲတမုာ်ဘၣ်နီၤ. အလါနီၤ, ကၠီခိၣ်နီၤလဲၤတဂၤအံၤဒီး ကိးညီဒီးတၢ်ပိာ်မုၣ်သလီဝါ, သလီဝါတဂၤအံၤဒီး တဲတၢ်ဒီဒီနၤတခါအံၤဒုး ပှၤယာ်ဝဲနီၤ, တယာ်ဝဲကိးညီမးတဘျီန့ၣ် တဲဝဲဒၣ် မ့မ့ၢ်လၢခိၣ်နီၤလဲၤအနီၢ်ကစၢ်ဒၣ်ဝဲန့ၣ်နီၤ, ထံၣ်ဘၣ်လိာ်သးဒီးသလီဝါဒီး ပိာ်သကိးတဲသကိးတၢ်ဒီးသလီဝါဒီးလီၤနီၤ. တဲဝဲဒၣ်ဖဲန့ၣ်န့ၣ် လၢကလၤန့ၣ်ဒုး တဲလိာ်သးတၢ်န့ၣ်နီၤ, သလီဝါတဲအီၤနီၤ, တမ့ၢ်ဘၣ်နီၤ, နဲဒၣ်အံၤန့ၣ် နတဲယၤလၢ နကအဲၣ်ယၤဒီးနကတီဒီးယၤခံစိၤခံဃၣ် နမ့ၢ်ကတၢၢ်ထီၣ်နာ်က့နီၤ နကအဲၣ်ယၤဒ်လီၤမ့ၢ်ယၤ, ဒီးခဲခဲဒုးန့ၣ်နီၤ, လၢနၤအံၤဒုးန့ၣ် နအဲၣ်ဝဲဒၣ်ဒီးပှၤပိာ်မုၣ်လၢအဂၤတဂၤလံနီၤ. ယကတဲနၤဒ်လဲၣ်ဒ်လဲၣ်နာ်က့ တမ့ၢ်လၢယတဲနၤကန့ၢ်လၢၤဘၣ်နီၤ, နၤအံၤဒုး, ဒီးတၢ်ပိာ်မုၣ်တဂၤန့ၣ်ဒုး နအဲၣ်အီၤနၤအံၤ တမ့ၢ်နအဲၣ်အီၤယိယိလၢၤဘၣ်နီၤ, နပၢ်လၢကမ့ၢ်ဒၣ်နသးသမူတံၤသကိးအဃိန့ၣ်နီၤ, နၤအံၤဒုးနတတီဒီးယၤဘၣ်နီၤ. သလီဝါတဲဘၣ်ဝဲဒၣ်ခိၣ်နီၤလဲၤန့ၣ်နီၤ. စးထီၣ်မ့ၢ်လီၤခိၣ်နီၤလဲၤန့ၣ် နီၣ်ထီၣ်ကဒါဒီးအသးလံတဲဝဲဒၣ်, နီၣ်ထီၣ်ကဒါကဒီးအသးဘျီန့ၣ်နီၤ, ပှၤတၢ်တဘျီညါဒုးတမ့ၢ်လၢၤဘၣ်နီၤ, တုၤမ့ၢ်လၢအဆိးက့ဘျါထီၣ်ကဒါဘျီန့ၣ်နီၤ, သယ့ဆၢန့ၣ်သံကွၢ်အီၤနီၤ, တဲဝဲဒၣ်ကၠီခိၣ်နီၤလဲၤဧၢနီၤ, ဝံသးစူၤတဲကယၤနီၤ, ဖဲနဆိးက့ညါဒီးနၤဒိၣ်ဒိၣ် အဆၢကတီၢ်န့ၣ်နီၤ နကိးညီဝဲဒၣ်ပှၤပိာ်မုၣ်အမံၤတဂၤလၢသလီဝါ သလီဝါန့ၣ်, ဒီးမ့ၢ်ဘၣ်တဲန့ၣ်နီၤ ဘၣ်ဒိဘၣ်ယသူၣ်ယသးဖးဒိၣ်ညါနီၤ, ဒီးနတဲညီတၢ်ဒီနံၤဒီနၤန့ၣ်နီၤ, မ့ၢ်နတၢ်တဘှံးနသးဘၣ် ယယၤတဘၣ်ယဘၣ်နီၤ. ပှၢ်န့ၣ်နီၤ ခိၣ်နၢ်လဲၤန့ၣ်ဒုး တုၤမ့ၢ်လၢနီၣ်ထီၣ်က့ၤသးလၢခိညါန့ၣ်ဘျီန့ၣ်နီၤ တသ့ၣ်ညါဝဲလၢကဒီးဘၣ်နၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢခိၣ်နၢ်လဲၤအမိၢ်အပၢ်နာ်က့ တုၤမ့ၢ်လၢအဖိခွါဆိးက့နးဒိၣ်တလၢတၢ်တဘျီညါန့ၣ်ဘျီန့ၣ်နီၤ တၢ်အဖိခွါအိၣ်တဂၤလီၤအဃိန့ၣ်နီၤ ခိၣ်နၢ်လဲၤအမိၢ်အပၢ်န့ၣ် လဲၤကိးက့ၤအဖိခွါန့ၣ်နီၤ တအဲၣ်ဝဲဒၣ်လၢကလဲၤသိၣ်လိတၢ်ဖဲသဝီတဖျၢၣ်န့ၣ်လၢၤဘၣ်တကးဒံးဘၣ်န့ၣ်နီၤ အဲၣ်ဒိးဝဲဒၣ်လၢအဖိခွါဝဲန့ၣ်နီၤ ကဟဲက့ၤအိၣ်လၢအဟံၣ်အဃီဒီး မ့ၢ်ဘၣ်တဲန့ၣ်နီၤ ခိၣ်နၢ်လဲၤအမိၢ်အပၢ်န့ၣ် ကလဲၤဃုဝဲဒၣ်ဘၣ်ဃးလၢသရၣ်ဖးဒိၣ်သ့ၣ်တဖၣ်လၢ အမၤတၢ်သ့သ့ၣ်တဖၣ်န့ၣ်နီၤ ဒ်သိးလၢကထိၣ်ကွၢ်ဒွးကွၢ်ဒီးကမၤန့ၢ်ဝဲဒၣ်အဖိခွါတဂၤအံၤ ဘၣ်ဃးလၢအတၢ်ဆိးက့သ့ၣ်တဖၣ်န့ၣ် အဂ့ၢ်အကျိၤန့ၣ်လီၤ. ဖဲန့ၣ်ဘျီမ့မ့ၢ်လၢသယ့ဆၢန့ၣ်ဒုးနီၤ တူၢ်ဘၣ်တၢ်တမုာ်လၢၤဘၣ်နီၤ ဆိကမိၣ်လိာ်သးဒုး ပှၢ်ယၤဒုးကမၣ်လံနီၤ ဘၣ်ဃးလၢသထ့အဖိခွါကဒုး ယမ့ၢ်သ့ၣ်ညါဒုး ယတအၢၣ်လီၤက့ၢ်ဘၣ်ဒီး တလီၤကမူၤလီၤကမၣ်ဒီးယၤက့ၢ်ဘၣ်နီၤ တၢ်တဘျီညါဒုးကမၣ်လံနီၤ. ဘၣ်ဆၣ်တၢ်တဲဝဲဒၣ်လၢခိၣ်နၢ်လဲၤန့ၣ်နီၤ တဲဘၣ်အမိၢ်အပၢ်န့ၣ် မိၢ်ပၢ်ဧၢနီၤ ယကတဲယသုတၢ်တမံၤနီၤ သုတဘၣ်သူၣ်ဒိၣ်သးဖျိးယၤတဂ့ၤနီၤ ယကတဲယသုတၢ်တမံၤ မ့ၢ်ဘၣ်ဃးလၢယၤအံၤဒုးန့ၣ် ယလီၤကမၣ်ဝဲဒၣ်ဒီး ဖဲသဝီတဖျၢၣ်န့ၣ်အပူၤ ပှၤမံၤလၢအပိာ်မုၣ်မံၤလၢ သယ့ဆၢရၤန့ၣ် ယလီၤကမူၤလီၤကမၣ်ဒီးအီၤလံနီၤ. အဃိန့ၣ်မိၢ်ပၢ်ဧၢနီၤ ဝံသးစူၤလီၤ နတဘၣ်အ့ကၠိအ့န့ယၤတဂ့ၤနီၤ နတဘၣ်ဒူနတဘၣ်ဃးဝဲဒၣ်တၢ်ပိာ်မုၣ်ဖိလၢယလီၤကမၣ်ဒီးအီၤတဂၤန့ၣ်က့ၢ်တဂ့ၤနီၤ. အဝဲန့ၣ်အပၢ်တအိၣ်ဘၣ်နီၤ အိၣ်ဒၣ်ဒီးအမိၢ်တဂၤလီၤ နးတုၤချုးလီၤနီၤ. မ့ၢ်ဝဲဒၣ် ဖိမုၣ်တဂၤလၢဒိၣ်တၢ်ဂ့ၤဒိၣ်တၢ်ဝါအိၣ်ဒီးကဒုလၢအလီၤတံၢ်လီၤဆဲး ဒီးမ့ၢ်ဖိမုၣ်တဂၤလၢသူၣ်ဂ့ၤသးဝါလီၤ. အဃိန့ၣ် မိၢ်ပၢ်ဧၢ နတဘၣ်ဒူနတဘၣ်တဲ နတဘၣ်အ့ကၠိအ့န့တၢ်နီတမံၤတဂ့ၤနီၤ. ကတီၢ်မ့ၢ်ဘၣ်န့ၣ် ယကဖျီသးဒီးအီၤလီၤ. ခိၣ်နၢ်လဲၤအမိၢ်အပၢ်န့ၣ် တဲဝဲဒၣ်ဖိခွါဧၢ, နအိၣ်တဂၤလီၤ. ဒ်နတဲဒၣ်အသိးန့ၣ်န့ၣ် ပအၢၣ်လီၤပတူၢ်လိာ်လီၤ. ပတဃါအီၤဘၣ်, ပကအ့န့အီၤအဂီၢ်နာ်က့အလီၢ်တအိၣ်ဘၣ်နီၤ. ဒီးနတမ့ၢ်ကီးလၢ နဖိသၣ်လၢၤဘၣ်နီၤ, နဖိသၣ်ခွါ, နဘၣ်ဖီနဘၣ်သၣ်အကတီၢ်ဘၣ်လံနီၤ. အဃိန့ၣ်ဒုး နမ့ၢ်အဲၣ်ဒိးတ့သးဖျီသးန့ၣ် ပကတ့ပကဖျီနၤလီၤနီၤ. မ့ၢ်တဘျီန့ၣ် ခိၣ်နၢ်လဲၤန့ၣ် ပာ်လီၤသးလၢကဖျီဝဲဒၣ်သးဒီးသယ့ဆၢန့ၣ်လီၤနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, တၢ်လၢသယ့ဆၢနာ်က့န့ၣ် အိၣ်ထီၣ်ဒီးဟုးဒီးသး တဲဝဲဒၣ်. သယ့ဆၢန့ၣ် တုၤမ့ၢ်လၢအိၣ်ထီၣ်ဒီးဟုးဒီးသးတဘျီန့ၣ်န့ၣ်နီၤ, ပှၤ မ့ၢ်ဘၣ်တဲခိၣ်နၢ်လဲၤအမိၢ်အပၢ်န့ၣ် အဲၣ်ဒိးဖျီဝံၤဖျီတဲာ်ဝဲဒၣ်ဘၣ်ဃးလၢ ခိၣ်နၢ်လဲၤဒီး အဝဲဒၣ်သယ့ဆၢန့ၣ်လီၤ. တဘျီန့ၣ်ဒုး ပှၤအါဒံအါဂၤ ပှၤဘိးဘၣ်သ့ၣ်ညါလီၤဝဲဒၣ်လၢပှၤကဖျီဝဲဒၣ်ခိၣ်နၢ်လဲၤဒီး သယ့ဆၢဘျီန့ၣ်နီၤ, ပှၤအါဒံအါဂၤမ့ၢ်ပှၤသရၣ်လၢခူပူၤဝ့ၢ်ပူၤဧါ, အတံၤဖိသကိးဖိလၢခူပူၤဝ့ၢ်ပူၤဧါသ့ၣ်တဖၣ်မ့ၢ်ဂ့ၤ တဲဝဲဒၣ်, ပှၤကစၢၢ်ခိၣ်မ့ၢ်ဂ့ၤ အပျဲၢ်ဖိပျဲၢ်လံၤဘၣ်ဃးလၢ ခိၣ်နၢ်လဲၤအပျဲၢ်ဖိပျဲၢ်လံၤ ပှၤကၠိဖိသ့ၣ်တဖၣ်န့ၣ်နီၤ ဒီဒူၣ်ဒီထၢန့ၣ် ဟဲဖှိၣ်ဟဲညါဒီဒူၣ်လၢတၢ်တ့တၢ်ဖျီန့ၣ်န့ၣ်နီၤ. ပှၤဟဲညါဒီဒူၣ်ဒီထၢဒီး ဘၣ်မနုၤဃိလဲၣ်, တၢ်လၢခိၣ်နၢ်လဲၤအမိၢ်အပၢ်န့ၣ် မ့ၢ်ဝဲဒၣ်ပှၤတၢ်အိၣ်တၢ်ယၢၤ, ဒီးမ့ၢ်ဝဲဒၣ်ပှၤ မ့ၢ်ဘၣ်တဲန့ၣ်နီၤ, သထ့သ့ၣ်တဖၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်အိၣ်တၢ်ယၢၤသ့ၣ်တဖၣ်န့ၣ်နီၤ. အဃိန့ၣ်န့ၣ် တဲဝဲဒၣ်တ့ဖျီညါဒၣ်ဖိခွါန့ၣ်နီၤ 6 နံၤ 6 နၤ 7 နံၤ 7 နၤန့ၣ်နီၤ. ဖဲဘျီန့ၣ်န့ၣ် တၢ်တဲဝဲဒၣ်လၢခိၣ်နၢ်လဲၤတုၤမ့ၢ်လၢအဖျီသးဒီးသယ့ဆၢဝံၤဘျီန့ၣ်နီၤ, သယ့ဆၢန့ၣ်ဒုး ဒၢပူလူကူနီၤ တဘျီန့ၣ်န့ၣ်, ဒၢပူလူကူဝံၤဘျီဒီး မ့ၢ်ဘၣ်တဲန့ၣ်ဒုးပှၤနီၤ, အမံၤပှၢ်ဒီးအဲၣ်အီၤဂ့ၤမးလီၤ တဲဝဲဒၣ်, ဒီးအတၢ်ဒ်သိးအဝၤလၢ ခိၣ်နၢ်လဲၤနာ်က့ အဲၣ်ဝဲဒၣ်အမါသယ့ဆၢန့ၣ်ဒိၣ်မးလီၤ. ဘၣ်ဆၣ်သနာ်က့နီၤ, ခိၣ်နၢ်လဲၤတဘျီန့ၣ်ဒုးနီၤ, ဆိးက့ထီၣ်ကဒီးအသီတဘျီ တဲဝဲဒၣ်. ဆိးက့ထီၣ်ဒီးအသီတဘျီန့ၣ်ဒုး တမ့ၢ်လၢဆိးက့ယိယိဖိလၢၤဘၣ်နီၤ တဘျီအံၤန့ၣ်ဒုး, ပှၤလီၤသံလီၤဝါဃိၣ်လီၤဃဲၤလီၤနီၤ. တဲဒၣ်န့ၣ်နီၤ တတဲဒၣ်ဒုးအဂုၤအဂၤဘၣ် အိၣ်တဲလီၤဝဲဒၣ်လၢ တဲလီၤတၢ်ဒီး ဒ်သိးကိးထီၣ်ဝဲဒၣ်ပှၤမံၤတတိၢ်လီၢ်လီၢ်လၢသလီဝါတတိၢ်န့ၣ်လီၤနီၤ. ဖဲန့ၣ်ဘျီဒုး ဘၣ်ဃးလၢခိၣ်နၢ်လဲၤအမိၢ်အပၢ်န့ၣ်နီၤ, လဲၤကိးဝဲဒၣ်သရၣ်လံ တဘျီန့ၣ် သရၣ်တဂၤဝံၤတဂၤ တဂၤဝံၤတဂၤ, သရၣ်ဖးဒိၣ်ဟဲတဂၤဝံၤတဂၤ တဂၤဝံၤတဂၤနာ်က့တဲဝဲဒၣ်နီၤ. တဲကစၢ်တဲကစုဝဲဒၣ်ဘၣ်ဃးလၢခိၣ်နၢ်လဲၤအမိၢ်အပၢ်န့ၣ်နီၤ တဲဝဲဒၣ်, အသထ့မုၣ်ပှၢ်သထ့ဖုပှၢ်ဧၢနီၤ, ဘၣ်ဃးလၢနဖိခွါတဂၤဒုး ပမၤတန့ၢ်လၢၤဘၣ် တဘျီညါဒုး, ဘၣ်မနုၤဃိလဲၣ်န့ၣ်နီၤ. နဖိခွါတဂၤအံၤ မ့ၢ်ဝဲဒၣ်ပှၤခံစိၤခံဃၣ်နီၤ. အဝဲဒၣ်န့ၣ်န့ၣ် အတၢ်အဲၣ်တီမုၣ်န့ၣ် အိၣ်ခိးဃါခိၣ်နီၤ. အတၢ်အဲၣ်တီမုၣ်န့ၣ် အိၣ်ခိးဃါခိၣ်မူနီၢ်လီၤ အဝဲဒၣ်န့ၣ်. ဘၣ်မနုၤဃိလဲၣ်လၢညါကၢတဃၣ်န့ၣ်နီၤ, အဝဲဒၣ်န့ၣ်ဆဲးသွံၣ်အီၣ်ညၣ်ဝဲဒၣ်ဒီး ပှၤအိၣ်တဂၤနီၤ, ပှၤအိၣ်တဂၤဒီးတၢ်ပိာ်မုၣ်တဂၤန့ၣ် အမံၤမ့ၢ်ဝဲဒၣ်လၢသလီဝါန့ၣ်လီၤ. လၢကစၢၢ်ဒီခိၣ်ဖဲသဝီဆၢခိၣ်ဖဲကစၢၢ်လီၤဒ့ကျံၤကျီၤတၢ်လီၢ်ဖဲတၢ်ဝဲန့ၣ်အကပၤန့ၣ်, အိၣ်ဝဲဒၣ်ဒီးလၢၢ်ပူၤဖဲန့ၣ်တပူၤနီၤ. လၢညါကၢတစိၤန့ၣ်န့ၣ်, တၢ်လၢသလီဝါန့ၣ်နီၤ, အမိၢ်အပၢ်န့ၣ်လဲၤမၤသံအီၤဖဲန့ၣ်နီၤ. အဃိန့ၣ်န့ၣ် သလီဝါန့ၣ် ကဘၣ်ခိးက့ၤဝဲဒၣ်တၢ်ပူၤလၢၢ်ပူၤတပူၤ, ကဘၣ်ခိးက့ၤလၢၢ်ပူၤတပူၤန့ၣ် အဃိန့ၣ်ဒီး မ့ၢ်ဘၣ်တဲတၢ်လၢသလီဝါန့ၣ်နီၤ အိၣ်မူဒၣ်တၢ်ပၢၢ်တုၤခဲလၢာ် ခိးဝဲဒၣ်လၢၢ်ပူၤတပူၤဖဲတၢ်လီၢ်တလိၣ်န့ၣ်လီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ် နဖိခွါဝဲဒုးနနီၤ, လၢယဂီၢ်ဒီး တနံၤညါလၢယဟဲဝဲဒၣ်လၢယဟဲထိၣ်ကွၢ်ဒွးကွၢ် ယဟဲမၤကွၢ်ဒီးနဖိခွါအံၤန့ၣ်နီၤ, ယမၤန့ၢ်နဖိခွါရၤအံၤဒုး ယကဲအသးသမူတန့ၢ်လၢၤဘၣ်, ယမၤတန့ၢ်လၢၤဘၣ်နီၤ. ခီဖျိလၢနဖိခွါအံၤန့ၣ်နီၤ, အကတီၢ်ဘၣ်ဝဲဒၣ်လၢ ဘၣ်ဃးဝဲဒၣ်လၢသလီဝါန့ၣ် ကဘၣ်ကိးအီၤလံနီၤ. ပှၢ်တဘျီန့ၣ်ဒုးန့ၣ်နီၤ, ခိၣ်နီၤလဲၤအမိၢ်အပၢ်န့ၣ်ဒုး ဆိကမိၣ်တၢ်ကီလံနီၤ. ခိၣ်နီၤလဲၤအမိၢ်အပၢ်န့ၣ် ကွၢ်လီၤဝဲဒၣ်အဒဲၣ်မုၣ်လၢသယ့ဆၢန့ၣ်နီၤ, ဒၢပူလူကူနီၤ. တဘျီန့ၣ်ဒုး ကွၢ်လီၤဒဲၣ်မုၣ်ရၤဒီးဒၢပူလူကူနီၤ, တၢ်အံၤဒုးဒီးမၤက့ၤကၢ်လီၤနီၤ. ယဖိခွါရၤနာ်က့ ကသံၣ်သရၣ်ဃု ကသံၣ်သရၣ်နာ်က့ ကသံၣ်သရၣ်မၤတန့ၢ်လၢၤဘၣ်. သရၣ်သမါလၢ မ့ၢ်ဘၣ်တဲဘ့ဒီသရၣ်သ့ၣ်တဖၣ်မ့ၢ်ဂ့ၤနီၤ, သရၣ်ဖးဒိၣ်သ့ၣ်တဖၣ်နာ်က့ ဟးဃုကိးနာ်က့န့ၣ် ပှၤမၤတန့ၢ်လၢၤဘၣ်. အဃိန့ၣ်ဒုးဒီး မ့ၢ်ဘၣ်တဲ ယဒဲၣ်မုၣ်ရၤဒုးလီၤသးကညီၤကၠီဒီလီၤနီၤ, တၢ်အံၤဒုး ဒီးမ့ၢ်ဘၣ်တဲဖဲန့ၣ်န့ၣ် ခိၣ်နီၤလဲၤန့ၣ်နီၤ, တယံာ်တမီၢ်ဘၣ်ဘျီန့ၣ်နီၤ, ကိးထီၣ်အထးခိၣ်န့ၣ် သီၣ်ထီၣ်ဒီးတထံၣ်နီၤ, သလီဝါဧၢ, ယက့ၤလၢနအိၣ်လံ တဲဝဲဒၣ်. ဝ့ၢ်, တုၤမ့ၢ်လၢ ခိၣ်နီၤလဲၤန့ၣ် တဲတၢ်ကတိၤတဖျၢၣ်ဟဲထီၣ်ဝဲဒၣ်လၢ သလီဝါဧၢ, ယက့ၤလၢနအိၣ်လံဒီး, တုၤမ့ၢ်လၢသလီဝါဧၢ ယက့ၤလၢနအိၣ်လံတဘျီန့ၣ်န့ၣ် တဲဝဲဒၣ်, ခိၣ်နီၤလဲၤန့ၣ်သံလီၤနီၤ. ဘၣ်မနုၤဃိလဲၣ်, တၢ်လၢသလီဝါန့ၣ် လဲၤကိးက့ၤဝဲဒၣ်ခိၣ်နီၤလဲၤမ့ၢ်အခီပညီန့ၣ်, ကထီဘိထီဘိတဲဝဲဒၣ်လၢခိၣ်နီၤလဲၤန့ၣ် မ့ၢ်ဆိးက့တဘျီတဘျီန့ၣ် သလီဝါန့ၣ် လဲၤအိၣ်ကိးအီၤ, သလီဝါလဲၤတဲတၢ်ဒီးအီၤနီၤ. ဖဲတဘျီညါဒုးန့ၣ် သလီဝါလဲၤကိးက့ၤအီၤဒီး ခိၣ်နီၤလဲၤန့ၣ် က့ၤပိာ်ဝဲဒၣ်သလီဝါခံနီၤ. မ့ၢ်ဘၣ်တဲခံဂၤန့ၣ် က့ၤအဲၣ်ဘၣ်လီၤက့ၤသးလၢပျုၤပူၤတကပၤန့ၣ်လီၤနီၤ. မ့မ့ၢ်လၢခိခိၣ်တကပၤဒုး သလီဝါမါလၢခိခိၣ်လၢအမံၤလၢ သယ့ဆၢတၢ်ပိာ်မုၣ်ဖိလၢအဒၢပူလူကူရၤန့ၣ်နီၤ. တဘျီညါန့ၣ်ဒုး အဝဲဒၣ်န့ၣ်ဒုးနီၤ ပှၢ်တုၤမ့ၢ်လၢအဝၤသံ တုၤမ့ၢ်လၢ ခိၣ်နီၤလဲၤသံဘျီန့ၣ် အဝဲဟီၣ်သံယၢၤသံနီၤ. ဆိကမိၣ်လီၤက့ၤအတၢ်အိၣ်မူ ကယီကယီနီၤ ဟီၣ်တၢ်ဒုးနၤ တဘျီညါဒုးန့ၣ်နီၤ ယမိၢ်နာ်က့ဒီး ဒိၣ်ထီၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ကွၢ်လုၢ်ဒိၣ်ထီၣ်ယၤလၢယနီၢ်ဆံးခါ ကွၢ်လုၢ်ဒိၣ်ထီၣ်ဖိၣ်ဃဲယၤဒီး အဝဲဒၣ်န့ၣ်အိၣ်မုၣ်ကမဲလီၤနီၤ. ယဲနာ်က့ဒီး ယကဘၣ်အိၣ်ကမုၣ်ကမဲက့ၤဒီး ယဖိတဂၤအံၤနာ်က့နီၤ တကိးဘၣ်ပၢ်အံၤဘၣ်. အဃိန့ၣ်ဒုး ပှၢ်အဝဲဟီၣ်လီၤနီၤ သယ့ဆၢန့ၣ်ဟီၣ်ဟီၣ်ဟီၣ်လီၤန့ၣ်နီၤ. တၢ်လၢခိၣ်နီၤလဲၤအမိၢ်အပၢ်န့ၣ်နီၤ မ့ၢ်ဝဲဒၣ် မ့ၢ်ကဲသထ့ဘၣ်ဆၣ်နာ်က့နီၤ မ့ၢ်မံၤပှၢ်သ့ၣ်တဖၣ်လၢအဂ့ၤအဝါလီၤတဲဝဲဒၣ်. စးထီၣ်ဖဲန့ၣ်ဘျီန့ၣ်နီၤ တၢ်လၢ သယ့ဆၢမံၤပှၢ်လၢသထ့မုၣ်ပှၢ်ဒီးသထ့ဖုပှၢ်သ့ၣ်တဖၣ်န့ၣ်နီၤ တဲဝဲဒၣ်နီၤ ဒဲမုၣ်ဧၢ ဒဲမုၣ်သယ့ဆၢနီၤ တဘၣ်ကိၢ်ဘၣ်ဂီၤရ့ၣ်, နၤဒီးနဖိမုၣ်ဒီးနမိၢ်န့ၣ်နီၤ ဟဲအိၣ်က့ၤဒီးယၤဖဲယဟံၣ်ဖဲအံၤနီၤ, ပာ်ဒ်သိးနကစၢ်ဟံၣ်နကစၢ်ဃီ ပာ်ဒ်သိးနကစၢ်ဒူနကစၢ်သဝီ နကစၢ်တၢ်ဖိတၢ်လံၤ ဟံၣ်ဃီတၢ်ပီးတၢ်လီခဲလၢာ်န့ၣ် မ့ၢ်ဒၣ်နတၢ်န့ၣ်လီၤနီၤ. အဃိန့ၣ်ဒုးယလံၤခွါဖိတဂၤအံၤနာ်က့နီၤ ကအိၣ်ဒၣ်ဝဲဒီးယၤဖဲန့ၣ် တဘၣ်လဲၤပာ်လၢတၢ်ဂုၤတၢ်ဂၤ တၢ်လီၢ်တၢ်ကျဲလၢအဂုၤအဂၤတၢ်လီၢ်နီတတီၤတဂ့ၤနီၤ. ဖဲဘျီန့ၣ်လၢ သရၣ်ဖးဒိၣ်ဟဲကဒီးတဂၤနီၤ, သရၣ်ဖးဒိၣ်ဟဲဒီးတဂၤဘျီန့ၣ် တဲဝဲဒၣ်ဟဲဒွးဝဲဒၣ်န့ၣ်နီၤ, ဟဲဒွးဝဲဒၣ်လၢခိၣ်နီၤလဲၤန့ၣ် ဟဲတဲဘၣ်ဝဲဒၣ်ခိၣ်နီၤလဲၤအမိၢ်အပၢ်န့ၣ် တဲဝဲဒၣ် သထ့မုၣ်ပှၢ်သထ့ဖုပှၢ်ဧၢနီၤ, နဖိခွါနာ်က့နီၤ ဖဲအသံဝံၤန့ၣ်နီၤ က့ၤဖျီသးဒီးအတၢ်အဲၣ်တီမုၣ်လၢပျုၤပူၤတဂၤန့ၣ်န့ၣ်, လၢအထီဘိကိးဝဲဒၣ်မံၤလၢသလီဝါ, သလီဝါတဂၤန့ၣ် က့ၤဖျီအသးလံန့ၣ်လံနီၤ. ပှၢ်ခိၣ်နီၤလဲၤအမိၢ်အပၢ်နာ်က့ဆိကမိၣ်ဝဲနီၤ, ဒီးမၤတဘၣ်လၢၤဘၣ်တၢ်အံၤဒုး, မ့မ့ၢ်ပှၤခံစိၤခံဃၣ်ကန့ၣ်တခါဒုးဒီး ကဘၣ်သးမံထွဲလီၤနီၤ, ဟီၣ်ခိၣ်တဘ့ၣ်အချၢဃံဒီးတၢ်မၤသးကအံၤသ့ကီးလီၤ. ဒီးထီဘိန့ၣ်ဒီးလၢအဖိသၣ်ခါန့ၣ်တဲလီၤအဂ့ၢ်န့ၣ်နီၤ, တဲလီၤအဂ့ၢ်ဒီးအအိၣ်ဒီးအတၢ်အဲၣ်တီကန့ၣ်ကန့ၣ် တဲလီၤအဂ့ၢ်တုၤလၢအနီၢ်ဒိၣ်ထီၣ်ဆိးက့န့ၣ်, မ့ၢ်ဆိးက့န့ၣ်ကိးညီတၢ်ပိာ်မုၣ်တဂၤန့ၣ် အမံၤထီဘိထီဘိအဃိန့ၣ်နီၤ, ဝဲနာ်က့ပမၤစၢၤအီၤတဘၣ်ယံၤဘၣ် တၢ်တခါန့ၣ်ဒီး မ့မ့ၢ်အတၢ်ဟဲဝံဟဲကၠီအတၢ်အိၣ်မူကန့ၣ်ဒီး က့ၤဒၣ်ဝဲနီၤ, မ့ၢ်က့ၤဖျီသးဒီး က့ၤဖျီ က့ၤဖျီဒၣ်ဝဲအသးကန့ၣ်န့ၣ်နီၤ. ဖဲဘျီဒီးဘၣ်တဲ ခိၣ်နီၢ်လဲၤအမိၢ်အပၢ်နီၤ, ဒီးအမါလၢခိခိၣ်တဂၤနာ်က့နီၤ, အိၣ်က့ၤဒီးအမံၤပှၢ်ဖဲန့ၣ်နီၤ ဘၣ်တဲဖံးအီၣ်မၤအီၣ်အိၣ်မုာ်ဆိးပၢၤအိၣ်က့ၤလၢကစၢ်ကျီကစၢ်ကျါကန့ၣ်နီၤ, ဒီးဘၣ်တဲလၢ ခိၣ်နီၢ်လဲၤလၢပျုၤပူၤန့ၣ်နီၤ က့ၤဖျီအသးဒီးသလီဝါန့ၣ်လီၤ. ဒီးဖဲန့ၣ်ဘျီန့ၣ်နီၤ, သရၣ်သမါသရၣ်ဖးဒိၣ်လၢအဟဲဒွးက့ၤတၢ်လၢလီၢ်ခံကတၢၢ်တဂၤန့ၣ်နီၤ, ဘၣ်တဲခိၣ်နီၢ်လဲၤအမိၢ်အပၢ်န့ၣ်တဲအီၤလၢ ဒီးသရၣ်ဖးဒိၣ်ဧၢ, အဝဲတၢ်ဘျုးတၢ်ဖှိၣ်လၢနဟဲတဲယီၤပှၤကါအံၤလီၤနီၤ. အံၤ, က့ၤဝံအီၣ်တၢ်အီၣ်တၢ်အီတၢ် ဘၣ်ဃးလၢနအဲၣ်ဒိးအီၣ်မတၤဒ်လဲၣ်နီၤ က့ၤကၠီက့ၤအီၣ်နီၤ. ဒီးဘၣ်တဲတၢ်သထ့နီၤ ဟ့ၣ်လီၤဝဲဒီးကျိၣ်ဟ့ၣ်လီၤဝဲဒီးစ့နီၤ. မ့ၢ်ဘၣ်တဲဖဲဘျီဒီး မ့ၢ်ဘၣ်တဲလၢ တၢ်တဲတယုၢ်န့ၣ်နီၤ, ကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်အက့ၤ နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤထီဘိသ့ၣ်တဖၣ်နီၤ, မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, မ့ၢ်တၢ်ဆၢဂ့ၤဘၣ်သုကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.